ကဲ ကဲ ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး ပှၤဒိကနၣ်တၢ်ဖိသ့ၣ်တဖၣ်ဧၢနီၤ, တၢ်တနံၤညါဒုး တၢ်ဒုးသ့ၣ်ညါ တၢ်တဲလီၤဆီသဲးတအိၣ်နီတမံၤမံၤဘၣ်. အဝဲဒၣ်ပကဟဲကနၣ်က့ၤဝဲဒၣ်နီၤ တၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအလီၢ်ခံကတၢၢ်တကူာ်, တၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအလီၢ်ခံကတၢၢ်တကူာ်န့ၣ်လီၤ. ကဲနီၤ, တၢ်တနံၤန့ၣ်နီၤ တၢ်ပှဲၤဖိလဲၤမၤစၢၤဝဲဒၣ် ဘၣ်ဃးဒီးတဝီတဖျၢၣ်လၢ အဝဲဒၣ် ဘီသိၣ်ဟဲလီၤလၢတဝီပူၤနီၤ, မ့ၢ်ဝဲလီၤဒီး တၢ်ထံၣ်ဝဲဒၣ်တၢ်ဒုးတၢ်ကလၤဝံၤန့ၣ်နီၤ တၢ်ပှဲၤဖိတကၢထီၣ်ခံဟဲက့ၤလၢအကစၢ်တဝီလီၤနီၤ. ပှၤနၤ မ့ၢ်ဘၣ်တဲတီတီဒုဒီး အဝဲဟဲက့ၤ မးဟဲက့ၤန့ၣ်နီၤ, ဟဲက့ၤ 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 ဟဲက့ၤဒီး ပကတဲမးလၢ အယုၢ်ဒီးဟဲက့ၤတုၤဝဲဒၣ်လၢတဝီတဖျၢၣ်နၤ. ပှၤတၢ်ဒ်သိး တဲဒၣ်ပိၢ်စၢ်န့ၣ် တၢ်ပှဲၤဖိန့ၣ်နီၤ အဝဲဟးထီၣ်ဝဲဒၣ်လၢ အကစၢ်တဝီန့ၣ်နီၤ, လၢတဝီဘၣ်ဃးန့ၣ် အကစၢ်တဝီအမံၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တဝီသဲးကျိး အဝဲဟးထီၣ်ဝဲဒၣ်ဖဲတဝီသဲးကျိးန့ၣ် တဝီသဲးကျိးန့ၣ်လၢ အသးနံၣ်အိၣ်ဝဲဒၣ်အနံၣ် 10 လံအဃိသတးန့ၣ်ဒီး ဖးယံာ်ယဲၢ်လံလီၤနီၤ. တၢ်အဃိသတးန့ၣ်ဒီး အဝဲဟးက့ၤဘျီဒုဒီး က့ၤအတဝီတဘၣ်က့ဘၣ်. ဖဲအဝဲက့ၤတုၤဝဲဒၣ်လၢတဝီတဖျၢၣ်န့ၣ်နီၤ ပှၤတုၤဝဲဒၣ်တဝီတဖျၢၣ်ဘျီဒီး ပှၤတဝီဖိတဖၣ်န့ၣ်ဒီး တဲဝဲဒၣ်အၢဒီး တပှဲၤဖိတပၢ်အံၤဒီး အဖျါညါန့ၣ်နီၤ လီၤပာ်ကံၢ်လီၤပာ်ကဲ, မ့ၢ်တပှဲၤဖိဒုအိၣ်ဒီးအစိကမီၤဧါသု. တၢ်အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ပထံၣ်ဘၣ်ဝဲဒၣ်တပှဲၤဖိတပၢ်အံၤဒီး ဟဲကွၢ်ဝဲဒၣ်လၢပတဝီတတၢတဘျီလီၤ. ကဲကဲအံၤဒီး ပကမၤဘူၣ်အီၤလၢဂီၤခီစိတထံၣ်ဧါနီၤ. ဖဲန့ၣ်ခါန့ၣ်ဒီး ပှၤဒီမါဝၤခံဂၤန့ၣ်ဒီး ကိးထီၣ်ဝဲဒၣ်တပှဲၤဖိန့ၣ်လၢဒၢးပူၤန့ၣ်လီၤနီၤ. တပှဲၤဖိဧၢနီၤ ဟဲကွၢ်ညီလၢပဟံၣ်တကၠိၢ်ဖိမးနီၤ, အဝဲဒၣ်ဟဲကွၢ်လၢကစၢ်ပျဲၢ်မုၣ်ကစၢ်ပျဲၢ်ခွါ တကးမၤယ့မုၣ်တကးမၤယ့ခွါအဒၢးနီတကၠိၢ်ဖိမးနီၤ. ဒ်သိးအဝဲဒၣ်ကစၢ်ပျဲၢ်မုၣ်ကစၢ်ပျဲၢ်ခွါနီၤ အဝဲဒၣ် အဲၣ်ဒိးမၤဘူၣ်ဘၣ်နၤလၢဂီၤခီစိအဃိသတးန့ၣ်ဒီး မ့ၢ်သ့မ့ၢ်ဘၣ်နတူၢ်လိာ်တထံၣ်မးနီၤ. တပှဲၤဖိဒီးတတဲတနီတမံၤဘၣ်န့ၣ် တပှဲၤဖိန့ၣ်လဲၤထီၣ်လၢဒၢးပူၤဘျီဒီးတစိၢ်ယံၤဘျီန့ၣ်နီၤ ပှၤကးအီၤစိဘျီဒီး တပှဲၤဖိအီဝဲဒၣ်စိဝံၤန့ၣ်နီၤ ထိးအံၤစုထိးခီၣ်သ့ၣ်ပနၢ်ဝံၤဘျီန့ၣ် တၢ်ဒီမါဝၤခံဂၤန့ၣ်စံးဝဲဒၣ်, ကဲနၤတပှဲၤဖိဧၢ, မ့ၢ်နကလဲၤနကက့ၤဆူလဲၣ်နၤ, မ့ၢ်သ့မ့ၢ်ဘၣ်ဒီး တသ့ဝဲတသ့ ပကမၤစၢၤနၤယၤ. ဖဲန့ၣ်ခါန့ၣ်မးဒီး တၢ်ဒီမါ တပှဲၤဖိခံဂၤန့ၣ် တဲဆၢ တပှဲၤဖိတဂၤန့ၣ်နီၤ တဲဆၢထီၣ်ဝဲဒၣ်တၢ်ဒီမါဝၤခံဂၤန့ၣ်, အဝဲဒၣ်တပှဲၤဖိဒုနီၤ စးထီၣ်ဟးထီၣ်ဝဲဒၣ်လၢကစၢ်တဝီလၢဘၣ်စဲဝဲဒၣ်ဒီးတဝီသဲးကျိးန့ၣ်နီၤ, န့ၢ်ဝဲဒၣ်တဘျုးနံၣ်ညါနီၤ, စးထီၣ်လၢနံၣ် 10 ဒီး တုၤဝဲဒၣ်လၢခါခါအံၤဒီး ဘိကအိၣ်ဝဲဒၣ် 18 နံၣ်လံအဃိသတးန့ၣ်ဒီး န့ၢ်ဝဲဒၣ်တဘျုးနံၣ်န့ၣ်နီၤ, န့ၢ်ဝဲဒၣ် 8 နံၣ်ဘျဲၣ်ဘျဲၣ်အံၤလံ. အဃိသတးန့ၣ်ဒီး ခဲခါအံၤန့ၣ်နီၤ တၢ်မုၢ်လၢ်ဒီး လၢကဟဲက့ၤဟးဘၣ်သးလၢကစၢ်တဝီယါဒီး တၢ်အဃိသတးန့ၣ်ဒီး ဟဲက့ၤန့ၣ်လီၤနီၤ. ဖဲန့ၣ်ခါဒီး တၢ်မုၣ်ပှၢ်တၢ်ဖုပှၢ်ခံဂၤန့ၣ်တဲဝဲဒၣ်, ဒီးတပှဲၤဖိနတဝီန့ၣ် နတဲအမံၤဝဲဒၣ်လၢတဝီသဲးကျိးလၢ် မ့ၢ်လီၤ ကစၢ်ပျဲၢ်မုၣ်ကစၢ်ပျဲၢ်ခွါသ့ၣ်ဧၢ, တမံၤဂ့ၤတမံၤဂ့ၤဒီး သုမ့ၢ်သ့ၣ်ညါဒီး တဝီသဲးကျိးအိၣ်သူၣ်လီၤအသး အိၣ်ဆီလီၤအသး ဖဲလဲၣ်တတီၤလဲၣ် မ့ၢ်နဲၣ်ကၠိ ညိးကၠိန့ၢ်ဝဲဒၣ်တပှဲၤဖိတထံၣ်မးနၤ. ဖဲန့ၣ်ခါဒီး တၢ်ဒီမါဝၤခံဂၤန့ၣ်တဲဝဲဒၣ် အၢ ဒီး ပသ့ၣ်ညါဝဲယၤ မ့ၢ်ဘၣ်တဲတတီဒီး အဝဲဒၣ်ယဖိဒိၣ်လဲၤအဲၣ်မါလၢတဝီတဖျၢၣ်န့ၣ်တဂၤက့ၤ. အၢ ဒီး မ့မ့ၢ်ဒ်န့ၣ်ဒီး နနဲၣ်ကၠိယၤထံၣ်မးနီၤ, အဝဲဒၣ်တပှဲၤဖိဒီးအဲၣ်ဒိးက့ၤဟးလၢတကးမၤကၠံမုၣ် တကးမၤကၠံခွါအိၣ်က့ၤ. ဖဲန့ၣ်ခါန့ၣ်ဒီး တၢ်ဒီမါဝၤခံဂၤန့ၣ်တဲဝဲဒၣ်ဒီး နတကးမၤကၠံဒီး နတကးခွါဒီးအမံၤဒီးယကလဲၣ်နၤ. အမံၤဝဲဒၣ်လၢ စီၤမီၤရဲနီၤ, မ့မ့ၢ်လၢအဝဲဒၣ်တပှဲၤဖိ အတကးမုၣ်ပှၢ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢနီၢ်ခ့ခ့န့ၣ်လီၤနီၤ. တၢ်လၢစီၤမီၤရဲဒီးနီၢ်ခ့ခ့ဒ် သုမ့ၢ်ကနၣ်ဘၣ်လၢအကူာ်တၢ်ဒ်သုသ့ၣ်ညါလီၤနီၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ပှၤဒီမါဝၤခံဂၤန့ၣ် ထုးဘၣ်ညီအသးဒီး တပှဲၤဖိအတကးမုၣ်အတကးခွါန့ၣ် အကဲဝဲဒၣ် နီၢ်ခ့ခ့ဒီးစီၤမီၤရဲလၢ်. မ့ၢ်လီၤ. ဒီးနသုသ့ၣ်ညါအီၤက့ဧါ. ဒီးသ့ၣ်ညါဝဲယၤ ပလဲၤလၢအဝဲဒၣ်ယဖိဒိၣ်လဲၤအဲၣ်မါဖဲန့ၣ်အခါ လဲၤအီၣ်မူးကံၢ်စုန့ၣ်နီၤ, ဝဲဒၣ်ကစၢ်ပျဲၢ်မုၣ်ကစၢ်ပျဲၢ်ခွါလဲၤခါန့ၣ်သ့ၣ်ညါလိာ်သးဒီး နီၢ်ခ့ခ့ဒီးစီၤမီၤရဲမး. ဒီးတမံၤဂ့ၤတမံၤဂ့ၤဒီး တၢ်ပှဲၤဖိန့ၣ်မ့ၢ်က့ၤဖဲန့ၣ်ဒီး ဘၣ်န့ၢ်ဝဲဒၣ်အတီၢ်န့ၣ်နီၤ. ဝဲဒၣ်ကစၢ်ပျဲၢ်မုၣ်ကစၢ်ပျဲၢ်ခွါဒီမါဝၤခံဂၤနာ်က့ဒီး ဆိကမိၣ်သးလၢကလဲၤဟးလၢတဝီတဖျၢၣ်န့ၣ်ယ့နီၤ. ဒီးခဲခါအံၤဒီး တၢ်ပှဲၤဖိဟဲက့ၤဒီးဘၣ်န့ၢ်အတီၢ်ယါနီၤ. ဒီးဆူညါတနံၤမးဒီး ပကစးထီၣ်လၢဟးထီၣ်လၢဂီၤဂီၤသီသီယါနီၤ ပကလဲၤဒီးလ့ၣ် ဖဲန့ၣ်ခါန့ၣ်နီၤ အဝဲဒၣ်တၢ်ဒီမါဝၤခံဂၤန့ၣ်နီၤ လၢဂီၤခီတနံၤဘျီန့ၣ် နီၣ်ထီၣ်ဝဲဒၣ်လ့ၣ်ဘျီဒီးလဲၤဝဲဒၣ်ဒီးတပှဲၤဖိသ့ၣ်မနုၤလၢတပှဲၤဖိကစၢ်တဝီန့ၣ်လီၤနီၤ. လဲၤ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 ဘျီန့ၣ်နီၤ ပကတဲမးလၢအချ့န့ၣ် တပှဲၤဖိ ဒီးဝဲဒၣ်တၢ်ဒီမါဝၤခံဂၤန့ၣ်နီၤ ဟဲတုၤလီၤဝဲဒၣ်လၢတဝီသဲးကျိးတဘ့ၣ်န့ၣ်အကတီၢ်လံနီၤ. ပှၤဖဲန့ၣ်ခါန့ၣ်နီၤ တပှဲၤဖိဟးလူၤကွၢ်တၢ်ညါ ယၢ်ခီ ယၢ်ခီ ယၢ်ခီဒီး ဆိကမိၣ်ထီၣ်ဝဲဒၣ်လၢအသးပူၤ ကတဝီတဖျၢၣ်အံၤ ပှၤပှၤပှၤ တၢ်ပျီတလဲဖးဒိၣ်လံမုၢ်နီၤ တၢ်ပျီသ့ၣ်ဒီးလဲၢ်ထီၣ် သ့ၣ်လၢအဒိၣ်အဒိၣ်အဒိၣ်သ့ၣ်တဖၣ်န့ၣ်အီၤဒီး လီၤမၢ်ကွံာ် ဟဲထီၣ်ကဒါသ့ၣ်လၢအဘၣ်ဒးဘၣ်ဒးဖိ အဃိသတးန့ၣ်ဒီး လဲၤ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 တကၠိဖိဘျီဒီး တုၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ်အခီၣ်ထံး တုၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ်အခီၣ်ထံးဘျီန့ၣ်နီၤ တပှဲၤဖိကွၢ်ထီၣ်ဝဲဒၣ်လၢချၢၣ်ဖးဒိၣ်တခိၣ်န့ၣ်ခံလီၤဒီး နီၣ်ဘၣ်ဝဲဒၣ်ဒ်သိးလၢ ညါအဝဲဟဲမၤနၢၤအီၣ်ဝဲဒၣ်ယိၣ်ကစိ နးဖဲအအိၣ်ခိးချၢၣ်နးတပၤန့ၣ်ဟီမုၢ်နီၤ. ပှၤအဝဲနီၣ်ဘၣ်ယဲဘျီဒီး ကွၢ်ထီၣ်ဝဲဒၣ်ချၢၣ်ခံဒုတၢ်တအိၣ်နီတမံၤလၢၤဘၣ် အဝဲတထံၣ်တၢ်နီတမံၤဘၣ်န့ၣ်လီၤနီၤ. ပှၤပျဲတုၤလၢ အဝဲဒၣ်တၢ်ပှဲၤဖိဒီးတၢ်ဒီမါဝၤခံဂၤန့ၣ်နီၤ နီၣ်လီၤလ့ၣ်ဝဲဒၣ်လၢတဝီပူၤဘျီန့ၣ် ပှၤပှၤတဝီဖိသ့ၣ်တဖၣ်န့ၣ် ကွၢ်ထံဝဲဒၣ်ညါနၤ ဒီးတပှဲၤတပၤအံၤဒီး မတၤတဂၤ စ့ၢ်ကီးလဲၣ်နၤ ပှၤတဝီဖိသ့ၣ်တဖၣ်န့ၣ် ထံၣ်ညါလီၤကမၢလီၤကမၣ်နၤဧၢ. ပှၤဟးကွၢ်ဝဲဒၣ်တဂၤတဂၤဒီး ပှၤတဝီဖိကွၢ်ထွဲဝဲဒၣ်သုဒီး တပှဲၤတပၤအံၤဒီး မ့ၢ်အကလဲၤကက့ၤဖဲလဲၣ်နၤ ဟဲဝီၢ်လီၤလၢတဝီပူၤဟီ. ဖဲန့ၣ်ခါန့ၣ်နီၤ တၢ်ဒီမါဝၤခံဂၤန့ၣ်ဒီး နီၣ်လီၤလ့ၣ်ဘူးထီၣ် ဘူးထီၣ်ဘူးထီၣ်ဘူးထီၣ်ဝဲဒၣ်လၢ တပှဲၤဖိအမိၢ်ဒီးအပၢ်ဒၢးန့ၣ်လီၤနၤ ယၤန့ၣ်ဒုး လဲၤတုၤဝဲဒၣ်လၢတပှဲၤဖိအမိၢ်ဒီးအပၢ်ဒၢးဘျီဒုန့ၣ်နၤ ဖဲန့ၣ်ခါန့ၣ်ဒီး တၢ်ဒီမါဝၤခံဂၤန့ၣ် ကိးထီၣ်ဝဲဒၣ် ဝဲစီၤမီၤရဲ ဝဲနီၢ်ခ့ခ့. ဖဲန့ၣ်ခါဒီး မတၤတဂၤဟဲလီၤဒီးလဲၣ်နၤ. ဖဲန့ၣ်ခါန့ၣ်မးဒီး ဝဲကွၢ်ဃီၤဒီးလၢကီၤလၤဒ့န့ၣ်နီၤ ဝဲဒၣ်တပှဲၤဖိအမိၢ်ဒီးအပၢ်န့ၣ် ကွၢ်လီၤဝဲဒၣ်လၢကီၤလၤဒ့လီၤဒီး ထံၣ်ဝဲဒၣ်လၢတၢ်ဒီမါဝၤခံဂၤဒီး တဲဝဲဒၣ် ဒိၣ်မုၢ်ပှၢ်သ့ၣ်ဧၢ, တထံၣ်ဘၣ်သုဘၣ်ဖးယံာ်လံဒီး စးထီၣ်လၢနသုဖိဒိၣ်အီမိၢ်ကံၢ်ကံဖဲပတဝီအံၤဝံၤန့ၣ် ခဲခါအံၤထီၣ်ဖိခံဂၤလံဒီး သုလီၤမၢ်ပ့ၤဒီး ဒီးသုဟဲကဒီးလၢခဲခါအံၤတဘျီဒီး ဒီးအဝဲဒၣ်တပှဲၤဖိတပၤန့ၣ် အကဲနဖိဧါ. ဖဲန့ၣ်ခါန့ၣ်နီၤ တပှဲၤဖိဖးမဲာ်ဂီၤလၢအဘှဲးမ့ၢ်ဝဲဒၣ်လၢစံးသူၣ်နဒါတဂၤန့ၣ်နီၤ ကွၢ်ထီၣ်ဝဲဒၣ်အမိၢ်ဒီးအပၢ်မဲာ်န့ၣ် အ့ၣ်အ့ၣ်နီၤ အတၢ်ညၣ်သူအဘ့ၣ်အီၤဒီးကုအီၤဒီးသုးထီၣ်လံနၤ ပှၢ်အဝဲသးကညီၤဘၣ်အမိၢ်အပၢ်က့လီၤနၤ. ဆိကမိၣ်လၢသးဝဲဒၣ် ဘၣ်ဒီးယတအိၣ်ဘၣ်လီၢ်ခံဒုနီၤ ယမိၢ်ဒီးယပၢ်ခံဂၤအံၤဒုနီၤ ဘၣ်ဒီးဖံးအီၣ်မၤအီၣ်တၢ်နးနးတချုးအါဒုနီၤ ဘ့ၣ်သုးကုသုးဒီးခိၣ်သၣ်ခံဆူၣ်အီၤဒီးဝးထီၣ်လံ. မ့ၢ်ဘၣ်တတဲဒီးတၢ်မၤပျၢ်လၢ မၤပျၢ်တၢ်မၤလၢတၢ်ကိၢ်ကျါဘျီဒုဒီး ဝဲမုာ်ဘၣ်အီၤလီၤဒီး အထီၣ်သူထီၣ်ဃာ်အိၣ်က့ၤဧါသ့နၤ. ဖဲန့ၣ်ခါန့ၣ်မးဒီး တၢ်ဒီမါဝၤခံဂၤန့ၣ်တဲဝဲဒၣ် ကဲ တပှဲၤဖိ တပှဲၤဖိဖဲအဝဲထံၣ်ဒီးအမိၢ်တထံၣ်ဃီန့ၣ်နီၤ အဝဲမိၣ်သးဟီ ဘၣ်ဆၣ်နာ်က့ဒီး ဒ်သိးအဝဲကဲဝဲဒၣ်တပှဲၤတဂၤဒီး မၤလီၤမဲာ်ထံဒီးတဂ့ၤဘၣ်ယါ တၢ်ဃိသးန့ၣ်ဒီး အဝဲပ့ၤအမဲာ်ထံဘျီဒီး တၢ်ဒီမါဝၤခံဂၤန့ၣ်တဲဝဲဒၣ် ကဲ တပှဲၤဖိနီၤ တၢ်တဖျၢၣ်အံၤဒု နတကၢ်မၤကံအဲၣ်ဒၢးလီၤနၤ. ဖဲန့ၣ်ခါန့ၣ်ဒီး တပှဲၤဖိဟဲက့ၤထီၣ်ဝဲဒၣ်လၢဒၢးပူၤန့ၣ်လီၤနၤ. ဟဲထီၣ်တုၤလၢဒၢးပူၤဘျီဒုန့ၣ်ဒီး ပှၤမ့မ့ၢ်လၢစီၤမီၤရဲဒီးနီၢ်ခ့ခ့ဒီမါဝၤခံဂၤန့ၣ်နီၤ အကွၢ်နီၣ်အဖိခွါမးတဘၣ်လၢၤဘၣ်. တၢ်အဖိခွါလဲၤသဒၣ်အီၤလၢအနံၣ် 10 ဟဲက့ၤကဒါအံၤလၢကအိၣ်ဝဲဒၣ် 18 နံၣ်ဘျီဒုဒီး ပှၤ ဝဲကွၢ်နီၣ်ဝဲတဘၣ်ဒီးက့ၢ်ဘၣ်. ဖဲန့ၣ်ခါဒီး အဝဲစံးဝဲဒၣ်တၢ်ဒီမါဝၤခံဂၤန့ၣ် ဒီးတပှဲၤဖိတပၤအံၤန့ၣ် ဒီးအအိၣ်ဖျီတတီၤလီၤနၤ. ဒီးတပှဲၤဖိတပၤအံၤဒီး အဝဲအိၣ်ဝဲဒၣ်ဖဲနတဝီတဖျၢၣ်အံၤလီၤ. ဟ့, ဒီးအအိၣ်ဖဲယတဝီတဖျၢၣ်ဒီး အကဲဝဲဒၣ်မတၤတဂၤဒ်မတၤတဂၤဖိလဲၣ်နၤ. ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲထီၣ်ဝဲဒၣ် ကဲနၤ တဂၤမၤကံ တဂၤမုၣ်ခွါဧၢ, ယၤန့ၣ်ယကဲဝဲဒၣ်တပှဲၤဖိလၢ နအိၣ်ဖျဲၣ်လီၤတဂၤလၢ နယုၢ်န့ၣ်အမံၤဝဲလၢ ဖးမဲာ်ဂီၤ, ဖးမဲာ်ဂီၤန့ၣ် အကဲဝဲဒၣ်ယၤန့ၣ်လီၤနၤ. ဖဲန့ၣ်ခါဒီး အမိၢ်ဒီးအပၢ်ခံဂၤန့ၣ် အ့ၣ် ထံၣ်ဘၣ်က့ၤဝဲဒၣ်တပှဲၤဖိအဃိသတးန့ၣ်ဒီး အမဲာ်ထံလီၤနၤ ဟီၣ်တၢ်မးခံဂၤန့ၣ်. အ့ၣ် တပှဲၤဖိဧၢ, ဆိကမိၣ်သးလၢ တထံၣ်ဘၣ်လၢသးလၢနၤလၢၤဘၣ်ဟီ တစိၤအံၤတဃၣ်အံၤ လၢဘၣ်အံၤဒ်နၤ အိၣ်သ့ၣ်နီၣ်နၤကိးနံၤဒဲး နီၣ်ဘၣ်နၤကိးနံၤဒဲးလီၤ တပှဲၤဖိဧၢနၤ. မ့မ့ၢ်တပှဲၤဖိဒုဒီး ထံၣ်ဝဲဒၣ်အမိၢ်ဒီးအပၢ်ခံဂၤန့ၣ်နီၤ အစုဘ့ၣ်အီၤဒီးသုး အစုဖိဒီးဃဲၤကိၢ်ငိဃဲၤကိၢ်ငိန့ၣ် ကွၢ်ဝဲဒၣ်ဒီးလီၤသးကညီၤယ့ၣ်. တၢ်မၢခီဒုဒီး မၤဝဲဒၣ်တဘၣ်ဘၣ်ယၤနၤ. ဖဲန့ၣ်ခါန့ၣ်မးဒီး အပၢ်ဒီးတဲဝဲဒၣ် အၢ နၤတပှဲၤဖိဧၢ နဟဲက့ၤဒုနၤ ပှၤဝဲဒၣ်တဂၤမၤက့မုၣ်ဒီးတဂၤမၤက့ခွါဒီး သူၣ်ခုသးခုဒိၣ်မးလီၤ. တမံၤဂ့ၤတမံၤဂ့ၤဒီး န့ၣ်ဒီးဟီဒီးနအိၣ်လၢတၢ်ဘီဝိၤကဲကဲဒီး ပှၢ်မိၣ်သးဖီဟု မိၣ်သးနၢမူနၤနာ်က့ မၤတအါယၤကဲဘၣ်နၤဧၢ, တမံၤတမံၤဒီးသူၣ်ခုသးခုဒိၣ်မးလီၤ. ဖဲန့ၣ်ခါဒီးတပှဲၤဖိတဲဝဲဒၣ် ယၤနာ်က့ဒီး ယဟဲက့ၤထံၣ်သုလၢ သုအိၣ်ဆူၣ်ဆူၣ်ချ့ချ့ယဲဒီး ဘၣ်ယသးမုာ်စ့ၢ်ကီးန့ၣ်လီၤနီၤ. ယဟဲက့ၤခဲခါအံၤန့ၣ်နီၤ ယဟဲက့ၤလၢအိၣ်ဒီးတၢ်အုၣ်လီၤအီၣ်လီၤ အိၣ်ဒီးတၢ်အုၣ်လီၤသးအီၣ်လီၤသးလီၤနီၤ. တၢ်ဃိသးန့ၣ်ဒီး တမံၤဂ့ၤတမံၤန့ၣ် ဆူညါတသီခံသီန့ၣ်နီၤ သုကသ့ၣ်ညါဘၣ်တၢ်ဆီတလဲန့ၣ်လီၤ. တပှဲၤဖိတဲဝဲဒၣ်အမိၢ်ဒီးအပၢ်ဒ်န့ၣ်ဝံၤလီၤန့ၣ် အဝဲဘါလီၤဝဲဒၣ်ဃိၣ်ဖဲ အမိၢ်ဒီးအပၢ်ပာ်ထီၣ်ဝဲဒၣ်ညၣ်ညံးအိၣ်စ့ၢ်ခိၣ်တခါန့ၣ်ဘျီန့ၣ်နီၤ အဝဲမံနီၤအိၣ်ဘှံးအိၣ်သါန့ၣ်လီၤနီၤ. ပှၢ်တုၤလၢမံနီၤအိၣ်ဘှံးအိၣ်သါ မံဘၣ်သးတစ့ ဂဲၤထၢၣ်ကဘျါဒီးန့ၣ်နီၤ ပှၢ်ဒီဖိမိၢ်ဒီဖိပၢ်သၢဂၤန့ၣ် တဲတကိးတၢ်မးနၤ တၢ်တနၤန့ၣ် တဲမးတဲ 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 တဲတဲတဲတဆီတဆီလီၤဒီး လဲၤတုၤလီၤဝဲဒၣ်လၢ တဝၣ်ဖၠၣ်သးပှၢ်လၢညါအဟးဒီးတပှဲၤတပၢ်န့ၣ်လီၤနီၤ အဂ့ၢ်အကျိၤလီၤနီၤ. ဖဲန့ၣ်ခါန့ၣ်နီၤ အမိၢ်စံးအီၤဒီး တပှဲၤဖိဧၢ, ဒီးလၢတဝၣ်ဖၠၣ်သးပှၢ်တဂၤန့ၣ်မး မ့ၢ်အတၢ်လဲၤတုၤဖဲလဲၣ်, စးထီၣ်လၢအဝဲလဲၤလၢနၤက့ၤလၢနၤန့ၣ် တထံၣ်အတဲာ်တီၤနီတဘျီဘျီက့ဘၣ်. တပှဲၤဖိတဲဝဲဒၣ် တဘၣ်ကိၢ်ဘၣ်, ခဲခါအံၤန့ၣ် အဝဲကဲထီၣ်က့ၤပှၤကၠၢကၠၢနးနးလံ. မ့ၢ်ဝံၤလီၤဒီး အက့ၤထံၣ်က့ၤဘၣ်လိာ်သးဒီးအဆွေအမျိုးဒီးအပုၢ်ဒီးအဝဲၢ်လံန့ၣ် ပှၢ်အသူၣ်ခုသးခုလီၤ. သနာ်က့တယုၢ်တမီၢ်ဘၣ်ဒီး အဝဲကဟးက့ၤဖဲတဘျီလီၤနီၤ. တပှဲၤဖိတဲဝဲဒၣ်ဒ်န့ၣ်ဘျီဒီး ပှၢ် တၢ်တနၤန့ၣ်နီၤ ဒီဖိမိၢ်ဒီဖိပၢ်သၢဂၤန့ၣ် တဲတကိးတၢ် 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 ဘူးထီၣ်လၢမုၢ်ကဝါမးဒီး မံဘၣ်ကဒီးအသးန့ၣ်လီၤ. မံဝဲဒၣ်ဘျီဒီးတုၤလၢမုၢ်ဝါထီၣ်ဘျီန့ၣ်နီၤ အမိၢ်ဒီးအပၢ်ဒီးဖီဒုးအီၣ်အစိဝံၤဘျီန့ၣ်နီၤ အဝဲဖိစိဝံၤဘျီန့ၣ်နီၤ အဝဲတဲဝဲဒၣ်အမိၢ်န့ၣ်, ကဲနၤ တကးမၤကံ တကးမုၣ်ခွါဧၢနီၤ, အဃိသတးန့ၣ်ဒီးတၢ်တဂီၤညါဒီး တပှဲၤဖိဒီးကလဲၤထီၣ်ဟးလၢသီခါဖၠၣ်တဘျီနီၤ, အဃိသတးန့ၣ်ဒီးတမံၤတမံၤကလဲၤအါတံၢ်အါထိးနီတစဲးတမှဲၤဖိနီၤ, ဖဲန့ၣ်ခါန့ၣ်ဒီး အမိၢ်ဒီးအပၢ်အီၤဒီးနာ်အီၣ်ဘူၣ်လံအဃိသတးန့ၣ်ဒီး အမိၢ်ဒီးအပၢ်န့ၣ်တတဲဝဲဒၣ်အီၤတၢ်နီတမံၤလၢၤဘၣ်န့ၣ်, မ့ၢ်ဘျီဒီးအဝဲစံၣ်လီၤခီၣ်ဘျီဒီးစံၣ်လီၤလၢတဝီဘျီဒီးလဲၤထီၣ်ဝဲဒၣ်လၢဖၠၣ်န့ၣ်လီၤနီၤ. ပှၢ်တုၤလၢအဝဲလဲၤတလၢအလီၢ်ခံဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဟဲဃီၤလၢအဒၢးလီၤဒီးတဲဝဲဒၣ် အၢ ဒီးတပှဲၤဖိတပၢ်န့ၣ်ဒီး တထံၣ်ဘၣ်အီၤနီတဘျီဒီး နဒၣ်နာ်ဂ့ၢ်ဒီး တနၢ်ဟူဝဲဒၣ်နဆွေနမျိုးလၢတပှဲၤဖိအိၣ်နီတဘျီဘျီဒီး ဒီးတပှဲၤဖိတပၢ်န့ၣ် အကဲတပှဲၤဖိမနုၤလဲၣ်နၤ, တၢ်ပှၤဟဲစးအီၤသ့ၣ်တဖၣ်န့ၣ်အီၤဒီး ပှၤလၢဟဲအိၣ်ဝဲဒၣ်ဖဲတဝီတဖျၢၣ်န့ၣ် အသီသီတဖျၢၣ်မးနီၤ. ဘၣ်ဆၣ်နာ်က့ အဝဲမုာ်ဝဲဒၣ်ဒီးတပှဲၤဖိအမိၢ်ဒီးအပၢ်အဃိသတးန့ၣ် ဟဲစးဝဲဒၣ်န့ၣ်လီၤ. မ့ၢ်ဘၣ်တဲသုတီတီန့ၣ်နီၤ တပှဲၤဖိတပၢ်န့ၣ်နီၤ အကဲဝဲဒၣ်ယဖိခွါန့ၣ်လီၤ. အဝဲဟးထီၣ်ဖဲတဝီတဖျၢၣ်န့ၣ်လၢအနံၣ် 10 လံ. ခဲခါအံၤန့ၣ် အသးနံၣ်အိၣ် 18 နံၣ်ဘျဲၣ်ဘျဲၣ်ဒီး အဝဲဟဲက့ၤဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ပှၤဒီတဝီန့ၣ်သ့ၣ်ညါဝဲဒၣ်နီၤ တၢ်တပှဲၤဖိန့ၣ် တုၤလၢအဝဲနီၢ်ဒိၣ်ထီၣ်ဘျီဒီး အဒိၣ်ပိာ်ခွါသဲးကကနၤအံၤလီၤ. ဘၣ်ဒုၣ်ဘၣ်ဒ့လၢပှဲၤယဲၢ် တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်နီၤ တပှဲၤဖိလဲၤထီၣ်တုၤလၢဖၠၣ်ဘျီဒီး ဖုသီခါထံၣ်အီၤမး ဖုသီခါကွၢ်နီၣ်တဘၣ်ဘၣ်. ဖုသီခါထံၣ်အီၤဘျီဒီး ဖုသီခါတဲဝဲဒၣ် ဒီးတပှဲၤတပၢ်အံၤ တပှဲၤလိာ်ဖဲလဲၣ်နၤ. စးထီၣ်ဖဲန့ၣ်ဘျီန့ၣ်နၤ အဝဲဒၣ်တပှဲၤဖိန့ၣ် တဲပၠးဝဲဒၣ် တပှဲၤဖိအတဂၤမၤကံ တဂၤမုၣ်ခွါန့ၣ်နီၤ ကဲဝဲဒၣ်စီၤမီၤရဲဒီးနီၢ်ခံခံလီၤ. တၢ်ဃိသတးန့ၣ်ဒီး တပှဲၤဖိဘှဲးမံၤဝဲဒၣ်လၢပညၣ်ဝသၣ်န့ၣ်လီၤ, စံးသူၣ်နဒါန့ၣ်လီၤနီၤ. တၢ်ဃိသတးန့ၣ်ဒီး ခဲခါအံၤ တပှဲၤဖိဟဲက့ၤတုၤလံ. ဖဲန့ၣ်ခါန့ၣ်မးဒီး ပှၢ်ဖုသီခါတဲဝဲဒၣ် အိ နၤလီၤမၢ် တပှဲၤဖိ, ဒီးနဟဲက့ၤတဘျီညါအံၤလၢ မနုၤဒုအဂီၢ်လဲၣ်နၤ. မနုၤဒုအဂီၢ် မနုၤဒုအဂီၢ်လၢတဲတဘၣ်ဒံးဘၣ် ဖုသီခါဧၢ, ကစၢ်ပျဲၢ်ခွါဒီးဟဲက့ၤတုၤဖဲဒီး ဟဲက့ၤလၢဟဲက့ၤဟးလၢမိၢ်လီၤ. မ့ၢ်ဝံၤဘျီန့ၣ် တၢ်မၢလီၤဝဲဒၣ် ယၤဒီးအိၣ်က့ၤ, တၢ်ဃိသတးန့ၣ်ဒီး ကစၢ်ပျဲၢ်ခွါဟဲက့ၤန့ၣ်လီၤ. အၢ ယၤ တမံၤဂ့ၤတမံၤဂ့ၤဒီး မ့ၢ်လိၣ်တၢ်မၤစၢၤတမံၤဒီး တဲဖုသီခါယၤ, ဖုသီခါကမၤစၢၤနၤ. ဖဲန့ၣ်ခါန့ၣ် အဝဲဘါလီၤဃိၣ်ဘါလီၤဖုသီခါဝံၤဘျီန့ၣ်နီၤ အဝဲတဲဝဲဒၣ်ဖုသီခါဧၢနၤ, ကစၢ်ပျဲၢ်ကလဲၤအါထိးလၢဃိၣ်လၢညါလံၤလံၤ, ကစၢ်ပျဲၢ်လဲၤအါထိးတဖျၢၣ်အလီၢ်န့ၣ်တစဲးဖိနၤ. ဖဲန့ၣ်ခါန့ၣ်ဒီး အဝဲစံၣ်လီၤလၢဖၠၣ်ဝံၤလီၤဒီးလဲၤဝဲဒၣ်လၢဃိၣ်န့ၣ်လီၤနီၤ. လဲၤလၢဃိၣ်ဘျီန့ၣ်ဒီး ဆ့ၣ်နီၤအါထိးချံးလီၤခီဘျီန့ၣ်နီၤ, ဆ့ၣ်နီၤနးဖဲမီၢ်သ့ရဲၣ် ရဲၣ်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 တကၠိဖိဘျီန့ၣ်နီၤ, တပှဲၤဖိအကပၤန့ၣ်နီၤ အဝဲဒၣ်ဖုသးပှၢ်လၢခိၣ်ဆူၣ်ဝါဟၢ ကလးဒီးတၢ်ကူတၢ်ကၤဝါဝါ တစိၢ် လၢအကပၤအီၤဒီးထၢၣ်ဝါဝါနၢ်ဖျၢၣ် ဆ့ၣ်နီၤဝဲဒၣ်လၢအကပၤန့ၣ်လီၤ. ဖဲန့ၣ်ခါန့ၣ်ဒီး တပှဲၤဖိမၤပတုာ်က့ၤဝဲဒၣ်တၢ်နးဖဲဘျီဒီး တပှဲၤဖိကၠီထီၣ်ဝဲဒၣ်အမဲာ်န့ၣ်လီၤနီၤ. တပှဲၤဖိကၠီထီၣ်အမဲာ်ဘျီဒီး ထံၣ်ဝဲဒၣ်လၢအကပၤန့ၣ် ဖုသးပှၢ်တဂၤန့ၣ် ဘၣ်ဝဲဒၣ်လၢဖုဒးဘီန့ၣ်လီၤနီၤ. ဖုဒးဘီဟဲဆ့ၣ်နီၤလၢအကပၤဘျီဒီး ဝဲဒၣ် တပှဲၤဖိမၤပတုာ်ယၤအအါထိးဘျီဒ်န့ၣ်နီၤ, စံးဝဲဒၣ်ဖုဒးဘီန့ၣ် ကဲနၤ ဖုဧၢ, နဟဲကဒီးလၢတပှဲၤဖိအိၣ်ခဲခါအံၤတဘျီဒုနၤ မ့ၢ်တၢ်ဂ့ၢ်တၢ်ကျိၤအိၣ်မနုၤလဲၣ်နၤ. ဖ ဖဲန့ၣ်ခါန့ၣ်မးဒီး ဖုဒးဘီန့ၣ်တဲဝဲဒၣ်, ဒီပုၢ်ဝဲၢ်ဖိဧၢ, တၢ်တဘျီညါအံၤဒုးနီၤ အဝဲဒၣ်ဖုဟဲလၢနအိၣ်အံၤဒုး ဘၣ်သ့ၣ်သ့ၣ်န့ၣ် ကကဲဝဲဒၣ်အလီၢ်ခံကတၢၢ်တဘျီလီၤ. မ့ၢ်ဝံၤလီၤဒီး တၢ်လၢနကဘၣ်မၤသ့ၣ်တဖၣ်န့ၣ်နီၤ ဖုကတဲဘၣ်နၤန့ၣ်လီၤ. အဃိသတးန့ၣ်ဒီး တချုးလၢဖုတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်အခါန့ၣ်နီၤ အဝဲဒၣ် တဲဖျါထီၣ်ဆိဖုလၢနတၢ်အိၣ်သးထံနီၤ ဒ်သိးနဟဲက့ၤတုၤလၢနတဂၤမုၣ်အိၣ် နတဂၤခွါအိၣ်အံၤန့ၣ် နတၢ်အိၣ်သးနတၢ်ပာ်သးန့ၣ်အိၣ်ယကလဲၣ်နီၤ တဲဖျါထီၣ်ဖုလၢ တၢ်လၢနအဲၣ်ဒိးလိၣ်ဘၣ်သးတမျိုးနီၤ. ဖဲန့ၣ်ခါန့ၣ်မးဒီး ဒီပုၢ်ဝဲၢ်ဖိန့ၣ် တဲထီၣ်ဝဲဒၣ် ဖုဧၢနၤ, မ့ၢ်ဘၣ်တဲတီတီဒီး ယၤဒုး ယတၢ်လိၣ်ဘၣ်သးဒုးအိၣ်တမျိုးနၤ, နလိၣ်ဘၣ်သးမ့ၢ်အိၣ်ဒီးတဲသု ဒီပုၢ်ဝဲၢ်ဖိ. ဖဲန့ၣ်ခါန့ၣ်နီၤ ဒီပုၢ်ဝဲၢ်ဖိန့ၣ် ဆိကမိၣ်ထီၣ်ဝဲဒၣ်လၢ အဝဲဟဲက့ၤတနံၤတၢတၢတနံၤနီၤ, ဖဲအဟဲက့ၤတုၤဖဲအမိၢ်စ့ၢ်ကီးလၢဒ်န့ၣ်နီၤ ကွၢ်ထီၣ်တၢ်လၢအမိၢ်ဒီးအပၢ်ခံဂၤအိၣ်ဒီး အမိၢ်အပၢ်ခံဂၤန့ၣ် ဃဲၤတိၢ်ကျ့နီၤ မဲာ်ဘှ့ၣ်သွံးကုသွံး စုဒ့အီၣ်ဒီးသွံး မ့ၢ်ဝံၤလီၤန့ၣ်ဒီး ခိၣ်သဲၣ်ခံဆူၣ်အီၤဒီးဝါဟၢ ဃိသတးန့ၣ်ဒီး ပှၤအသးကညီၤဘၣ်အမိၢ်မဲာ်ထံဘိကလီၤယၤ, တၢ်ဃိသတးန့ၣ်ဒီး အဝဲတဲထီၣ်ဝဲဒၣ်ဖုဒးဘီ ဖုဧၢ, အဝဲဒၣ်တမံၤဂ့ၤတမံၤဂ့ၤ တၢ်လၢအဝဲဒၣ် ယလိၣ်ဘၣ်ဒုးနီၤ အိၣ်ဝဲဒၣ် ယအဲၣ်ဒိးရီၢ်တၢ်ဘီနီတစ့ၢ်, ဖဲယသးနံၣ်အိၣ်အနံၣ်20န့ၣ် ယအဲၣ်ဒိးရီၢ်တၢ်ဘီ, ယအဲၣ်ဒိးလုၢ်အီၣ်ဘၣ်သး ယမိၢ်ယပၢ်နီၢ်တနံၣ်ခံနံၣ်ယၤ, ယလုၢ်အီၣ်ကဒါယမိၢ်ယပၢ်တနံၣ်ခံနံၣ်မ့ၢ်ဝံၤမးဒီး အဝဲဒၣ်ယကကၤထီၣ်ကဒါတၢ်ဘီ ယကဲန့ၣ်အတန့ၢ်ယၤ, ယလိၣ်ဘၣ်သးန့ၣ် ယကဲန့ၣ်မး. ဖဲန့ၣ်ခါန့ၣ်မးဒီး ဖုဒးဘီန့ၣ်တဲဝဲဒၣ်အီၤ, ဒီပုၢ်ဝဲၢ်ဖိ မ့ၢ်ဘၣ်တဲတီတီဒီး တၢ်သ့ၣ်တဖၣ်န့ၣ်အတန့ၢ်ဘၣ်. တၢ်မၢခီဒုးန့ၢ်ဂ့ၤတန့ၢ်ဂ့ၤဒီး ယကမၤန့ၢ်နၤလၢအဂ့ၤကတၢၢ်ယၤနီၤ. အဃိသတးန့ၣ်ဒီး တၢ်လၢအဝဲဒၣ်မိၢ်ဒီးပၢ်အဘျုးအဖှိၣ်ဒုး ဖိဘၣ်က့ၤလီၤအီၣ်ကဒါ ဖိဘၣ်က့ၤလီၤကဒါ ဖိဘၣ်က့ၤလုၢ်အီၣ်ကဒါမိၢ်ဒုး တၢ်တခါန့ၣ်ဒုး ကြၢးဝဲဒၣ်အဘၣ်ဝဲဒၣ်အဃိသတးန့ၣ် တဘၣ်တၢ်နီတမံၤဘၣ်မး. တၢ်အဃိသတးန့ၣ်ဒီး နဲနမိၢ်အီၤဒုးဒီးလုၢ်လီၤအီၣ်နၤ ဒုးအီၣ်နၤလၢနုၢ်ဖိထံဖိမနုၤဖိဒီး နပၢ်အီၤဒုးဒီးလုၢ်အီၣ်နၤလၢဖံးလၢမၤအဃိသတးန့ၣ်ဒီးအံၤ ခါအံၤဒီး နအဲၣ်ဒိးက့ၤကွၢ်ထွဲဝဲဒၣ် နမိၢ်ဒီးနပၢ်အဃိသတးန့ၣ်ဒီး တဘၣ်တၢ်နီတမံၤဘၣ်ယၤနီၤ. နမ့ၢ်အဲၣ်ဒိးရီၢ်တၢ်ဘီဒီးရီၢ်ယၤ နမ့ၢ်အိၣ်အသးနံၣ်20န့ၣ်. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ဒီပုၢ်ဝဲၢ်ဖိန့ၣ်စံးဝဲဒၣ် ဒီးဖု မ့ၢ်ကဲန့ၣ်အံၤ ယရီၢ်တၢ်ဘီမ့ၢ်လီၤ ခါဆူညါယကဘၣ်မၤအံၤမတၤဒုလဲၣ်. ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤန့ၣ်တဲဝဲဒၣ် ခီၣ်ထံးခါဒီးဖုကတဲပၠးနၤနီၤ တၢ်ဂ့ၢ်လၢနကဘၣ်မၤဒီးခါဆူညါန့ၣ် ခါခါအံၤအီၤဒုဒီး ဟဲကဲထီၣ်သးလၢနဃ့ ဟးထီၣ်နဃ့ရီၢ်တၢ်ဘီ မ့ၢ်ဝံၤဘျီဒုဒီး နကလုၢ်အီၣ်ဆိနမိၢ်နပၢ်တစိၢ်တလီၢ်အဃိသတးန့ၣ်ဒီး တဘၣ်ကိၢ်လၢၤဘၣ် တၢ်သ့ၣ်တဖၣ်န့ၣ် ဖုတတဲပၠးနၤဒံးဘၣ်. လၢနမ့ၢ်က့ၤကၤထီၣ်တၢ်ဘီမ့ၢ်ဝံၤမး နမ့ၢ်က့ၤထီၣ်ကဒါလၢနဲၣ် နထီၣ်နဲၣ်မ့ၢ်ဝံၤမးဒီး ဖုန့ၣ်ကတဲပၠးနၤန့ၣ်လီၤ. တၢ်မၢခီဒီးတချုးဖဲ နထီၣ်နဲၣ်ဒံးဘၣ်အခါဒုဒီး ဖုဟဲလၢနအိၣ်တဘျီတဘျီယၤ ခီၣ်ထံးခါဒီးဖုတဲဘၣ်နၤလၢဘၣ်သ့ၣ်သ့ၣ် နကထံၣ်ဖုလၢအလီၢ်ခံကတၢၢ်တဘျီ, ဘၣ်ဆၣ်နာ်ဂ့ၤလၢနတၢ်လိၣ်ဘၣ်အဖၢခိၣ်ဒုနီၤ အလီၢ်ခံကတၢၢ်တမ့ၢ်ဒံးဘၣ်. ဘၣ်သ့ၣ်သ့ၣ်န့ၣ် ဖုကဟဲလၢနအိၣ်ကအိၣ်ဒံးတဘျီခံဘျီဒံးနီၤ. ဖဲန့ၣ်ခါန့ၣ်ဒီး တၢ်ပှဲၤဖိကရီတၢ်ဘီအဝဲအဲၣ်ဝဲဒၣ်အဃိသတးန့ၣ်ဒီး တၢ်ပှဲၤဖိတတဲလၢတၢ်နီတမံၤလၢၤဘၣ်န့ၣ်လီၤ. ဖဲန့ၣ်ခါန့ၣ်နီၤ အဝဲဒၣ်တၢ်ပှဲၤဖိဒီးဖုဒးဘီခံဂၤန့ၣ်နီၤ တဲသကိးတၢ်တံတူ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 တုၤလၢဖးဖီမုၢ်ဘျီန့ၣ်နီၤ ဖုသးပှၢ်တဂၤန့ၣ်အီၤဒီးလီၤမၢ်ဂ့ၤ, တၢ်ပှဲၤဖိတဂၤန့ၣ်အီၤဒီးက့ၤလီၤဝဲဒၣ်လၢအတဂၤမၤကၠံ အတဂၤမုၣ်ခွါအဒၢးန့ၣ်လီၤ. က့ၤတုၤဘျီဒီးမံဝဲဒၣ်န့ၣ်လီၤ. တုၤလၢအမံမုၢ်ဝါထီၣ်ဘျီန့ၣ်နီၤ အဝဲတဲဝဲဒၣ်အတဂၤမုၣ်အတဂၤခွါန့ၣ် ကဲနၤ, တၢ်တနံၤညါဒုး တၢ်ပှဲၤဖိအဲၣ်ဒိးတဲသုတၢ်တမံၤနၤ, ဒီးတဲမး တၢ်ပှဲၤဖိ ဘၣ်မနုၤလဲၣ် နတၢ်လိၣ်ဘၣ်မ့ၢ်အိၣ်ဒုး ဝဲဒၣ်တဂၤမုၣ်တဂၤခွါကမၤန့ၢ်နၤခဲလၢာ်လီၤ. ဖဲန့ၣ်ခါန့ၣ်နီၤ တၢ်ပှဲၤဖိန့ၣ်တဲထီၣ်ဝဲဒၣ်, ကဲနၤ တဂၤမၤကၠံ တဂၤမုၣ်ခွါဧၢနီၤ, တၢ်တနံၤညါဒုး တၢ်ပှဲၤဖိကရီလီၤနီၤ. ဖဲန့ၣ်ခါန့ၣ်ဒီးအမိၢ်န့ၣ်ဆိကမိၣ်ထီၣ်ဝဲဒၣ် ဒီးဘၣ်မနုၤဃိနကရီလဲၣ်နၤ တၢ်ပှဲၤဖိဧၢ, ပှၤနၤ မ့ၢ်ဘၣ်တဲတီတီဒီး ယဲယဒိၣ်ထီၣ်ဒီး ယဒိၣ်ထီၣ်လၢမိၢ်ပၢ်ခံဂၤအဘျုးအဖှိၣ်အဖီလာ်လီၤ. အီၣ်ဘၣ်မိၢ်နုၢ်ထံ အီၣ်ဘၣ်ပၢ်ကပၢၤထံ, အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ယကရီတၢ်ဘီန့ၣ် တမ့ၢ်တၢ်နီတမံၤဘၣ်. ယရီတၢ်ဘီန့ၣ်လၢ ယကမၤလုၢ်အီၣ်ကဒါ ယမိၢ်ယပၢ်သဲးတစ့ဖိမ့ၢ်ဝံၤမး ယကထီၣ်ကဒါလၢနဲၣ်န့ၣ်လီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အမိၢ်ဒီးအပၢ်ဒီးတတဲတၢ်နီတမံၤဘၣ် ကွၢ်လၢနၤလီၤယၤ ဖိခွါ, တၢ်တနံၤန့ၣ်နီၤ တၢ်ပှဲၤဖိ ဒီးအမိၢ်ဒီးအပၢ်ဒီးလဲၤထီၣ်ဝဲဒၣ်လၢဖၠါန့ၣ်လီၤ. လဲၤထီၣ်လၢဖၠါဘျီဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒုန့ၣ်နီၤ တၢ်ပှဲၤဖိန့ၣ် လဲၤထီၣ်ဝဲဒၣ်လၢဖုသီခါအခီၣ်ထံးလီၤ ဘါလီၤဃိၣ်ဘါလီၤဝၣ် အမိၢ်ဒီးအပၢ်သ့ၣ်မနၤ ဘါလီၤဃိၣ်ဘါလီၤဝၣ် ဘါလီၤသီခါဝံၤဘျီန့ၣ်နီၤ တဲပၠးဝဲဒၣ်လၢတၢ်ပှဲၤဖိဟဲတၢ်တနံၤညါလၢအကရီန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤ ဖုသီခါန့ၣ်ဒီး စံးဝဲဒၣ်အီၤတၢ်ဂ့ၢ်တၢ်ကျိၤန့ၣ် ဘၣ်မနုၤဃိနကရီ ဘၣ်မနုၤဃိနကရီန့ၣ် ဘျီဒီးအဝဲတဲပျးဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်တဘျီန့ၣ်နီၤ အဝဲထုးထီၣ်ဝဲဒၣ်အနီၣ်က့လၢ နီၣ်ယိၤသံနီၣ်ယိၤမိၢ်နီၤ အယီၢ်ဒ့လိၤပှၤဖျီၣ်ဒီးပသံးတဘိန့ၣ်ဝံၤ ဒီးပျံၤတဘိန့ၣ်ဝံၤလီၤဒီးပာ်လီၤဝဲဒၣ်ဖဲအမဲာ်ညါတဘျီန့ၣ် အဝဲဒဲဘံၣ်ထီၣ်စုဘျီဒီးသီခါရီၣ်န့ၢ်အီၤတၢ်ဘီန့ၣ်လီၤနီၤ. သီခါထူကဖၣ်သၣ်ကမဲာ်န့ၢ်အီၤတၢ်ဝံၤလၢာ်ကၠီပျီ ဘျီဒီးသီခါဘ့ၣ်လီၤဂ့ၤန့ၢ်အီၤတၢ်ဘီ မ့ၢ်လီၤဒီးခီလဲထီၣ်က့ၤသးလၢ ပှၤကညီအအိၣ်န့ၣ်လီၤနီၤ. ခီလဲထီၣ်က့ၤလၢပှၤကညီအကူအကၤန့ၣ်လီၤနၤ. ပှၢ်နၤ တုၤလၢအဝဲသိးထီၣ်ဆ့ကၤဝံၤတထံၣ်ဃီန့ၣ်နီၤ သီခါတဲအီၤလၢကဲနၤ အဝဲဒၣ်ဖးမဲာ်ဂီၤဧၢနီၤ တဘျီညါအံၤဒုး နကဲထီၣ်က့ၤလၢ အဝဲဒၣ်ပှၤတဝီဖိလံနီၤ. အဃိသတးန့ၣ်ဒီး အိၣ်မူမ့ၢ်ဂ့ၤ မၤတၢ်လၢအဂ့ၤနီၤ ဒ်သိးနဟးမၤလၢညါနကဲတပှဲၤပူၤအခါန့ၣ် ဖဲန့ၣ်ခါန့ၣ်ဒီးဖးမဲာ်ဂီၤန့ၣ်န့ၣ်နီၤ ထံၣ်ဝဲဒၣ်လၢအမိၢ်ဒီးအပၢ်ခံဂၤန့ၣ် ဟဲဖီၣ်ဟုဘျီဒီး အဝဲနာ်က့ၤဖီၣ်ဟုဝဲဒၣ်အမိၢ်အပၢ်န့ၣ်နီၤ. ဖဲန့ၣ်ခါန့ၣ်ဒီးအဘီပာ်အိၣ်ခံပၤန့ၣ်နီၤ အဝဲဒၣ် အမိၢ်နၢမူအီၤတထံၣ် အပၢ်နၢမူအီၤတထံၣ်. ဖဲန့ၣ်ခါန့ၣ်လီၤဒီး အဝဲကၠီၤထီၣ်ကဒါအနီၣ်က့ နီၣ်ယိၤသံ နီၣ်ယိၤမူလၢ အယီၢ်ဒ့ဝဲဖျီၣ်လၢပယိၤတဘိန့ၣ်ဒီး အပျံၤတဘိန့ၣ်ဘျီန့ၣ်နီၤ ဘါလီၤဖုသီခါဘျီဒီး ဒီဖိမိၢ်ဒီဖိပၢ်သၢဂၤန့ၣ် ဟဲက့ၤလီၤဝဲဒၣ်လၢတဝီပူၤန့ၣ်လီၤ. ဖဲန့ၣ် ပှၤနၤ တုၤလၢဟးက့ၤလီၤလၢတဝီပူၤလီၤဒီး တနံၤနံၤနီၤ လဲၤမၤစၢၤအမိၢ်ပၢ်တၢ်လၢကျိာ်ပူၤသ့ၣ်မနၤ လဲၤသူၣ်တၢ်ဖိမဲဧါ တၢ်သူၣ်တၢ်သၣ် တၢ်ဒိးတၢ်လၣ်အကလုာ်ကလုာ်နီၤ အဝဲစးထီၣ်ဟးမၤစၢၤအမိၢ်နီၤ. တနံၤဘၣ်တနံၤ တသီဘၣ်တသီနီၤ တနွံဘၣ်တနွံ တလါဘၣ်တလါ အဝဲမၤစၢၤဝဲဒၣ်ညါနီၤ တနံၤဘၣ်တနံၤတသီဘၣ်တသီန့ၣ်နီၤ ပှၤတၢ်ဖိတၢ်လံၤသ့ၣ် အဝဲမၤစၢၤဝဲသ့ၣ်တဖၣ်န့ၣ် အတၢ်န့ၣ်ဂ့ၤမးနၤဧၢ. အဃိသတးန့ၣ်ဒီးလၢခံဘျီဒီးပှၤလၢအီၣ်တၢ်ဒိးတၢ်လၣ်ဝံၣ်သ့ၣ်တဖၣ်န့ၣ် ဟဲပှ့ၤအီၣ်ဘျီဒီး န့ၢ်ဝဲဒၣ်ဖဲန့ၣ်တစဲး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 ဘျီဒီးလၢခံဘျီန့ၣ် ဖးမဲာ်ဂီၤန့ၣ် တဲဝဲဒၣ်အမိၢ်ဒီးအပၢ်န့ၣ် မိၢ်လၢပၢ်ဧၢ ပှၤ သုဝဲတၢ်သုသးပှၢ်လံ, တၢ်ဃိသတးန့ၣ်ဒီး တလိၣ်ဖံးလိၣ်မၤလၢၤဘၣ်နီၤ, ယကမၤလုၢ်အီၣ်က့ၤသုနီၤ, ယကမၤလုၢ်အီၣ်သုလၢ လုၢ်အီၣ်သုဘျဲဘျဲမး မ့ၢ်ဝံၤမးဒီး ဝဲယကက့ၤကၤထီၣ်ကဒါတၢ်ဘီ, ယကထီၣ်တဘျီဃီလၢနဲၣ်လီၤနီၤ. ဖဲန့ၣ်အခါန့ၣ်မးဒီး အမိၢ်အပၢ်နာ်က့ၤဒီး ဆိကမိၣ်ဝဲဒၣ်မ့ၢ်လီၤက့ၤ တၢ်ပဖံးတၢ်မၤတၢ်အံၤဖးယံာ်လံဒီး ခါအံၤသးပှၢ်လံဒီး ကအိၣ်ဘှံးအိၣ်သါညီတကၠိၢ်ဖိယါနီၤ. စးထီၣ်ဖဲန့ၣ်ဘျီန့ၣ်နီၤ တပှဲၤဖိန့ၣ်နီၤ အမံၤန့ၣ်ကဲထီၣ်ဝဲဒၣ်လၢဖးမဲာ်ဂီၤလံနီၤ. လၢညါခါန့ၣ် ပကိးဝဲဒၣ်လၢတပှဲၤဖိတပှဲၤဖိလီၤ. တၢ်ဒီးသုမ့ၢ်ကနၣ်ဘၣ်လၢအကူၣ်တၢ်ဒီး တပှဲၤဖိန့ၣ် အမံၤယါလဲၣ်သုသ့ၣ်ညါလီၤနီၤ. အမံၤဝဲဒၣ်လၢဖးမဲာ်ဂီၤန့ၣ်လီၤနီၤ. ဝဲနၤ စးထီၣ်ဖဲဖးမဲာ်ဂီၤလုၢ်အီၣ်အမိၢ်ဖဲန့ၣ်နီၤ အိၣ်ဖဲတဝီတဖျၢၣ်န့ၣ်ပူၤန့ၣ်နီၤ ပှၤတၢ်သးဖးမဲာ်ဂီၤဒီး အဝဲရီၣ်တၢ်ဘီဘိကပှဲၤတနံၣ်လံယကဲန့ၣ်လီၤဒီး ပှၤခိၣ်သၣ်ခံဆူၣ်သဲမနုၤလဲၣ်ဟဲထီၣ်နီၤ ဒီးခါဆူၣ်ဝဲဟဲထီၣ်ကမှံကမှံ ပှၤဒီးအဒုၣ်အဒ့အီၤဒီးတီၤကဲ ဖဲန့ၣ်ခါန့ၣ်နီၤ အသးနံၣ်ဒုးအိၣ်ဝဲဒၣ် 20 လံနီၤ. ပှၤသးနံၣ် 20 အီၤဒီးဘၣ်ဒုးဘၣ်ဒ့က့နၤဧၢ. ပှၤမ့ၢ်ဟဲက့ၤလၢတဝီပူၤတဘျီဘျီန့ၣ်နီၤ ပှၤပိာ်မုၣ်ဖိပိာ်မၢၤဖိသ့ၣ်တဖၣ်န့ၣ် ဆီကွၢ်စၢၢ်အီၤတၢ်မးနီၤ. ပှၤတၢ်ဒ်သိးတဝီတဖျၢၣ်န့ၣ်ပူၤန့ၣ် မ့ၢ်ဘၣ်တဲတီတီန့ၣ် ပှၤဂ့ၤဒ်သိးဖးမဲာ်ဂီၤန့ၣ် တအိၣ်နီတဂၤဂၤဘၣ်မး. တၢ်အဃိသတးန့ၣ်ဒီး အဝဲမ့ၢ်လဲၤလၢအကျိာ်ပူၤခါန့ၣ်ဒီး ပှၤတထံၣ်ဘၣ်အီၤဘၣ်. လၢအဝဲမ့ၢ်ဟဲက့ၤထီၣ်ဟးလၢအမိၢ်တဘျီတဘျီန့ၣ်နီၤ ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဆီကွၢ်စၢၢ်ညါလၢဟံၣ်ကဆိးလၢဝၣ်ကဆိးလၢသ့ၣ်ကဆိး ကယၢ်ပာ်နၤ တုၤလၢခံဘျီန့ၣ်နီၤ ဖးမဲာ်ဂီၤလုၢ်အီၣ်အမိၢ်န့ၣ် ပမ့ၢ်တဲကဒီးလၢအချ့န့ၣ်နီၤ အဝဲလုၢ်အီၣ်အမိၢ်န့ၣ် န့ၢ်ဝဲဒၣ် 5 နံၣ်, န့ၢ်ဝဲဒၣ် 5 နံၣ်ဘျီန့ၣ်နီၤ အဝဲဒၣ်ဖးမဲာ်ဂီၤန့ၣ် အသးနံၣ်န့ၣ်အိၣ်ဝဲဒၣ် 25 နံၣ်န့ၣ်လံနီၤ. ဖဲန့ၣ်အခါန့ၣ် အဝဲလုၢ်အီၣ်မိၢ် 5 နံၣ်အတီၢ်ပူၤန့ၣ်နီၤ ပှၤဘၣ်တဲတီအမိၢ်သ့ၣ်မနုၤဒီး မၤသ့အီၣ်အိၣ် ပျ့ၣ်သီထီၣ်အံၤန့ၣ်ဒီး အမိၢ်ဆံၣ်အမိၢ်ဃီသ့ၣ်မနုၤဒီး ကကနၤနၤနီၤ. တဘျီလၢ်လၢ်လၢအဝဲမ့ၢ်ဟးန့ၣ်နီၤ တၢ်မၤအပျံၤဒီးအနီၣ်က့နီၣ်ယိၤသံနီၣ်ယိၤမူန့ၣ် ပာ်လၢအကပၤမးမးလီၤ. တၢ်အဃိသတးန့ၣ်ဒီး ပအိၣ်တနံၤန့ၣ်နီၤ အဝဲဟးက့ၤထီၣ်လၢတဝီဘျီဒီး ဘၣ်တိၢ်နီၣ်ဝဲဒၣ်ဒီး ပှၤမုၣ်ကနီၤဖိသ့ၣ်တဖၣ်နၤဧၢ တၢ်ဒိတၢ်ဂ့ၤက့လီၤ လၢကျိၤလၢကျါန့ၣ် တဲဝဲဒၣ် ဟၢ ကၠီဖးမဲာ်ဂီၤ နကလဲၤဖဲလဲၣ်. အီ လဲၤနီတမံၤဝဲလဲၣ် ဒ့မုၣ်သ့ၣ်ဧၢ ကၠီဟးက့ၤလၢကၠီမိၢ်အိၣ်ဝဲနီၤ အဝဲဒၣ်လဲၤလီၤလၢကျိာ်ပူၤဟးက့ၤထီၣ်မး ကၠီဖးမဲာ်ဂီၤ နဲနကအိၣ်ညီကဲကဲအံၤမးမးလၢ် ဒီးတအိၣ်ကဲကဲဘၣ်အိၣ်ကလဲၣ်နၤ ဒ့မုၣ်ဖိသ့ၣ်ဧၢ. အံၤ ပတဲနၤန့ၣ် ဒီးနတအဲၣ်ဖိအဲၣ်မါလၢၤယၤနၤ. တၢ်တခါန့ၣ်ဒုး ဘၣ်ဒီးတဆိကမိၣ်ညီဒံးဘၣ်နီၤ အိၣ်ဒီးမိၢ်သးပှၢ်ပၢ်သးပှၢ်ခံဂၤကဲကဲ ဘၣ်ဒီးအစ့ပျ့ၤလံမး မၤပျးဒီးဖိလၢမါလၢပျးလဲၣ်. ဟ့ လီၢ်ကီသံဒီး ပှၤမုၣ်ကနီၤဖိတဖၣ်န့ၣ် တဲဝဲဒၣ်လီၢ်ကီသံဒီး ဘၣ်ဆၣ်မ့မ့ၢ်လၢဖးမဲာ်ဂီၤဒုးနီၤ တကနၣ်ပှၤပိာ်မုၣ်သ့ၣ်တဖၣ်န့ၣ်တၢ်ကတိၤဘၣ်. တၢ်ဝဲတၢ်အၢၣ်လီၤအီလီၤအိၣ်ဘၣ်လၢ အဝဲဒၣ်လုၢ်အီၣ်အမိၢ်မ့ၢ်ဝံၤ ကဘၣ်ကၤထီၣ်တၢ်ဘီဒံးအဃိသတးန့ၣ်ဒီး အဝဲတတဲစိာ်တၢ်နီတမံၤလၢၤဘၣ်နီၤ. တၢ်မၤဒီး ပှၤပိာ်မုၣ်ဖိမုၣ်ကနီၤတဖၣ်န့ၣ် တဲဝဲဒၣ်လၢ အ့ လီၢ်ကီသံ လီၢ်ကီသံဒီး ဖးမဲာ်ဂီၤနၢ်ဟူဘျီဒီး ဖးမဲာ်ဂီၤက့ၤတခီခီ လံာ်တၢ်မဲမိၢ်လံာ် မိၢ်လံာ် မိၢ်လံာ် မိၢ်လံာ်န့ၣ်လီၤနီၤ. လၢခံတနံၤနီၤ ဖးမဲာ်ဂီၤန့ၣ်နီၤ တၢ်ဒ်သိးအဝဲ အတကၤတၢ်ဘီဝဲနာ်က့ အဝဲလဲၤအါထိးမးမးလၢဃိၣ်တဖျၢၣ်န့ၣ် အဝဲလဲၤအါထီၣ်လၢဃိၣ်တဖျၢၣ်န့ၣ်ဘျီန့ၣ်နီၤ တၢ်ဖဲန့ၣ်ခါဒီးအမိၢ်အပၢ်ဒီးမၤသ့အီၣ်အိၣ်ထီၣ်လံ. ဖဲန့ၣ်ခါန့ၣ် လဲၤအါထီၣ်လၢဃိၣ်တဖျၢၣ်န့ၣ်ဘျီန့ၣ်နီၤ ဖုဒးဘီဖုသးပှၢ်လၢ အဝဲဒၣ်အတၢ်ဟဲထံၣ်အီၤလၢအဆူၣ်ဆူၣ်တဂၤန့ၣ် ဟဲလီၤဒီးလံနၤ. တိၢ်လိာ်သးလၢဘျီန့ၣ်နီၤ အဝဲဒၣ်ဖုသးပှၢ်န့ၣ် တဲဝဲဒၣ်အီၤ ကဲနၤ အဝဲဒၣ် တၢ်လံၤခွါဧၢ နဲဒၣ်ဒ်သိးနကဲတ့ၢ်လံပှၤလၢ အိၣ်ဖျဲၣ်လီၤဝဲဒၣ်အိၣ်ညါတၢ်ဘျုးဃၣ်ညါ အိၣ်လၢအဃၣ်လၢအဆံအဆံလၢအကယၤညါအဃိသတးန့ၣ်အသိးန့ၣ်နီၤ ခါခါအံၤန့ၣ် နဆိကမိၣ်ဒ်လဲၣ်, နလုၢ်အီၣ်နမိၢ်ဘျဲလံဧါ, နကလုၢ်အီၣ်နမိၢ်ဒီးနပၢ်ဒံးဧါနၤ. နမ့ၢ်တလုၢ်အီၣ်နမိၢ်လၢနပၢ်လၢၤဘၣ်ဟီဒုနီၤ နဟးက့ၤကၤထီၣ်တၢ်ဘီသ့လံ. အဃိသတးန့ၣ်ဒီးဖုဟဲတဲသ့ၣ်နီၣ်ထီၣ်နၤကဲကဲန့ၣ်လီၤမၢ်. တၢ်မၢခီဒုဖု, လၢနတဲယၤလၢညါတဘျီ တချုးလၢကရီတၢ်ဘီဒံးဘၣ်ခါန့ၣ် တၢ်မၤလၢယကဘၣ်မၤခါဆူညါန့ၣ် မ့ၢ်နတဲပျးယၤတသ့ဒံးဧါ. ဖဲန့ၣ်ခါန့ၣ်မးဒီး ဖုဒုဖုတဲပျးနၤသ့, တၢ်မၤဟီလၢနၤအီၤ နကဟးက့ၤကၤထီၣ်ကဒါတၢ်ဘီဖဲလဲၣ်တနံၣ်နံၣ်လဲၣ်. နမ့ၢ်ဟးက့ၤကၤထီၣ်တၢ်ဘီတၢ်တနံၣ်န့ၣ် နမ့ၢ်သ့ၣ်ညါလီၤတံၢ်လံန့ၣ်နီၤ ဖုကတဲပျးနၤတၢ်ခါဆူညါနကဘၣ်မၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖးမ့ၢ်ဂီၤန့ၣ်ဆိကမိၣ်ဝဲဒၣ်တၢ်အံၤ ယဟဲက့ၤလုၢ်အီၣ်ဝဲဒၣ် ယမိၢ်ယပၢ်အံၤန့ၢ်ဝဲဒၣ်ယဲၢ်နံၣ်လံနီၤ. မ့ၢ်ဘၣ်တဲတတီဒီး ယသးနံၣ်ဒီးအိၣ်ဝဲဒၣ် 25 နံၣ်လံနီၤ. ဆိကမိၣ်ဒုး ယကလုၢ်အီၣ်ထးဒီး ယမိၢ်ယပၢ်ယဲၢ်နံၣ်မးဒီး ယကဟးက့ၤထီၣ်ကဒါနဲၣ်န့ၣ်လီၤနီၤ. ဖဲန့ၣ်ခါဒီး အဝဲတဲဝဲဒၣ်ဖုန့ၣ် ဖုဧၢ မ့ၢ်ကဲန့ၣ် ယအၢၣ်လီၤနၤမၢ်နီၤ ခါဆူညါယဲၢ်နံၣ်ဒီးန့ၣ်နီၤ ခါဆူညါယဲၢ်နံၣ်ဒီးန့ၣ် ယကဟးက့ၤကၤထီၣ်ကဒါတၢ်ဘီန့ၣ်လီၤ. ဖဲန့ၣ်ခါန့ၣ် ဂ့ၤလံဖုလံၤဧၢ, တၢ်မၢခီန့ၣ်နီၤ တၢ်တခါန့ၣ် နကစၢ်တၢ်ဆၢတဲာ်လီၤတံၢ်လံဧါ. ဖုကဟ့ၣ်နၤအခွဲး တၢ်ဆၢတဲာ်လၢခံတထံၣ်ဒံး နကမၤဒံးဧါ. ဖဲန့ၣ်ခါန့ၣ်ဒီး ဖးမ့ၢ်ဂီၤဆိကမိၣ်ဝဲအဲၣ် တၢ်ဆၢတဲာ်တခါဒုး တၢ်ဆၢတဲာ်မနုၤလဲၣ်နၤ. ဖဲန့ၣ်ခါန့ၣ်ဒီး ဖးမ့ၢ်ဂီၤန့ၣ်ဆိကမိၣ်ထီၣ်ဝဲဒၣ် ဆူညါယဲၢ်နံၣ်ဒုး ယမိၢ်ယပၢ်ဒုးမၤသ့အီၣ်အိၣ်မူးမူးနီၢ်နီၢ်လံ, ယကဂုာ်ကျဲးစၢးန့ၢ်အီၤတၢ်လၢအဂ့ၤလီၤ. ဖဲန့ၣ်ခါန့ၣ်ဒီး အဝဲအၢၣ်လီၤဝဲဒၣ် ဖုဒးဘီန့ၣ်လီၤနီၤ. ကဲဖု, တမံၤဂ့ၤတမံၤဂ့ၤ ဆူညါယဲၢ်နံၣ်န့ၣ် ယကဟးက့ၤကၤထီၣ်တၢ်ဘီတပှၢ်ကတၢၢ်လီၤ. ကဲနၤ ဆူညါတၢ်လၢကကဲထီၣ်လိာ်သးလၢယၤန့ၣ် ကဲနတဲပျးယၤတထံၣ်နၤ. ဖဲန့ၣ်ခါန့ၣ်နီၤ ဖုသးပှၢ် မံၤဝဲဒၣ်လၢဖုဒးဘီန့ၣ် တဲဝဲဒၣ်ဖးမ့ၢ်ဂီၤန့ၣ်, ကဲဖုလံၤခွါဖးမ့ၢ်ဂီၤဧၢနီၤ မုၢ်တနံၤဖဲ နဟးက့ၤကၤထီၣ်ကဒါတၢ်ဘီန့ၣ်နီၤ, ကဲဝဲဒၣ်မုၢ်တနံၤလၢ ဒူလၢၢ်ခိၣ်ပူၤအံၤ နအိၣ်တသ့လၢၤဘၣ်န့ၣ်လီၤ. ဟ့, ဒီးဘၣ်လီၤဖု, ဒူလၢၢ်ခိၣ်ပူၤယအိၣ်တသ့လၢၤဘၣ်လီၤ. နအိၣ်တသ့လၢၤဘၣ်, မ့ၢ်ဘၣ်တဲတတီန့ၣ်နီၤ, ခဲခါအံၤနာ်ဂ့ၤလၢ အဝဲဒၣ်မူခိၣ်လၢနမိၢ်သဲးပယိၤအကီၢ်န့ၣ်နီၤ, အဝဲဒၣ်တၢ်ဒုးတၢ်ယၤအိၣ်ထီၣ်ဝဲဒၣ်က့လီၤ. တၢ်ဃိသတးန့ၣ် တုၤမုၢ်တနံၤဖဲ နမ့ၢ်ဟးက့ၤဒီးကၤထီၣ်တၢ်ဘီန့ၣ် ပမ့ၢ်တဲဒ်သိးပှၤဒူလၢၢ်ခိၣ်နၢ်ပၢၢ်ဝဲဒၣ်ဒီး နကဘၣ်သံအမုၢ်နံၤန့ၣ်လီၤ. ဒီးဖု, မ့ၢ်တက့ၤကျဲတဘိန့ၣ်ဘၣ်တန့ၢ်ဧါ. အတန့ၢ်လၢၤဘၣ်ဖုလံၤ, ဒ်သိးနၤန့ၣ် နကဲတ့ၢ်ဝဲပှၤလၢအကၠိကၠိ အဃၣ်ဃၣ်တဂၤအသိးန့ၣ် ခဲခါအံၤန့ၣ် နကဘၣ်ဟးက့ၤမၤစၢၤက့ၤဝဲဒၣ်နကစၢ်ထံကစၢ်ကီၢ်လၢပယိၤကီၢ်တကပၤအံၤက့ လၢနမိၢ်သဲးအအိၣ်တကပၤအံၤက့လီၤနီၤ. ပှၤနၤဝဲတၢ်မ့မ့ၢ်ဒ်သိး ဖးမ့ၢ်ဂီၤန့ၣ် အကဲဝဲဒၣ်ပှၤအိၣ်ဖျဲၣ်လီၤအကၠိကၠိဒီးအဃၣ်ဃၣ်အဃိသတးန့ၣ်ဒီး အဝဲကကတၢၢ်ထီၣ်ဘၣ်လၢတၢ်ဖိတၢ်လံၤအီၤဒီးအိၣ်က့, ကတၢၢ်ဘၣ်လၢပယိၤအီၤဒီးအိၣ်က့နီၤ. နီၢ်ကီၢ်ကီၢ်ဒုန့ၣ် လၢအလီၢ်ခံတကတၢၢ်န့ၣ် အလီၢ်ခံတကတၢၢ်အစိၤန့ၣ်နီၤ အတၢ်န့ၣ်ကဲဝဲဒၣ်ပယိၤအဃိသတးန့ၣ်ဒီး ခဲခါအံၤန့ၣ်နီၤ ဖုသးပှၢ်တဂၤန့ၣ်တဲအီၤလၢပယိၤကီၢ်တကပၤန့ၣ်နီၤ နမိၢ်နာ်ဂ့ၤ တၢ်ဒုးတၢ်ယၤအိၣ်ထီၣ်ဒီးသီသံၣ်တမနုၤအံၤနီၤ, ဒ်သိးတၢ်ဝဲတဲစိၤဝဲလၢညါန့ၣ်ဧါ သီသံၣ်ဒီးပယိၤန့ၣ်ဒုးလိာ်သးအံၤ ဒ်သိးကလိၤသဲးနဂါသဲးတၢ်ဒူၣ်န့ၣ်ဒုးလိာ်သးက့, တၢ်အဃိသတးန့ၣ်ဒီး နကဘၣ်ဟးက့ၤပြဲးကူၣ်ဝဲဒၣ်နမိၢ်လၢအဝဲဒၣ်ပယိၤကီၢ်တကပၤန့ၣ်လီၤ. တၢ်အဃိသတးန့ၣ်ဒီးဖုတဲနၤ မုၢ်တနံၤဖဲ နလုၢ်အီၣ်နမိၢ်ဝံၤ နဟးက့ၤကၤထီၣ်ကဒါတၢ်ဘီန့ၣ် ကဲဝဲဒၣ်နကဘၣ်သံအမုၢ်နံၤန့ၣ်လီၤ. ပှၤနၤ ဖဲန့ၣ်ခါန့ၣ် ဖးမ့ၢ်ဂီၤဒုးဆိကမိၣ်တဘၣ်လဲၣ်နၤတၢ်အံၤ, တၢ်မၤဟီဒုဒီး ယဆၢတဲာ်ဝံၤလံ ယအၢၣ်လီၤဝံၤလံတမ့ၢ်ဧါ, ဒီးဒ်သိးယကဲတ့ၢ်ဝဲပှၤအစိၤဒီးအစိၤ အဃၣ်ဒီးအဃၣ်အသိးဒုး, ယတၢ်စိတၢ်ဟဲဝံဆၢယၤကဲဒီး ယကဘၣ်လဲၤကဲလီၤယၤနီၤ. အဃိသတးန့ၣ်ဒီးမၤတဘၣ်ဘၣ်ယၤ, ဒ်သိးပှၤတဲဝဲပှၤတဂၤအသိး ဘၣ်သံဒီးဘၣ်သံလီၤယၤနီၤ. ဝဲဒၣ်တသံဘၣ်ဒီးမၤတဘၣ်လၢၤဘၣ်, သံလံဘျီဒီးနကိးဂီၤထၢၣ်တဂီၤထၢၣ်လၢၤဘၣ်. တၢ်အဃိသတးန့ၣ်ဒီးကဲ ယအၢၣ်လီၤနၤဝံၤလံဖုဧၢ ဒ်သိးတၢ်အၢၣ်လီၤအၢလီၤ တၢ်လၢယကဘၣ်မၤထွဲအိၣ်ဘၣ်ဝဲဒၣ်အသိးန့ၣ် ယကအၢၣ်လီၤနၤခဲလၢာ်လီၤနီၤ. စးထီၣ်ဖဲန့ၣ်ဒီးဂ့ၤလံဖုလံ, တုၤလၢမ့ၢ်ဘူးဒီးနကဟဲကၤထီၣ်တၢ်ဘီမးဒီး ဖုကဟဲတဲကျၢၤနၤတၢ်လၢ နကဘၣ်လဲၤမၤတၢ်အိၣ်တမံၤန့ၣ် ဖဲဒူလၢၢ်ခိၣ်တချုးနကၤထီၣ်တၢ်ဘီဝဲန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တပှဲၤဖိလဲၣ် ဖးမ့ၢ်ဂီၤန့ၣ်နီၤ ဘျံးအလီၢ်ခံလီၤဒီးက့ၤလီၤဝဲဒၣ်လၢအမိၢ်န့ၣ်လီၤနီၤ. ပှၤနၤက့ၤလီၤတုၤလၢဒၢးဝဲလၢအဝဲမံဝဲတန့ၢ်ဘၣ်နၤ အဝဲဃၣ်ဒ့ခံသးတဒီနၤတဂၤန့ၣ်, ဖဲန့ၣ်ခါန့ၣ်ဒီးအမိၢ်န့ၣ်စံးဝဲဒၣ် ဖိခွါ နမံတန့ၢ်ဧါ မိၢ်တဲ, မ့ၢ်န့ၣ်မိၢ် တဘၣ်တၢ်နီတမံၤဘၣ်, တၢ်မၤဟီၣ်တၢ်ကိၢ်ကယီကယီအဃိသတးန့ၣ်ဒီး ဒီး ဖိခွါ အဝဲဒၣ်တၢ်မ့ၢ်ကိၢ်နသးလဲၤအီလုၢ်ခုၣ်လီၤနသးတစဲးတမုာ်ဘျီဒီး ဟးက့ၤထီၣ်ယၤ အီလုၢ်အါအါတဂ့ၤ ခုတၢ်ချံၣ်ကဘၣ်ဝဲဖုးနၤဒီး ပှၢ်နၤ အဝဲဆိကမိၣ်ဝဲဒၣ် မ့ၢ်ယမိၢ်ယပၢ်ဒုးအဲၣ်ယၤဂ့ၤမးနၤ, တၢ်အံၤဒုးလၢတသ့တဘၣ်လၢၤဘၣ်, ဆူညါယဲၢ်နံၣ်ဒုး ယကဘၣ်ဒ်လီၤမုၢ်နီၤ, မၤတဘၣ်ဘၣ်ယၤနီၤ. ဖဲန့ၣ်ခါန့ၣ်ဒီး ပကတဲမးလၢအကျိန့ၣ်နီၤ, အဝဲလုၢ်အီၣ်ဝဲဒၣ်အမိၢ်န့ၣ်နီၤ, တနံၣ်ဝံၤတနံၣ်, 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 တနံၣ်ဝံၤတနံၣ်ဒီး ပှဲၤထီၣ်ဝဲဒၣ်ယဲၢ်နံၣ်န့ၣ်လီၤနီၤ. ပှဲၤထီၣ်ဝဲဒၣ်ယဲၢ်နံၣ်လီၤဒီး တၢ်တနၤန့ၣ်နီၤ, အမိၢ် တုၤလၢအပှဲၤထီၣ်ယဲၢ်နံၣ်လီၤဒီး အမိၢ်သ့ၣ်မနုၤန့ၣ်နီၤ, အိၣ်ဘၣ်ဝဲဒၣ်လၢဟံၣ်ဖိဃီလီၢ်ကကနနနီၤ, မ့ၢ်ဘၣ်တဲတဲတီဒီးကျီၢ်တကရၢ ဒီးပနၢ်ကရၢ အဝဲသ့ၣ်ပှ့ၤန့ၢ်ဝဲဒၣ်န့ၣ်ဒီဒူၣ်, ဒီးလ့ၣ်ဝဲသ့ၣ်မနုၤဒီး အိၣ်ဝဲဒၣ်မိၢ်မိၢ်နီၢ်နီၢ်န့ၣ်လီၤနီၤ. ဖဲန့ၣ်ခါဒီး အမိၢ်အပၢ်ခံဂၤန့ၣ်ဒီး အိၣ်ဆူၣ်အိၣ်ချ့ မ့ၢ်ဘၣ်တဲတတီန့ၣ်နီၤ, အဝဲအိၣ်နီၢ်ဆါလၢ ဒီးအခ့ ဒီးအပျဲၢ်အဘီၣ်နီၢ်ဆါဒီး အမိၢ်ဒီးအပၢ်ခံဂၤန့ၣ်, အဃိသတးန့ၣ်ဒီး တၢ်တနၤန့ၣ်နီၤ, အဝဲဒၣ်ဖးမဲာ်ဂီၤန့ၣ် လဲၤထီၣ်အါထိးလၢ အဝဲဒၣ်ဃိၣ်ခီၣ်ထံးတဘျီန့ၣ်နီၤ, ဖုဒးဘီဟဲလီၤကဒီးလံနီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဒီးဖုဒးဘီလီၤတကဲနၤ, ဖုဧၢ, ဒ်သိးယတၢ်အၢၣ်လီၤအီလီၤအသိးန့ၣ်နီၤ, ယဲၢ်နံၣ်ပှဲၤလံနီၤ, ယဆိကမိၣ်ဒုးတယံာ်တမီၢ်ဘၣ်န့ၣ် ယကထီၣ်နဲၣ်လီၤ. အဃိသတးန့ၣ် နတဲယၤလၢ တချုးယထီၣ်နဲၣ်ဘၣ်န့ၣ် ယကဘၣ်လဲၤဟံးတၢ်အိၣ်တမံၤဒံးဧါနၤ, မ့ၢ်အကဲမနုၤဒုလဲၣ်. အကဲမနုၤဒုလဲၣ်န့ၣ်နီၤ, ဖုကလဲၤဆှၢနၤ, အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ဖုကတဲကျၢၤနၤ, တုၤလၢနမ့ၢ်လဲၤတုၤဖဲတၢ်တတီၤန့ၣ်နီၤ, အိၣ်ဒီးလ့ကူၣ်ပူၤန့ၣ် ကအိၣ်ဝဲဒၣ်ဒီးထံလီၤဆူ, ဖဲန့ၣ်ခါန့ၣ်နီၤ, နကဘၣ်ထၢန့ၢ်ဝဲဒၣ်လၢၢ်တဖျၢၣ်, ဖဲထံလီၤဆူအကျါန့ၣ်နီၤ, လၢၢ်တဖၣ်န့ၣ် ကဲဝဲဒၣ်လၢၢ်ဂ့ၤလၢၢ်ဝါလဲၣ်လဲၣ်လီၤ. တၢ်မုၢ်ခီန့ၣ် လၢၢ်ဂ့ၤလၢၢ်ဝါခဲလၢာ်အကျါန့ၣ်နီၤ, အကဘၣ်ကပီၤဝဲဒၣ်အယီၢ်လီၤဆီဆီတဖျၢၣ်န့ၣ် ကဘၣ်ကဲဝဲဒၣ်အဂီၤန့ၣ်လီၤ. လၢၢ်ဃၣ်ဃၢၤသ့ၣ်တဖၣ်န့ၣ်နီၤ, အကကပီၤဝဲဒၣ်အကလုာ်အကလုာ် အဘီအလုာ်အလါအဟ့ မနုၤဒုမနုၤဒုအိၣ်မျိုးစုံ, တၢ်မုၢ်ခီန့ၣ် လၢၢ်ခဲလၢာ်အကျါန့ၣ်နီၤ, အလွဲၢ်ဂီၤန့ၣ် ကအိၣ်ဝဲဒၣ်တဖျၢၣ်လီၤ. တၢ်ဃိသတးန့ၣ် နမ့ၢ်ထံၣ်လၢၢ်တဖျၢၣ်န့ၣ် နကဘၣ်ဟံးန့ၢ်လၢၢ်တဖျၢၣ်န့ၣ်, လၢၢ်တဖျၢၣ်န့ၣ် အခီပညီန့ၣ်နီၤ, နဟံးန့ၢ်လၢၢ်တဖျၢၣ်န့ၣ်မ့ၢ်ဝံၤမးဒီး လၢနမ့ၢ်က့ၤလၢပယိၤကီၢ်န့ၣ်နီၤ, ဖုနာ်က့ဖုလဲၤဆှၢနၤတန့ၢ်ဘၣ်, ဖုကလဲၤဆှၢနၤတုၤဖဲကြဲးပီၤန့ၣ်လီၤ. တုၤလၢကြဲးမ့ၢ်အိးထီၣ်သးဘျီန့ၣ်နီၤ, နကဘၣ်လဲၤထီၣ်ဝဲဒၣ်လၢပယိၤကီၢ်န့ၣ်နီၤ, နမ့ၢ်ကလဲၤတုၤလၢနမိၢ်သ့ၣ်အဝ့ၢ်အကပၤန့ၣ် ပှၤကစံးထံနၤစံးထံနၤ, တၢ်ဃိသတးန့ၣ်ဒီး နကဘၣ်နဲၣ်ပၠးလၢၢ်တဖျၢၣ်န့ၣ်မးဒီး ပှၤတူၢ်လိာ်နၤလၢ အဝဲဒၣ်ပယိၤအကီၢ်ပူၤသ့န့ၣ်လီၤ. ပှၤဖုဧၢ နတၢ်အံၤ ဘၣ်လဲၤခီဖျိတၢ်အကလုာ်အကလုာ်န့ၣ်မုၢ်နၤဖုဧၢ, တဘၣ်ကိၢ်တၢ်နီတမံၤဘၣ်ဖုလံ, နဲဒၣ်န့ၣ် နကဲပၠးပှၤတဂၤလၢ ဖှံလီၤတဘျီဃီန့ၣ် ပၣ်ဃုာ်ဒီးစိကမီၤလၤကပီၤလံအဃိသတးန့ၣ် နမၤန့ၢ် နမၤကပၤ နမၤန့ၢ်ခဲလၢာ်လီၤ. တဘၣ်ကိၢ်တၢ်နီတမံၤဘၣ်ဖုဒံးနီၤ. ဖဲန့ၣ်ခါန့ၣ်ဒီး ကဲဖု တမံၤဂ့ၤတမံၤဂ့ၤဒီး မ့ၢ်ဘၣ်လဲၤစံလၢၢ်တဖျၢၣ်န့ၣ်ဒီး ပကလဲၤလီၤယၤ. ကဲဖုလံ နဘံၣ်လီၤနမဲာ်နီၤ. ဖဲန့ၣ်ခါန့ၣ်ဒီး အဝဲဘံၣ်လီၤမဲာ်, ဘံၣ်လီၤမဲာ်ဘျီန့ၣ်နီၤ အဝဲဒၣ်ဖုဒးဘီန့ၣ်နီၤ ဘံၣ်လီၤမဲာ်ဒီး ဖုဒးဘီအစုညါသးန့ၣ်နီၤ ဖီၣ်လီၤဝဲဒၣ်လၢဖးမဲာ်ဂီၤအခိၣ်သၣ်ခံဘျီန့ၣ်နီၤ, ဖးမဲာ်ဂီၤတူၢ်ဘၣ်ဒ်သိး က့ၢ်ဂီၤဒီတဂၤန့ၣ် ထီၣ်လၢတၢ်ဖးဖီလီၤဒီး အတၢ်လဲၤဝဲဒၣ်န့ၣ်လီၤနီၤ. ဖဲလဲၤလၢကျဲခါန့ၣ်နီၤ ဖုဒးဘီတဲဝဲဒၣ် ကဲဖုလံ, ဖုမ့ၢ်တဲနၤကၠီၣ်ထီၣ်မဲာ်မးကၠီၣ်ထီၣ်မဲာ်နီၤ, ဘံၣ်မဲာ်တုၤလၢ ဖုတဲနၤတုၤလၢကၠီၣ်ထီၣ်မးကၠီၣ်ထီၣ်. ဖဲန့ၣ်ခါန့ၣ် လဲၤလဲၤလၢကျဲန့ၣ်နီၤ ပှၢ်ဝဲဒၣ်ဖးမဲာ်ဂီၤန့ၣ် နၢ်ဟူဝဲဒၣ်တၢ်ကိးသီၣ်ညါကလုာ်ကလုာ်နၤ, ဘၣ်တနီၤန့ၣ်တဲဝဲဒၣ် မၤစၢၤယၤက့ၤ, မၤစၢၤယၤက့ၤ, ဘၣ်တနီၤန့ၣ်နၢ်ဟူဝဲဒၣ်လၢဘီသိၣ်ကိးကဆီကိး, ဘၣ်တနီၤန့ၣ်နၢ်ဟူဝဲဒၣ်လၢပှၤပိာ်မုၣ်ပိာ်မၢၤကိး နၢ်ဟူဝဲဒၣ်မးအကလုာ်အကလုာ်န့ၣ်လီၤနၤ. ဖဲန့ၣ်ခါန့ၣ်ဒီး အဝဲလဲၤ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 လၢခံဘျီဒီး နၢ်ဟူဒၣ်လၢထံလီၤယွၤသီၣ် စီၤစီၤစီၤတတီၤဘျီန့ၣ်နီၤ, ဖုသးပှၢ်ဖုဒးဘီန့ၣ်တဲဝဲဒၣ် ဖးမဲာ်ဂီၤန့ၣ်, ကဲဖုလံ နကၠီၣ်ထီၣ်မဲာ်န့ၢ်လံနီၤ, ဖုဒုးဟဲဆှၢနၤတုၤဖဲလီၤ, ဖုလဲၤလီၤပၠးနခံဒုးတၢ်ခွဲးတၢ်ယာ်တအိၣ်ဘၣ်. အၢဒီးဖုတမံၤဂ့ၤတမံၤဂ့ၤဒီး တၢ်အၢတၢ်သီလၢဃၣ်ဃၢၤဒုးကအိၣ်တမံၤမံၤက့ဧါ. တၢ်အၢတၢ်သီဒုးအိၣ်လီၤမုၢ်, သနာ်က့တဘၣ်ကိၢ်တၢ်နီတမံၤဘၣ်. နဲနကဲပၠးပှၤတဂၤလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤလံအဃိသတးန့ၣ် နလဲၤကပၤ နလဲၤခီဂာ်န့ၣ်လီၤ, တၢ်ကိၢ်တၢ်ဂီၤတအိၣ်နီတမံၤဘၣ်, မ့ၢ်ပ့ၤလၢနီၤ. ဖုတဲအီၤကဲန့ၣ်လီၤဒီး ကဲဖု ယကလဲၤလီၤနီၤ. ဖဲန့ၣ်ခါန့ၣ်ဒီး လဲၤဖုကအိၣ်ခိးနၤဖဲလီၤနီၤ, နမ့ၢ်ဟးက့ၤန့ၣ် ဟးက့ၤထီၣ်တုၤဖဲလီၤဒီး ဖုကက့ၤဆှၢက့ၤနၤလၢနလီၢ်နကျဲဧါ. ဖဲန့ၣ်ခါန့ၣ် တပှဲၤဖိ ဖးမဲာ်ဂီၤ, ဖးမဲာ်ဂီၤလဲၤလီၤလံနီၤ, ဖးမဲာ်ဂီၤ အတကဲတပှဲၤဖိလၢၤဘၣ် sorry, ဖးမဲာ်ဂီၤလဲၤလီၤ, လဲၤလီၤ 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 လဲၤလီၤဘျီဒီး တုၤဝဲဒၣ်လၢထံလီၤဆူ ကဒီအုလၢ် ကဒီလၢ်န့ၣ်မ့ၢ်နီၤ, အိၣ်ဝဲဒၣ်ဒီးကွံဖးဒိၣ် တကွံဖဲယူၤတၢၢ် ယူၤတၢၢ် ယူၤတၢၢ်တခါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖးမဲာ်ဂီၤဆိကမိၣ်ဝဲဒၣ် အၢ ဖုတဂၤတဲယၤဟီဒီး လၢၢ်ကအိၣ်ဒီးအံၤ အိၣ်ထိၣ်န့ၢ်ထံဒီး ဘၣ်မၤကကလဲၣ် ဒ်သိးကထံၣ်လၢၢ်ဖျၢၣ်န့ၣ်. ဖဲန့ၣ်ခါန့ၣ်ဒီး ဆိကမိၣ်ဝဲဒၣ်ဖုဂၤတတဲပျးယၤဒီး ယဆိကမိၣ်ယကလဲၤယူၤညီထံနီၤ. ဖဲန့ၣ်ခါန့ၣ်နီၤ ဖးမဲာ်ဂီၤဆူၣ်ထီၣ်ဝဲဒၣ်အခိၣ်ဘိၣ်လၢလီၢ်ခံတဘိ တၢ်ပှ့ၤဒၣ်နံၣ် 10 ဘျီဒီး ခိၣ်ဘိၣ်ဖးထီ ခိၣ်သဲဆူၣ်ဖးထီလံ. အဝဲဆူၣ်ထီၣ်ဝဲခိၣ်သဲတဘိဘျီန့ၣ်နီၤ အဝဲညိလီၤလၢထံကျါန့ၣ် ပျီ လူၤဃုယူၤတၢ်လံနီၤ. လူၤဃုယူၤတၢ်လံ ယူၤ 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 တစဲးဖိလၢတကိးသးပၢပၢန့ၣ် တထံၣ်တၢ်နီတမံၤအီၤလၢအဝဲဟးက့ၤထီၣ်ကဒါဒီးနၤ. မ့မ့ၢ်လၢၢ်လၢဃၣ်ဃၢၤဒုဒီဒူၣ်နီၤ လၢၢ်လါလီၢ်လၢၢ်လၢၢ်ဘီလၢၢ်မနုၤဒုမနုၤဒုအိၣ်မျိုးစုံ ဘၣ်ဃးလၢလၢၢ်ဂီၤန့ၣ်နီၤ တထံၣ်နီတတိတိဘၣ်စ့နၤ. ဖဲန့ၣ်ခါဒီး အဝဲယူၤလီၤထီၣ်လၢခံတထံၣ်ဒီး အဝဲယူၤလီၤမးသၢ ယူၤလီၤ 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 ယူၤတစဲးဖိဘျီန့ၣ် ပှၤတကိးသးပၢပၢလံနၤ တထံၣ်ဒံးဘၣ်ဒီး အဝဲဟဲက့ၤထီၣ်ဒီး ဟဲက့ၤထီၣ်ဒီး ကိးကသါကိးကသါလၢဟံးန့ၢ်ကလံၤလၢအဂၤတပာ်န့ၢ်တစဲးဝံၤလီၤဒီး အဝဲယူၤလီၤဒီးတဝီဒီး တုၤလၢအဝဲယူၤလီၤအလီၢ်ခံကတၢၢ်တဝီအံၤနၤ မၤသးဒ်သိးထံတဖၣ်န့ၣ် ဟဲကလၤထီၣ်ညါ ကျီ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  လၢဒီးဒ်သိး လ့ဘ့ၣ်ပှၢ်ဖဲထံဟဲလီၤယွၤလၢအပူၤတခါန့ၣ်နီၤ အဝဲတနီၤထီၣ် ကြူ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 န့ၣ် လၢအဝဲဒၣ်ဖးမဲာ်ဂီၤဒီးကွၢ်လီၤဝဲဒၣ်လၢထံကျါဒုနီၤ ထံတဘှဲပှၢ်ဟဲထီၣ်ဃုာ်သးန့ၣ်ဒီး ဝ့ၢ် မနုၤဒုဒီးလဲၣ်နၤ. ဖဲန့ၣ်ခါန့ၣ်ဒီး ပှၤအကလံၤဘိကကတၢၢ်လံဒီး ကွၢ်လီၤဝဲဒၣ်လၢတၢ်ဖၢလာ်န့ၣ် ဖဲထံတဘှဲသ့ၣ်တဖၣ်ဟဲထီၣ်အကျါန့ၣ်နီၤ အိၣ်ဝဲဒၣ်လၢလၢၢ်ဂီၤလၢအကဘၣ်ဟဲစုနုာ်ဝဲဒၣ်တဖျၢၣ်န့ၣ်အဃိသတးန့ၣ်ဒီး တၢ်အံၤဒုးယမ့ၢ်က့ၤထီၣ်ဒီးကလီၤမၢ်တဒၣ်ယၤနၤ. ဖဲန့ၣ်ခါန့ၣ်ဒီး အဝဲတူၢ်နးလိာ်သးဘျီဒီး ယူၤလီၤဝဲဒၣ်ထံလီၤန့ၣ်နီၤ ထၢန့ၢ်ဝဲဒၣ်လၢၢ်ဂီၤတဖျၢၣ်န့ၣ် ပိာ်ချုးလီၤနၤ. လၢထၢန့ၢ်ဝဲဒၣ်လၢၢ်ဂီၤတဖျၢၣ်န့ၣ် ချုးတထံၣ်ဃီန့ၣ်နီၤ ဒ်သိးထံတကွံန့ၣ်လီၤသံးမးသဲ အိၣ်တဝံၤန့ၣ်ထီၣ်လၢတၢ်ပူၤနၤဧၢ. လၢအတၢ်တဝံၤနုာ်ထီၣ်လၢတၢ်ပူၤဘၣ်ဃီန့ၣ်နၤ ဝ့ၢ်ဘိကပၣ်ဃုာ်ဒီး ဖးမဲာ်ဂီၤနၤ ဖးမဲာ်ဂီၤကးကးလီၤခီလၢဝဲတပာ်ထံၣ်လၢဝဲတပာ်ထံၣ်လီၤဒီး ထံတဝံၤအီၤတနုာ်ဘၣ်ဒီးတတးအိၣ်ဘျီန့ၣ်နီၤ ထံလီၤသံးဝဲဒၣ်ခဲလၢာ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ကွၢ်ဝဲကွၢ်လီၤဝဲဒၣ်အစုညါသးန့ၣ်နီၤ ယန့ၢ်ဘၣ်လၢၢ်တဖျၢၣ်လံမ့ၢ်နၤ. ဖဲန့ၣ်ခါန့ၣ်နီၤ အဝဲစံးန့ၢ်လၢၢ်တဖျၢၣ်လီၤဒီး ကွၢ်ထံဝဲဒၣ်ယၢ်ကီယၢ်ကီယၢ်ကီဘျီန့ၣ်နီၤ တၢ်ဟဲကိးသီၣ် ဝါ ဝါ ဘဲ ဝါ ဘဲ ဝ့ၢ် တၢ်ခါကိးသီၣ်သၢမံၤညါမုၢ် ဝါ တခါန့ၣ်ဒုးကဘၣ်မ့ၢ်ဘီသိၣ် ဖဲ ဖံ ခါန့ၣ်ဒုးကဘၣ်မ့ၢ်ဂုၢ် လၢဘဲခါန့ၣ်ဒုးကဘၣ်မ့ၢ်မဲာ်တဲးလဲးလီၤ ဒီးသၢမံၤညါမုၢ်တခါ ကလဲၣ်ခီလဲၣ်. ဖဲန့ၣ်ခါန့ၣ်နီၤ အဝဲကရီဟံးန့ၢ်ဝဲလၢၢ်တဖျၢၣ်လီၤဒီး တလ့ၤဝဲဒၣ်လၢ အဝဲဒၣ်အဘီဘံၣ်ယီၢ်ဒ့လိၤဘျီန့ၣ်နီၤ အိၣ်ခိးကွၢ်ဝဲဒၣ်လံနၤ တၢ်ဖိတၢ်လံၤလၢဟဲကိးသီၣ်တခါဒုးကဘၣ်မနုၤလဲၣ်. ဖဲန့ၣ်ခါန့ၣ်ဒုး တၢ်ဟးကိးသီၣ်လဲၤလိၤ ဝါ ဖံ ဘျီဒီးဘဲ ဝါ ဖံ ဘဲ တစ့ဘျီန့ၣ် အတၢ်ညိအီၤလံနၤ ဝါ တတီၢ်အမဲာ်ညါန့ၣ် ပရီအိၣ်လီၤဒီး ပှၢ်ဟီၣ်ခိၣ်ဟိးထီၣ်ညီတစဲးဖိဒီး ဖဲတၢ်ကိးသီၣ်တခါန့ၣ်ညိလီၤန့ၣ် ဖဲန့ၣ်ခါန့ၣ်နီၤ ဖးမဲာ်ဂီၤကွၢ်ထံဒ် အခိၣ်သၣ်ဃံခံဖျၢၣ် လၢအမဲာ်တဘိ အခိၣ်သၣ်ဃံတတၢတဖျၢၣ်န့ၣ် ကဲဝဲဒၣ်ခ့ယုၢ်ခိၣ်သၣ်ဃံ လၢခံဖျၢၣ်တဖျၢၣ်န့ၣ် ကဲဝဲဒၣ်လၢမဲာ်တဲးလဲးခိၣ်သၣ်ဃံ လၢအမဲာ်တဘိဒီးကဲဝဲဒၣ်ဝဲဒၣ်လၢဂုၢ် တၢ်ဒုးလၢ်လဲၣ် တၢ်ဃိသးန့ၣ်ဒီး အဝဲကိး ကလုၢ်သီၣ်သၢမံၤဒုး ကဲကဲဟီမုၢ်နၤ. ဖဲန့ၣ်ခါန့ၣ် အတၢ်မၤသးဒ်သိးတၢ်လူၤဃီန့ၣ်လီၤ. လၢခ့ယုၢ်ဒုးလူၤကျါလဲၤလိၤ မဲာ်တဲးလဲးဒုးကိးဘဲလဲၤလိၤ မ့ၢ်လၢဂုၢ်တဘိသ့ၣ်လူၤဖျးဖးမဲာ်ဂီၤလဲၤလိၤ. ဖဲန့ၣ်ခါန့ၣ် ဖးမဲာ်ဂီၤဟးစံၣ်ခွဲးခွးဖဲထံကဟီလၢ်ဖဲ ထံလီၤဆူအကဒီလၢ်လိၤန့ၣ်လဲၤလိၤ စံၣ်ခွံခွး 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 တစဲးဖိဘျီဒုးဒီး လီၢ်ခၢၣ်ယၤအံၤ ယနီၣ်ယိၤသံနီၣ်ယိၤမူအိၣ်ဧဲ တပျံၤမးအိၣ်ဒံးဒီး ဖဲန့ၣ်ခါန့ၣ်မးဒီး အဝဲထုးထီၣ်ဝဲဒၣ်နီၣ်ယိၤသံန့ၣ် စီ ကလးဘျီန့ၣ် ဝ့ၢ် တၢ်ဖိတၢ်လံၤလၢ အလီၤဃာ်ဝဲဒၣ်ခ့ယုၢ် အလီၤဃာ်ဝဲဒၣ်မဲာ်တဲးလဲး အမဲာ်လီၤဃာ်ဂုၢ်တဘိန့ၣ် ထံၣ်ဝဲဒၣ်လၢ တၢ်ပှဲၤဖိထုးထီၣ်ဝဲဒၣ်နီၣ်ယိၤသံနီၣ်ယိၤမူတထံၣ်ဃီန့ၣ်နီၤ အဝဲချံးလီၤမးသဲအခီၣ်လွံၢ်ခီန့ၣ် ကြူဘျီဒီး အဝဲအိၣ်ညီလၢကြၢးလီၤန့ၣ်လီၤ. ဖဲန့ၣ်ခါန့ၣ်မးဒီး ခ့ယုၢ်တဒုန့ၣ် အတၢ်တဲထီၣ်ဝဲဒၣ် နလဲၤဟံးနီၣ်က့တဘိန့ၣ်ဖဲလဲၣ်, နလဲၤဟံးနီၣ်က့တဘိန့ၣ်ဖဲလဲၣ်. ဖဲန့ၣ်ခါန့ၣ်မးဒီး အဝဲဒၣ်ဖးမဲာ်ဂီၤန့ၣ် စံးဝဲဒၣ်, နီၣ်က့တဘိအံၤ နသ့ၣ်ညါအဂ့ၢ်အကျိၤက့ဧါ. မ့ၢ်ဘၣ်တဲတတီဒီး ယသ့ၣ်ညါလီၤ. တၢ်ဃိသးန့ၣ် ယစံးနၤ နလဲၤဟံးဖဲလဲၣ်. ဟဲ တချုးယတဲပျးနၤ ယလဲၤဟံးနီၣ်က့တဘိအံၤအဂ့ၢ်ဘၣ်ဒီး နကဘၣ်တဲပျးဆူယၤလၢနဂ့ၢ်အီၤ. မ့တမ့ၢ်ဘၣ်ဒီး ယၤဒီး ယကဘၣ်ဒုးနၤ ယကဘၣ်လူၤယါနၤလၢနီၣ်က့တဘိအံၤလီၤ. ဖဲန့ၣ်ခါန့ၣ်မးဒီး ခ့ယုၢ်ဖဲ ခ့ယုၢ်အခိၣ်သၣ်ခံ ခ့ယုၢ်အခိၣ်သၣ်ခံ မဲာ်တဲးလဲးအမဲာ်လၢဂုၢ်တဒုန့ၣ်နီၤ တဲထီၣ်ဝဲဒၣ် တၢ်လၢ နီၣ်က့တဘိန့ၣ် အအိၣ်ဝဲဒၣ်လၢ အဝဲဒၣ်နီၢ်ပၤမုၣ်လၢအအိၣ်ခိးထူကတံၤစ့ကတံၤတဂၤအအိၣ်လီၤ. မ့ၢ်ဘၣ်တဲတတီန့ၣ် ယၤနာ်ဂ့ၢ်လၢညါန့ၣ်နီၤ ယကဲဝဲဒၣ်နီၢ်ပၤမုၣ်အပျဲၢ်တဂၤက့လီၤ. ခီဖျိလၢယတကနၣ်အကလုၢ်ဘၣ်အဃိသတးန့ၣ်နီၤ အဝဲ ဆူၣ်ဃီၣ်ယၤအဃိသတးန့ၣ် ယကဲထီၣ်ဝဲဒၣ်အံၤ ခိၣ်သၣ်ဃံအီၤဒီးခ့ယုၢ်တဖျၢၣ် မဲာ်တဲးလဲးတဖျၢၣ် လၢဂုၢ်တဖျၢၣ်, တၢ်ဃိသတးန့ၣ်ဒီး ယမ့ၢ်န့ၢ်နီၣ်က့တဘိအံၤမးဒီး ယက့ၢ်ယဂီၤလၢအကဲထီၣ်သး ဂုၢ်တကုာ် မဲာ်တဲးလဲးတကုာ် ခ့ယုၢ်တကုာ်န့ၣ် ကကဲထီၣ်က့ၤဒၣ်တဂၤလၢအလီၢ် တဂၤလၢအလီၢ်န့ၣ်လီၤ. ခီဖျိလၢနီၢ်ပၤမုၣ်န့ၣ် ကၢတံၢ်ယၤဒီးအပျံၤလၢ အဝဲဒၣ်ညါတဘိန့ၣ်အဃိသတးန့ၣ်ဒီး ယကဲထီၣ်ကဲလီၤနီၤ, အဝဲဆူၣ်ဃီၣ်ယၤမး ယကဲထီၣ်ကဲလီၤ. ဖဲန့ၣ်ခါန့ၣ်မးဒီး ဖးမဲာ်ဂီၤန့ၣ်တဲဝဲဒၣ် မ့ၢ်ကဲန့ၣ် ယကတဲပၠးကဒါနၤယဂ့ၢ်, တၢ်လၢနီၢ်ပၤမုၣ်ဖဲအအိၣ်ခိးထူကတံၤစ့ကတံၤတဂၤန့ၣ် အကဲဝဲဒၣ်ယနီၢ်လီၤ. တၢ်ဃိသတးန့ၣ်အံၤ ယနီၢ်ဟ့ၣ်လီၤယၤနီၣ်က့တဘိအံၤလီၤ. မ့ၢ်တကးဘၣ်ပျံၤလၢ အဝဲဒၣ်အအိၣ်လၢအီၤတဘိနာ်က့ အဝဲဟ့ၣ်လီၤယၤက့လီၤနီၤ. ဖဲန့ၣ်ခါန့ၣ်မးဒီး အဝဲထုးထီၣ်ပၠးဝဲပျံၤတဘိန့ၣ်ပၠးလီၤန့ၣ်နီၤ, ပှၤခ့ယုၢ်တဒုန့ၣ် အတၢ်နာ်အီၤက့လီၤနၤ ဘၣ်န့ၣ်ဒုး ခ့ယုၢ်တဒုန့ၣ် ဆိကမိၣ်ဝဲဒၣ်ကဲနၤ မ့ၢ်ယဲဒုးဂ့ၤလံ, ယတထီဒါနၤလၢၤဘၣ်, ယမ့ၢ်ထီဒါနၤသ့ၣ် မ့ၢ်လၢယထီဒါနၤတနၢၤဘၣ်, အဃိသတးန့ၣ် ယလိၣ်ဘၣ်နတၢ်မၤစၢၤလီၤ. နလိၣ်ဘၣ်ယတၢ်မၤစၢၤယလဲၣ်. ယလိၣ်ဘၣ်နတၢ်မၤစၢၤလၢ နကမၤပူၤဖျဲးက့ၤန့ၢ်ယၤဒီး နီၢ်ပၤမုၣ်အတၢ်ဆိၣ်ဃီၣ်တခါအံၤန့ၣ်လီၤ. နကွၢ်အံၤ လၢအတၢ်ဆိၣ်ဃီၣ်တခါအံၤန့ၣ် ယခိၣ်သၣ်ဃံဘၣ်ကဲထီၣ်မဲာ်တဲးလဲးတဖျၢၣ် ဒီးခ့ယုၢ်တဖျၢၣ်, လၢယမဲာ်တဘိဒီးကဲပၠးလၢဂုၢ်ဒီး, အဃိသတးန့ၣ် နမ့ၢ်မၤစၢၤယၤန့ၣ်နီၤ နမၤကဲထီၣ်က့ၤယၤလၢ အဝဲဒၣ် မဲာ်တဲးလဲးဒီးမဲာ်တဲးလဲးတဒုရှဲရှဲ, ဂုၢ်ဒီးဂုၢ်တဘိရှဲရှဲ, ခ့ယုၢ်တဘိဒီးခ့ယုၢ်တဘိရှဲရှဲယၤ. ဖဲန့ၣ်ခါန့ၣ်ကဲ မ့ၢ်ယဲန့ၣ် နအၢၣ်လီၤယၤလၢနတထီဒါယၤဘၣ်တပှၢ်တၢၢ်လီၤနီၤ, နမ့ၢ်တထီဒါယၤဘၣ်ဒီး ယကမၤကဲထီၣ်က့ၤနၤဒီး နကစၢ်လီၢ်နကစၢ်လီၢ်လီၤယၤ. ဘၣ်မနုၤဃိလဲၣ် ယၤနာ်က့ တမ့ၢ်လၢယကအိၣ်ဘၣ်လၢဒူလၢၢ်ခိၣ်ယုၢ်ယုၢ်လၢၤက့ဘၣ်. ဒီးနတအိၣ်ဘၣ်လၢဒူလၢၢ်ခိၣ်ယုၢ်ယုၢ်လၢၤ နကလဲၤဖဲလဲၣ်. ယၤယကဘၣ်လဲၤတၢ်က့ၤတၢ်အိၣ်ဒံး အတဘၣ်ဆဲးလၢနဘၣ်လိၣ်ကးဘၣ်, အၢၣ်လီၤယၤလၢနတထီဒါယၤဘၣ်ဝံၤလီၤ. ဖဲန့ၣ်ခါန့ၣ်မးဒီး ခ့ယုၢ်တဒုန့ၣ်နီၤ အတၢ်တထီဒါအီၤဘၣ်လၢၤဘၣ်န့ၣ်လီၤနီၤ. ဖဲန့ၣ်ခါန့ၣ် ဖးမဲာ်ဂီၤစံးဝဲဒၣ်ကဲ မ့ၢ်ကဲန့ၣ် ယကဘၣ်မၤယကလဲၣ် ဒ်သိးနကပူၤဖျဲးဒီးနီၢ်ပၤမုၣ်အတၢ်ဆိၣ်ဃီၣ်န့ၣ် နစံန့ၢ်ပျံၤဖဲ နကၠီၤတဘိန့ၣ်နီၤ နပံပာ်ထီၣ်လၢ နီၢ်ယိၤသံနီၢ်ယိၤမူတဘိအလိၤဘျီန့ၣ်နီၤ နဟဲတီၢ်လီၤယခိၣ်သၣ်ဃံန့ၣ် ထဲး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 န့ၣ် ယကဲထီၣ်ကဒါလၢတဂၤလၢလီၢ်တဂၤလၢကျဲန့ၣ်လီၤ. ဖဲန့ၣ်ခါန့ၣ်ဒီးကဲနီၤ အံၤ ယကစးထီၣ်မၤတၢ်တခါလီၤ. တၢ်မဟီနအၢၣ်လီၤယၤနီၤ လၢနတထီဒါယၤလၢၤဘၣ်န့ၣ် ဂဲၤ ယတထီဒါနၤလၢၤဘၣ် ခ့ယုၢ်တဒုန့ၣ်တဲအီၤ. ဖဲန့ၣ်ခါန့ၣ်နီၤ အဝဲစံန့ၢ်ဝဲဒၣ်ပျံၤလၢအတၢ်ဟးယူၤဝ့ၤဝီၤပံပာ်တၢ်သ့တဘိလီၤန့ၣ်နီၤ အဝဲဟဲပံပာ်ထီၣ်ဝဲဒၣ်လၢနီၢ်က့နီၢ်ယိၤသံနီၢ်ယိၤမူတဘိန့ၣ်အလိၤဘျီဃီန့ၣ်နီၤ ဖဲန့ၣ်ခါန့ၣ်နီၤ အဝဲပာ်လီၤဝဲဒၣ်ခ့ယုၢ်တဒုန့ၣ်ခိၣ်သၣ်ဃံ တူၢ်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 လီၤန့ၣ်နီၤ လၢမဲာ်တဲးလဲးတဒုန့ၣ်နီၤ အတၢ်က့ၤကဲထီၣ်ဝံၤလၢမဲာ်တဲးလဲးတဒုစ့စ့ဖိလီၤ. တဘၣ်တၢ်ဒီးခ့ယုၢ်နီတစဲးဘၣ်. လၢဂုၢ်တဘိန့ၣ်ဟီဒီး ကဲထီၣ်ဝံၤလၢဂုၢ်တဘိစ့စ့လီၤ. အတဘၣ်တၢ်ဒီးခ့ယုၢ်တဒုန့ၣ်နီတစဲးဘၣ်. မ့ၢ်ဝံၤလီၤဒီးခ့ယုၢ်တဒုနာ်က့နီၤ ကဲထီၣ်အံၤဝဲဒၣ်ခ့ယုၢ်တဒုစ့စ့န့ၣ်လီၤ. ဖဲန့ၣ်ခါန့ၣ်ဘျီန့ၣ်နီၤ ခ့ယုၢ်တဒုန့ၣ်တဲဝဲဒၣ်အီၤ မ့ၢ်ဘၣ်တဲတီတီဒီး နၤအံၤနတၢ်ဂ့ၤတၢ်ဝါအိၣ်အါဒိၣ်န့ၢ်နနီၢ်ဖဲအဟ့ၣ်လီၤနၤနီၢ်က့ဒီးပျံၤတဂၤအံၤဒံး, ဒီးဘၣ်မနုၤဃိလီၤ. ဘၣ်မနုၤဃိလဲၣ်န့ၣ်နီၤ ခဲခါအံၤန့ၣ် ယက့ၤန့ၢ်ဘၣ်က့ၤယတၢ်အိၣ်မူဒ်သိးလၢညါခါအခီၣ်ထံးလံ. ဒီးလၢညါခါအခီၣ်ထံးန့ၣ် နတၢ်အိၣ်မူန့ၣ်ကကလီၤ. လၢညါခါယတၢ်အိၣ်မူအခီၣ်ထံးန့ၣ်နီၤ ကဲဝဲဒၣ် ယကဲဝဲဒၣ်ပှၤကညီတဂၤလီၤနီၤ. ယကဲဝဲဒၣ်ပှၤကညီတဂၤလီၤ. ခီဖျိလၢယတၢ်သူၣ်လီသးလီ ယတၢ်လီဘၣ်အဃိသတးန့ၣ်နီၤ ယကဲဝဲဒၣ်ပှၤတဂၤလၢ မိၣ်သးလဲၤဟံးန့ၢ်ဝဲဒၣ်တၢ်ထူးတၢ်တီၤလၢနနီၢ်အအိၣ် အဃိသတးန့ၣ်ဒီးလၢခံဘျီဒီးနနီၢ်န့ၣ်ဖီၣ်ယၤချုးဘျီန့ၣ် ယကဲပှၤကညီခါန့ၣ် အဝဲမၤကဲထီၣ်က့ၤယၤလၢခ့ယုၢ်, မၤကဲထီၣ်ယၤလၢခ့ယုၢ်ဘျီဒီး တၢ်လၢခ့ယုၢ်န့ၣ် ကဲဝဲဒၣ်ဘီၣ်သိၣ် တၢ်ဖိတၢ်လံၤခဲလၢာ်ကျါကစီၤပၤအသိးန့ၣ် ယကိးထီၣ်န့ၢ်ဝဲဒၣ်ဒီးယပျဲၢ်လၢအကူၣ်တၢ်သ့ခ့ဒု ဘၣ်ဃးမဲာ်တဲးလဲးဒီးဂုၢ်န့ၣ်နီၤ. လၢခံလီၤဒီး ယအဲၣ်ဒိးကူၣ်အီၤဒံးလၢ ဖဲယကဲထီၣ်ခ့ယုၢ်လံန့ၣ် ယမိၣ်သးကူၣ်အီၤဒံး, တၢ်ဃိသတးန့ၣ်ဒီးအဝဲဆိၣ်ဃီၣ်ယၤဘျီ ယကဲထီၣ်က့ၤဝဲဒၣ်သၢဒုအံၤတဒုဃီယဲန့ၣ်လီၤ. ခဲခါအံၤခီဖျိလၢနမၤစၢၤယၤအဃိန့ၣ်နီၤ ယက့ၤကဲထီၣ်ကဒါပှၤကညီန့ၢ်လံ. ဖဲန့ၣ်ခါန့ၣ်ဒီး ဖးမဲာ်ဂီၤန့ၣ်တဲဝဲဒၣ်ဒီး လၢမနုၤဃိလီၤ နက့ၤကဲထီၣ်န့ၢ်န့ၣ်, လၢမနုၤဃိလဲၣ် နကွၢ်စၢ်မး, နနီၢ်ယိၤသံနီၢ်ယိၤမူတဘိန့ၣ်အလိၤန့ၣ် အအိၣ်ဒီးပသံးတဘိန့ၣ်တထံၣ်ယၤ, မ့ၢ်ဝံၤဘျီဒီးလၢနနီၢ်ဟ့ၣ်လီၤနၤတခါန့ၣ် ပသံးတဘိအံၤပာ်က့ဧါ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်ဖးမဲာ်ဂီၤန့ၣ် ဆိကမိၣ်ဆိကမိၣ်ဆိကမိၣ်ဒီးလီၤ, အိ, ယနီၢ်ဟ့ၣ်လီၤယၤခါန့ၣ် ပသံးတဘိအံၤပာ်ဝဲလဲၣ်, ပသံးတဘိအံၤဒီး ယမိၢ်လၢအကဲဝဲဒၣ် ပယိၤနီၢ်ပၤမုၣ်တဂၤန့ၣ်ဟ့ၣ်လီၤယၤဧၢ. မ့ၢ်ကဲန့ၣ် မ့ၢ်မ့ၢ်မ့ၢ်, ပသံးတဘိအံၤကဲဝဲဒၣ်ယမိၢ်ဟ့ၣ်ယၤအီၤ, မ့မ့ၢ်လၢနီၢ်က့တဘိန့ၣ်ဟီဒီး ယနီၢ်ဟ့ၣ်ယၤမး, ဖဲယဒိးန့ၢ်ဘၣ်ဝဲဒၣ်ပသံးတဘိအခါန့ၣ် ယစုနၢဆံးဒံးအဃိသတးန့ၣ် ယဖျီၣ်ထီၣ်လၢနီၢ်က့တဘိအလိၤမး. တၢ်အဃိသတးန့ၣ်ဒီး ပျံၤတဘိန့ၣ်ဒီး ပျံၤတဘိန့ၣ်အတၢ်စိတၢ်ကမီၤ, ဒီးနီၢ်က့တဘိန့ၣ်အတၢ်စိတၢ်ကမီၤ, ဒီးပသံးတဘိန့ၣ်အတၢ်စိတၢ်ကမီၤ ပာ်ဖှိၣ်ထီၣ်သးသၢမျိုးအဃိသတးန့ၣ်ဒီး ယၤန့ၣ်နီၤ ယက့ၤကဲထီၣ်ဒၣ်လၢပှၤကညီန့ၣ်လီၤ. ဟ့ မ့ၢ်ကဲန့ၣ် နမၤပၠးစၢ်ယၤထံၣ် ခါခါအံၤ နကဲခ့ယုၢ်ဒ်လီၤဒီး နတကဲပှၤကညီဒ်ဒီး ဖဲန့ၣ်ခါန့ၣ်မးဒီး ခ့ယုၢ်တဒုန့ၣ်နီၤ လိၣ်ကဲထီၣ်သးလၢပှၤကညီတဂၤဒီး ဖျါဝဲဒၣ်ပှၤကညီတဂၤလၢ ဘၣ်ဒုဘၣ်ဒ့ကးကးနးနးက့လီၤနၤဧၢ. မ့ၢ်ဒီးမဲာ်တဲးလဲးတဒုနာ်ဂ့ၤဂ့ၤ ကဲထီၣ်ကဒါလၢပှၤကညီတဂၤက့လီၤနီၤ. မ့ၢ်ဘျီဒီးဂုၢ်တဘိနာ်ဂ့ၤဂ့ၤနီၤ ကဲထီၣ်ကဒါလၢပှၤကညီတဂၤက့လီၤ. ဝ့ၢ် ဖးမဲာ်ဂီၤတဲဝဲဒီး သုတၢ်အံၤကယလဲၣ်ခီလဲၣ်. ဘၣ်ယၤလၢယကဲတပွဲဖိခါဒီး ယဟးဘှီတၢ်ဝံတၢ်နါသ့ၣ်မနုၤဒီး ကဲထီၣ်အမျိုးအမျိုးဒီး လီၤကမၢကမၣ်ဒ်သိးနသုသၢဂၤအံၤလဲၣ်နၤ. တၢ်တနံၤညါလီၤကမၢကမၣ်ရၤလဲၣ်နၤ. ဒီးကလီၤကမၢကမၣ်သု တၢ်ပဘၣ်ဒီးနီၢ်ပာ်မုၣ်လၢအအိၣ်ခိးထူကတံၤက့တယၤန့ၣ် အတၢ်ဆိၣ်ဃီၣ်အဃိသတးန့ၣ်ဒီး အံၤပဘၣ်ဟဲအိၣ်ခိးဝဲဒၣ်တၢ်ထူးတၢ်တီၤလၢကွံတကွံပူၤန့ၣ် တဘျုးစူၤတဘျုးဃၣ်လံ. တၢ်ဃိသတးန့ၣ်ဒီး ခါခါအံၤဒီး ပထံၣ်ဘၣ်လီၤနၤ မ့ၢ်ဒီးပက့ၤကဲထီၣ်ဘၣ်ကဒါဒ်သိးလၢညါန့ၣ်ဒီး ပှၤနၤ တမံၤဂ့ၤတမံၤဒီး တၢ်ဘျုးဒိၣ်မးလီၤ ဂိၤမီၣ်ခွါဧၢနီၤ. မ့ၢ်ဘၣ်တဲတီကအိၣ်တဖးဃီဒီး ဖးမဲာ်ဂီၤက့လီၤ. ဖဲန့ၣ်ခါန့ၣ်မးဒီး အဝဲသ့ၣ်ချံးလီၤခီၣ်ဘျီဒီး မၤဝဲဒၣ်ဒ်သိးလၢ ကဘါလီၤဖးမဲာ်ဂီၤဘျီဒီး ဖးမဲာ်ဂီၤတဲဝဲဒၣ် အါ တလိၣ်ဘၣ်တလိၣ်ဘၣ်တကိးခွါ, တမံၤဂ့ၤတမံၤဂ့ၤနီၤ သုက့ၤန့ၢ်ဘၣ်ကဒါသုတၢ်အိၣ်မူလၢအဝဲဒၣ် ဒ်သိးလၢသုကဲထီၣ်ပှၤကညီဖိလၢညါခါလံကဲအံၤဒီး မၤတၢ်အၢတၢ်သီလၢၤတဂ့ၤဧါ. မ့ၢ်ဝံၤလီၤဒီး တၢ်သူၣ်လီသးလီဒ်သိးတၢ်ထူးတၢ်တီၤသ့ၣ်တဖၣ်န့ၣ်ဒီး သူၣ်လီသးလီလၢၤယ့ၢ်တဂ့ၤဧါနီၤ. ဖဲန့ၣ်ခါန့ၣ် ပကကနၣ်နကလုၢ်လီၤနၤ, တမံၤဂ့ၤတမံၤဂ့ၤကဲ ပကက့ၤဆိလီၤနီၤ. ဒီးယၤနာ်ဂ့ၤ ယဘၣ်က့ၤကဲ, ဖဲန့ၣ်ခါန့ၣ်နီၤ အဝဲဒၣ်ဖဲမုၢ်ဂုၢ်အကဲဝဲဒၣ်ခ့ယုၢ် မဲာ်တဲးလဲးဒီးဂုၢ်သၢ အကဲထီၣ်ကဒါပှၤကညီသၢဂၤန့ၣ်နီၤ, ဒီးဝဲဒၣ်ဖးမဲာ်ဂီၤန့ၣ် ပိာ်ထီၣ်လီၤသးခံဘျီဒီး ဟဲက့ၤထီၣ်ဝဲဒၣ်လၢကြဲးပိာ်ဘျီဒီး ထံၣ်ဝဲဒၣ်ဒီးဖုဒးဘီန့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၤသၢဂၤန့ၣ်ထံၣ်ဝဲဒၣ်ဖုဒးဘီလီၤဒီး ပှၤဝဲပျံၤဝဲဒၣ်နၤဧၢ, ဘၣ်လၢကပျံၤယဲ တၢ်ဖုဒးဘီဒီးကဲပှၤတမ့ၢ်ကလီကလါတဂၤကဲ, တၢ်ဃိသတးန့ၣ်ဒီးပှၤသၢဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ်ဖးမဲာ်ဂီၤဝံၤဘျီဒီး တဲတကိးခွါဧၢနၤ, တမံၤဂ့ၤတမံၤဒီး တၢ်ဘျုးနၤဖးဒိၣ်က့ လၢသူၣ်လၢသးလီၤ. ကဲ ဝဲဒၣ်နာ်ဂ့ၤ ပကက့ၤလၢပကစၢ်ဒူပကစၢ်တဝီက့လီၤ. ဂ့ၤလံနၤ. ဖဲန့ၣ်ခါန့ၣ်မးဒီး ဖုဒးဘီတဲဝဲဒၣ် ကဲတၢ်လံၤခွါ, ဒီးပှၤသၢဂၤအံၤနလဲၤထံၣ်အီၤဖဲလဲၣ်. ဖဲန့ၣ်ခါန့ၣ်မးဒီး အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢခဲလၢာ်ခဲဆ့ဘျီဒီး လီၢ်ခၢၣ်ပှၤသၢဂၤအံၤကဲကဲယဟီဧဲနီၤ. ကဲဖုလံၤ, တမံၤဂ့ၤတမံၤဂ့ၤ ခါအံၤနန့ၢ်လၢၢ်တဖျၢၣ်အံၤလံနီၤ. အဃိသတးန့ၣ်ဒီး မုၢ်တနံၤလၢနမ့ၢ်ကၤထီၣ်တၢ်ဘီဘျီန့ၣ်နီၤ ဝဲဒၣ်ဖုကဟဲတဲအီၤလၢနၤတဘျီဒံး, ကဲဖုဘံၣ်လီၤနမဲာ်နီၤ ဖုကက့ၤဆှၢက့ၤနၤလၢနကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဘံၣ်လီၤမဲာ်တထံၣ်ဃီန့ၣ်နီၤ ဖုသးပှၢ်ဖီၣ်လီၤအခိၣ်သၣ်ဃံလီၤဒီး အဝဲတူၢ်ဘၣ်ဝဲဒၣ်ဒ်သိးလၢ အက့ၢ်အဂီၤန့ၣ်ယူၤထီၣ်လၢတၢ်ဖးဖီဘျီဒုန့ၣ်နီၤ တၢ်ပိၢ်ထီၣ်တက့ၤတုၤဝဲဒၣ်လၢချၢၣ်ဖးဒိၣ်လၢတဝီကတီၢ်တထူၣ်န့ၣ် အခီၣ်ထံးန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖုဒးဘီန့ၣ်တဲဝဲဒၣ်ဖုလံၤဧၢ လၢနမ့ၢ်ကၤထီၣ်တၢ်ဘီဝံၤတနၤန့ၣ်နီၤ ဖုကဟဲလၢနအိၣ်နီၤ. အဝဲဒၣ်ဒီး ဖဲဖုမ့ၢ်ဟဲလၢနအိၣ်တနၤန့ၣ်ဘျီန့ၣ်နီၤ နကဘၣ်ကတဲာ်ကတီၤနသးလၢလၢပှဲၤပှဲၤလီၤ. နကဘၣ်ပာ်တီၢ်က့ၤဟီၣ်ခိၣ်ဖျၢၣ်ဘျီန့ၣ်နီၤ နကဘၣ်ဟးက့ၤထီၣ်လၢနမိၢ်လၢပယိၤကီၢ်တကပၤယၤအိၣ်လီၤ. အဃိသတးန့ၣ်ဒီး တမံၤဂ့ၤတမံၤ တၢ်လၢနမိၢ်သးမၢလီၤဘၣ်သး ပှၤကမျၢၢ်ဖိ ပှၤတဝီဖိသ့ၣ်ပနၤန့ၣ်ဟီဒုန့ၣ်ဒီး မၢလီၤဘၣ်ယၤနီၤ. နကၤထီၣ်တၢ်ဘီမ့ၢ်ဝံၤတနၤန့ၣ်ဒု နၤဒု နကဘၣ်ဟးက့ၤပၠးဖုခံလီၤ. တၢ်အဃိသတးန့ၣ်ဒီး လၢၢ်ဂ့ၤလၢနလဲၤစံးဝဲဒၣ်အိၣ်တနံၤဖျၢၣ်န့ၣ်ဒီး ပာ်ယိၣ်ဃာ်မ့ၢ်မူနီၢ်နီၤ. ဖဲန့ၣ်ခါန့ၣ်မးဒီး ဖုဂၤန့ၣ်ထိၣ်လီၤမၢ်ဂ့ၤအသးဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးဘျီန့ၣ်နီၤ ဒီးပှဲၤဖိကွၢ်ထွဲဝဲဒၣ်ဖုတဂၤန့ၣ်ခံ တထံၣ်ဝဲလၢၤဒီး တပှဲၤဝဲလဲၣ် ဖးမဲာ်ဂီၤ ဖးမဲာ်ဂီၤတထံၣ်လၢဖုသးပှၢ်တဂၤန့ၣ်ဘျီဘျီဒ်န့ၣ်နီၤ ဖုသးပှၢ် ဖးမဲာ်ဂီၤန့ၣ် ကွၢ်ထီၣ်ဒၣ်လၢချၢၣ်ခံယၢ်ခီ ယၢ်ခီယၢ်ခီဘျီဒီး ဟဲက့ၤဝဲလီၤဝဲဒၣ်လၢသဝီပူၤန့ၣ်လီၤ. ပှၢ်နၤ တၢ်တနၤန့ၣ်ဒုနီၤ အဝဲဒၣ်ဖးမဲာ်ဂီၤန့ၣ် ဟဲက့ၤမံလၢဒၢးန့ၣ်နၤ မ့ၢ်တန့ၢ်ကဒီးက့ဘၣ်နီၤ တၢ်ဒ်သိးလၢဂီၤန့ၣ် အကဘၣ်ကၤထီၣ်တၢ်ဘီ ကၤထီၣ်တၢ်ဘီမ့ၢ်ဝံၤမုၢ်မ့ၢ်ဟါဘျီဒုန့ၣ်နီၤ အဝဲကဘၣ်က့ၤပၠးဖုဒးဘီအခံလီၤအဃိသတးန့ၣ်နီၤ ပှၢ်အသးတမုာ်က့ဘၣ်နၤ. အဃိသတးန့ၣ်ဒီးတၢ်တနၤန့ၣ်နီၤ အဝဲမံတန့ၢ်ဘၣ်ဘျီန့ၣ်နီၤ အမိၢ်ဒီးအပၢ်ဟဲဆ့ၣ်နီၤတဲဒၣ်လၢအီၤက့လီၤနၤ. အမိၢ်ဒီးအပၢ်ဟဲဆ့ၣ်နီၤတဲဒၣ်လၢအီၤဘျီန့ၣ်နီၤ တဲဝဲဒၣ် မိၢ်ဧၢ ပၢ်ဧၢနီၤ အဃိသတးန့ၣ်ဒီး တမံၤဂ့ၤတမံၤ ယကက့ၤကၤထီၣ်ကဒါနဲၣ်လီၤ ယကထီၣ်နဲၣ်လီၤနီၤ ယကကၤထီၣ်ကဒါတၢ်ဘီ ယကထီၣ်ကဒါနဲၣ်န့ၣ်လီၤ. ဒီးဖိခွါဒီး ကွၢ်လၢနၤလီၤယၤနီၤ မ့ၢ်မိၣ်သးထီၣ်နဲၣ်ဒီးထီၣ်နဲၣ်ယၤ မ့ၢ်အမိၢ်ဒီးအပၢ်ဒီးတသ့ၣ်ညါတၢ်နီတမံၤဘၣ်. ဘၣ်သ့ၣ်သ့ၣ်ဒီးအမိၢ်ဒီးအပၢ်မ့ၢ်သ့ၣ်ညါဘၣ်ဖုးလၢအဝဲမ့ၢ်ထီၣ်နဲၣ်ဘျီဒီး အကဘၣ်လီၤမၢ်လီၤယဲန့ၣ်ဒီး အမိၢ်အပၢ်ဒီးတပျၢ်အီၤဘၣ်နီၤ. တၢ်မုၢ်ခီဒီးအီၤန့ၣ်ထီဘိန့ၣ် အမိၢ်န့ၣ်ပျၢ်အီၤလၢအကစၢ်သဘီလီၤမးနီၤ. အမိၢ်န့ၣ်ထီဘိပျၢ်လဲၤအီၤလၢအကစၢ်ကျီလီၤအဃိသတးန့ၣ်ဒီး အဝဲတဲဒီးဝဲဒၣ်အမိၢ်အပၢ်လၢ သးကက့ၤထီၣ် တၢ်ကကၤထီၣ်ကဒါတၢ်ဘီ သးကထီၣ်နဲၣ်လီၤ. အဃိသတးန့ၣ်ဒီး အမိၢ်အပၢ်တတဲဝဲဒၣ်အီၤတၢ်နီတမံၤလၢၤဘၣ်န့ၣ်လီၤနီၤ. ဒ်သိးလၢဂီၤခီတနံၤဘျီဒုန့ၣ်န့ၣ်နီၤ အဝဲဒၣ်အမိၢ်ဒီးအပၢ်ဒီးဒီဖိမိၢ်ဒီဖိပၢ်သၢဂၤန့ၣ် လဲၤထီၣ်ကဒါလၢဖၠၣ်လံနီၤ. လဲၤထီၣ်ကဒါလၢဖၠါဘျီဒုန့ၣ်ဒီး ပှၤတဲဝဲဒၣ်ဖုသီခါလၢ ကစၢ်ဖျဲၣ်ကက့ၤကၤထီၣ်ကဒါတၢ်ဘီ ကထီၣ်လိၤလၢနဲၣ်န့ၣ်လီၤနီၤ. စးထီၣ်ဖဲန့ၣ်လီၤဒီး ဒ်သိးဝဲဒၣ်ဖုသီခါတဂၤဘၣ်မၤဝဲဒၣ်အမူဒါအသိးန့ၣ်ဒီး ဖုသီခါမၤန့ၢ်အီၤထူကဖၣ်သၣ်ကမဲာ်နီၤ ဟ့ၣ်လီၤအီၤဃိၣ်သရၣ်မနုၤဒုသရၣ် မ့ၣ်အူလၢမနုၤဒုသ့ၣ်လး မနုၤဒုသ့ၣ်လးအူဘျီန့ၣ်နီၤ အဝဲကဲထီၣ်ဝဲဒၣ်လၢနဲၣ်န့ၣ်လီၤနီၤ. အဝဲကဲထီၣ်လၢနဲၣ်နာ်က့နီၤ အဘှဲးအမံၤန့ၣ်တဆ့ဘၣ်နီၤ အဘှဲးန့ၣ်အိၣ်ဝဲဒၣ်အစံးသူၣ်နဒါ အစံးသူၣ်နဒါမးမးလီၤ. တၢ်အဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ အဝဲကွၢ်လီၤဝဲဒၣ်အမိၢ်မဲာ်အပၢ်မဲာ်ဒုးအသးတမုာ်ဘၣ်နီၤ. တၢ်မီခီဒုးအမိၢ်ဒီးအပၢ်ဒုးကွၢ်ထီၣ်ဝဲဒၣ်အမဲာ်န့ၣ် အနံၤကမှံကမှံန့ၣ်လီၤနီၤ. တမံၤဂ့ၤတမံၤဂ့ၤဒုး လၢအသးဝဲဒၣ်အသးတမုာ်ဘၣ်နာ်က့နီၤ အဝဲကွၢ်ဝဲဒၣ်အမိၢ်မဲာ်န့ၣ်ဒီး ဒ်သိးအဝဲကဲဝဲဒၣ်နဲၣ်တပၢ်အသိးန့ၣ်နီၤ အဝဲအိၣ်ဝဲဒၣ်ခါတံၢ်တံၢ် ဒီးတနံၤတအ့ဘၣ် မဲာ်သၣ်ဖိ အိၣ်ဝဲဒၣ်ခါတံၢ်တံၢ်ဖိကဲန့ၣ်မး. အဃိသတးန့ၣ်နီၤ ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်အမိၢ်ဒီးအပၢ်န့ၣ် ကဲနၤ တဂၤမၤကံ တဂၤမၤခွါဧၢနီၤ တဂၤမုၣ်တဂၤခွါဧၢနီၤ တမံၤဂ့ၤတမံၤဂ့ၤဒီး တပှဲၤဖိဒုး မ့မ့ၢ်နဲၣ်ဒုးနီၤ နဲၣ်ကအိၣ်တီၢ်ညီဖဲဘၣ်အံၤတဘျီပူၤနီၤ တဟါညါဒီးကလဲၤအါထိးလၢဃိာ်ခိၣ်ယၤ မ့ၣ်အူဘျီဒုန့ၣ်နီၤ အဝဲဒၣ်နဲဒၣ်ဒီးနသု ဒီမါဝၤခံဂၤဒီးက့ၤမံဘၣ်စၢၤလၢဒၢးန့ၣ်ယါနီၤ. ဖဲန့ၣ်ခါန့ၣ်မးဒီး အဝဲဒၣ် နဲၣ် ဘၣ်ကိးလၢနဲၣ်ဝဲတမ့ၢ်တပှဲၤဖိလၢၤဘၣ်. နဲၣ်န့ၣ်နီၤ အဝဲဒၣ်နဲၣ်ဖးမဲာ်ဂီၤ ကိးနဲၣ်ဖးမဲာ်ဂီၤ ဘၣ်ကိးလၢတပှဲၤဖိလၢၤနီၤ ကိးညီနုၢ်လၢတပှဲၤဖိဒီး ကိးဒၣ်လၢနဲၣ် ကိးလၢနဲၣ် နဲၣ်လၢတပှဲၤဖိတပှဲၤဖိလၢနဲၣ်ဒ်သိးသိးလီၤ. ဖဲန့ၣ်ခါန့ၣ်နီၤ အဝဲလဲၤလၢဃိာ်ခိၣ်လၢဒ်သိးအသးနံၣ်အိၣ်နံၣ် 10 နီၤ အဝဲမၢဝဲဒၣ်အမိၢ်ပံၣ်ဒီးန့ၢ်အီၤဃိာ်တဖျၢၣ်န့ၣ် အခီၣ်ထံးဘျီန့ၣ်နီၤ လဲၤအါထိးပှၢ် အဝဲဒၣ် အလဲၤအါထိးဘျီဒုန့ၣ်နီၤ ဖုဒးဘီဟဲလီၤလၢအအိၣ်လံနီၤ ဖုဒးဘီဟဲလီၤဒီးကဲနၤနဲၣ်ဧၢနီၤ တမံၤဂ့ၤတမံၤဒုး ဒ်သိးတၢ်အၢၣ်လီၤအၢၣ်လီၤအီလီၤအိၣ်ဒီးသိးဒုနီၤ ဝဲဒၣ်လၢပှဲၤထီၣ်ဘးထီၣ်လၢာ်လံ ခဲခါန့ၣ် လၢနမိၢ်ပယိၤအကီၢ်တကပၤန့ၣ်ဒုနီၤ ပှၤခဲခါဒုးတၢ်ဒုးအိၣ်ဝဲဒၣ်ကံကဲလီၤနီၤ ဝဲဒၣ်ပယိၤလၢသီသံၣ် သီသံၣ်ဒီးပယိၤဒုးလိာ်သးလၢညါခါလၢလံၤန့ၣ်အိၣ်ဝဲဒၣ်အသိးန့ၣ် ခဲခါအံၤန့ၣ် နမိၢ်သ့ၣ်န့ၣ် ဘၣ်ဒုးလိာ်သးဒီးသီသံၣ်န့ၣ် ပှၤလၢဘၣ်န့ၣ်န့ၣ် မ့ၢ်ဘၣ်တဲတတီဝ့ၢ်န့ၣ် လီၤပှီၢ်ဘိကလၢာ်လံ နကဘၣ်က့ၤလၢအချ့နီၤ နက့ၤမ့ၢ်တချ့ဘၣ်ဒုး ခုန့ၣ်နမိၢ်ဒုးဝဲဒၣ်သီသံၣ်သ့ၣ်တနၢၤဘၣ်နီၤ. ဖဲန့ၣ်ခါန့ၣ်နီၤ အဝဲဒၣ် နဲၣ်န့ၣ်တဲဝဲဒၣ် ယၤဒုး ယကတဲာ်ကတီၤသးဝံၤလၢာ်လံမး တၢ်မၢခီဒီး ဒ်သိးတၢ်တနၤညါအံၤအတီၢ်ပူၤန့ၣ်နီၤ ယအဲၣ်ဒိးဒုးမံမီၢ်ဝဲဒၣ်ပှၤလၢ ကဟးမၤစၢၤအီၤ ကဟးမၤပူၤဖျဲးအီၤ ကယဲၢ်တဝီတဖျၢၣ်တဖျၢၣ်လၢယကၤတပှဲၤခါ ကဟးမၤစၢၤသုတဖၣ်န့ၣ်နီၤ ယအဲၣ်ဒိးဒုးမံမီၢ်သုလၢ တၢ်တနံၤညါအံၤန့ၣ်နီၤ အဝဲဒၣ်တဝီလၢမ့ၢ်ဝဲဒၣ်လၢ သဲးကျိး တဝီသဲးကျိးအံၤန့ၣ်နီၤ အဝဲဒၣ်နဲၣ်ဖိတပၢ်အံၤန့ၣ်နီၤ တအိၣ်လၢၤဘၣ်. ယအဲၣ်ဒိးဒုးမံမီၢ်သုကကဲန့ၣ်မးနီၤ ဒ်သိးလၢယပျးဒီးမူလံမး ဒ်သိးလၢယတအိၣ်လၢဒိၣ်လၢခိၣ်လၢၤဘၣ်နီၤ သုမ့ၢ်အဲၣ်ဒိးထံၣ်ယၤအီၤဒီးဟဲလၢတဝီတဖျၢၣ်အံၤကကဲန့ၣ်မး တၢ်အဃိသတးန့ၣ်ဒီး ယအဲၣ်ဒိးဒုးမံမီၢ်ဝဲဒၣ်ကယဲၢ်ပှၤဟီၣ်ခိၣ်ဖိလၢယဟးမၤစၢၤတ့ၢ်အီၤသ့ၣ်တဖၣ်န့ၣ်လၢယကၤတၢ်ဘီခါန့ၣ်ဒ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသးပှၢ်ဖုဒးဘီန့ၣ်တဲဝဲဒၣ် တဘၣ်ကိၢ်တၢ်နီတမံၤဘၣ် အဝဲဒၣ်တဘၣ်ကိၢ်တၢ်နီတမံၤဘၣ်နဲၣ်ဧၢ. အဃိသတးန့ၣ်ဒီး တၢ်သ့ၣ်တဖၣ်န့ၣ် ယကမၤစၢၤ ယကမၤလၢပှဲၤန့ၢ်နၤနတၢ်မုၢ်လၢ်န့ၣ်လီၤနီၤ. အဃိသတးန့ၣ်နီၤ ဖဲန့ၣ်ခါန့ၣ် အဝဲဒၣ်နဲၣ်ဒီး ဖုဒးဘီန့ၣ်နီၤ ဘံၣ်လီၤမဲာ်ခံဂၤဒဲးဘျီန့ၣ်နီၤ အဝဲဒၣ်နဲၣ်န့ၣ် တပှဲၤဖိ တပှဲၤဖိဒီးနဲၣ် နဲၣ်တပှဲၤဖိန့ၣ်နီၤ အဝဲဒၣ်တူၢ်ဘၣ်ဝဲဒၣ်ဒ်သိးအက့ၢ်အဂီၤန့ၣ် ယူၤထီၣ်ဝဲဒၣ်လၢ တၢ်ဖးဖီန့ၣ်လီၤ. ဘျီဒီးက့ၤဝဲဒၣ်လၢပယိၤကီၢ်တကပၤန့ၣ်လီၤနီၤ. ပှၤစးထီၣ်ဖဲန့ၣ်နီၤ အဝဲဒၣ် တပှဲၤဖိန့ၣ်နီၤ တအိၣ်လီၤလၢဒူလၢခိၣ်လၢၤဘၣ်. ဘၣ်ဆၣ်နာ်က့နီၤ ဒ်သိးလၢဂီၤခီတနံၤန့ၣ်နီၤ ဖဲအဝဲသ့ၣ်လဲၤအါထိးလီၢ်တၢ်တတီၤန့ၣ်နီၤ လၢဂီၤခီတနံၤဘျီဒုန့ၣ်န့ၣ်နီၤ ပှၤဒ်သိးတၢ် ဂီၤခီလီၤဒီး ပှၤဟးခွဲပျီတၢ်မနုၤဒုမနုၤဒုမနုၤဒုအိၣ်က့နီၤ ဒ်သိးဖဲသီခါဖၠၣ်တဖျၢၣ်န့ၣ် ပှၤမၤတၢ်လၢစုတံာ်ခီၣ်ထံးအိၣ်က့နီၤ အဝဲလဲၤခွဲပျီတၢ်လၢဃိၣ်လၢ အဝဲဒၣ်နဲၣ်လဲၤအါထိးလီၢ်တတီၤန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢနဲၣ်တပၢ်န့ၣ်နီၤ အတၢ်ဆံၣ်နီၤမၤသၢတဟူးတဂဲၤအိၣ်မၤသၢဂၢၢ်တပၢၢ်ကျါဒီး ဘၣ်ဒီးအတၢ်အါထိးဝဲနီၤ ဆိကမိၣ်ဝဲဒၣ်လၢမုၢ်ဟါလီၤတစဲးမး ယကကွၢ်စၢ် မ့ၢ်အတၢ်ကဟူးထီၣ်က့ဧါ ဖဲန့ၣ်ခါန့ၣ်ဒီး ပကတဲမးလၢအချံဒီးတုၤလီၤလၢမုၢ်ဟါလီၤဒီး ပှၤခွဲပျီတၢ်ဖိတဂၤန့ၣ်နီၤ ကွၢ်လီၤဝဲဒၣ်ဒီး နဲၣ်တပၢ်အံၤတဟူးဒီး မ့ၢ်ယကလဲၤကိးစါထံၣ်နီၤ အဝဲလဲၤအီၤရဲၣ်ရဲၣ်လီၤဒီး အဝဲကိးဒၣ် မ်နဲၣ် နဲၣ်ဧၢ, မ်နဲၣ်, နဲၣ်, မ်နဲၣ်. ဖဲန့ၣ်ခါန့ၣ်နီၤ အဝဲလဲၤဖီၣ်ကွၢ်ဝဲထံနီၤ အတၢ်တဟူးတဂဲၤလၢၤဒီး အတၢ်အိၣ်မးသၢစိၣ်ဒီကၢၤလံဘျီဒီး နဲၣ်တပၢ်ဒုးအသးတမူတအိၣ်လၢၤမုၢ်. ဖဲန့ၣ်ခါန့ၣ်ဒီး အဝဲက့ၤစံၣ်ကိးဝဲဒၣ်ဖုသီခါန့ၣ်နီၤ ကိးဒၣ် ဝဲဖုသီခါဧၢ, ဝဲဖုသီခါဧၢ, လၢဘၣ်န့ၣ် နဲၣ်တပၢ်န့ၣ်နီၤ တဟူးတဂဲၤလၢၤဘၣ် အိၣ်မးသၢစိၣ်ဒီကၢၤကဲလၢာ်လံနီၤ. ဖဲန့ၣ်ခါန့ၣ်မးဒီး အဝဲဒၣ် ဖုသီခါနာ်က့ဟဲကွၢ်ဝဲဒၣ်က့နီၤ, ဖုသီခါဟဲကွၢ်ဝဲဒၣ်ယၢ်ခီယၢ်ခီယၢ်ခီဘျီဒီး ဖုသီခါဖီၣ်ကွၢ်ဝဲဒၣ်ဧၢ, အတၢ်တကသါလၢၤမုၢ်နၤ လီၢ်ခၢၣ်နဲၣ်ဖိတပၤအံၤ သးတမူတအိၣ်လၢၤမုၢ်နီၤ, စးထီၣ်ဖဲန့ၣ်ဘျီန့ၣ်နၤ ပှၤဝဲဒၣ်ပှၤလဲၤကိးန့ၢ်ဝဲဒၣ်အမိၢ်အပၢ်န့ၣ် ပှၤလဲၤကိးန့ၢ်ဝဲဒၣ်တဝီခိၣ်တဝီနၢ်တဝီသးပှၢ်သ့ၣ်တဖၣ်န့ၣ်နီၤ, တုၤလၢပှၤဟဲထံၣ်ဝဲဒၣ်ယဲယဲန့ၣ်ဘျီန့ၣ်နီၤ မၤတဘၣ်ဒီးပှၤဘၣ်ပာ်ဝဲဒၣ်ဖဲဃိၣ်တဖျၢၣ်န့ၣ် အခီၣ်ထံးန့ၣ်ယဲယဲန့ၣ်, အဃိသတးန့ၣ်ဒီး လၢခံဘျီန့ၣ်နီၤ ပှၤသီခါတဲဝဲဒၣ်မၤတဘၣ်ဝဲဧါ, ခဲခါအံၤဒီး အဝဲဒီးတနၢအုၣ်တနၢပူၤက့ဘၣ်, အကဲထီၣ်ဒ်သိးလၢၢ်တဖျၢၣ်လီၤအဃိသတးန့ၣ်ဒီး ပကပာ်ယူညီအီၤဖဲဖဲလီၤယါဒီး တမံၤဂ့ၤတမံၤဒီး ပကမၤဘူၣ်အီၤလၢတသ့ဖဲတသ့ဧါနီၤ, စးထီၣ်ဖဲန့ၣ်န့ၣ်နီၤ ကအိၣ်ဝဲတဲဝဲဒၣ် အဝဲဒၣ်အမိၢ်ဒီးအပၢ်န့ၣ်မး အမိၢ်ဒီးအပၢ်န့ၣ်တဲဝဲဒၣ် တဘၣ်နီတမံၤဘၣ်ယါ မ့ၢ်အိၣ်ကဲကဲန့ၣ်ဒီးအိၣ်ဒၣ်ဝဲ ပကမၤဘူၣ်အီၤနွံနံၤဒီးနွံနၤယါနီၤ, စးထီၣ်ဖဲန့ၣ်ဘျီန့ၣ်နီၤ တဝီတဖျၢၣ်န့ၣ်ပူၤန့ၣ် ပှၤမၤဘူၣ်ဝဲဒၣ်တၢ်ပှဲၤဖိန့ၣ် နွံနံၤဒီးနွံနၤ, နွံနံၤဒီးနွံနၤပှဲၤထီၣ်မးဘျီန့ၣ်နီၤ တပှဲၤဒံးဘၣ် ဖဲနွံနံၤနွံနၤတပှဲၤဘၣ်အခါန့ၣ်နီၤ ဒ်သိးပှၤတဝီဖိလူၤဃၣ်ဃၢၤဒ်သိးလၢညါခါတၢ်ပှဲၤဖိဟးမၤစၢၤဘၣ်အသုတဖှဲးန့ၣ်နီၤ, ဟဲဝဲဒၣ်ဘူးကအိၣ်ကိးဂၤဒဲးဃၣ်ဃၣ်အီၤလၢအသးတမူအိၣ်ဒံးတဖၣ်န့ၣ်မးနီၤ, ဒ်သိးတပှဲၤဖိလဲၤမၤစၢၤသ့ၣ်သုအတဝီသ့ၣ်တဖၣ်န့ၣ်မးနီၤ, ပှၤလၢတပှဲၤဖိမၤစၢၤဘၣ်အီၤသုတဖၣ်န့ၣ် ဟဲညါတဂၤဝံၤတဂၤတဂၤဟဲညါဒီဒူၣ်န့ၣ်, လၢပှၤကျါန့ၣ်နီၤ ပာ်ဝဲဒၣ်ဒီး ဖါတံၢ်အီၤ မ့ၢ်လီၤဒီးဖါတံၢ်တၢ်တ့ၢ်က့နီၤ, ဖါတံၢ်တၢ်တ့ၢ်န့ၣ် ကဲဝဲဒၣ်တဝီဖၠၣ်သးပှၢ်လၢတၢတၢတဂၤလၢအဝဲပျးဝဲဒၣ်တပှဲၤဖိအခံ, မ့မ့ၢ်လၢဖါတံၢ်အီၤဒုးကဲဝဲဒၣ်သရၣ်ခံဂၤတဂၤလၢ အဝဲအပျးဝဲဒၣ်တပှဲၤဖိခံ, မ့ၢ်ဝံၤလီၤဒီးပာ်ဝဲဒၣ်ဒီးနီၢ်ဝၣ်ကျ့ၣ်ဖီ ဒီးဖါတံၢ်ဝၣ်ဘျီ ပာ်ဝဲဒၣ်ဒီးကၠီယိၤဖိသ့ၣ်မနၤပာ်ဒီဒူၣ်နၤ, ဖဲန့ၣ်ခါန့ၣ်မးဒီး ဝဲဒၣ်ဖါတံၢ်တၢ်တ့ၢ်ဒီးဖါတံၢ်အီၤခံဂၤန့ၣ်နီၤ ကွၢ်ဝဲဒၣ်တပှဲၤဖိအကၠိၣ်လၢအတၢ်တဟူးတဂဲၤဘၣ်တခါအံၤန့ၣ်နီၤ, ဆိကမိၣ်ဝဲမ့ၢ်ပာ်ယဲဒုးတသ့ဘၣ်နီၤ, တၢ်လၢနဲၣ်မ့ၢ်ဂ့ၤ တပှဲၤမ့ၢ်ဂ့ၤ သီခါမ့ၢ်ဂ့ၤဒီး ပမ့ၢ်ကုၢ်အီၤဒုးကဂ့ၤမး, တၢ်အဃိသတးန့ၣ်ဒီးကဲနၤ ပှၤတဝီဖိသ့ၣ်ဧၢ တမံၤတမံၤသုတဘၣ်ကိၢ်ဘၣ်နီၤ, တၢ်လၢတပှဲၤဖိတပၤအံၤန့ၣ် အဝဲသံနီၤ အဝဲပျးထီၣ်မူၤလံ အဝဲယူၤဂ့ၤဝဲဒၣ်လံမးနီၤ, တဲဒၣ်ဖိစၢ်န့ၣ် မ့မ့ၢ်လၢသီဘူၣ်သီခါတပှဲၤသဲးသံန့ၣ် ပှၤတကိးဝဲဒၣ်လၢအသံဘၣ်မး ပှၤကိးဝဲဒၣ်လၢအယူၤဂ့ၤ မ့မ့ၢ်လၢပယီၤကျိာ်ဒီးအပျးထီၣ်မူၤဝဲဒၣ်မး, တၢ်အဃိသတးန့ၣ်ဒီး အဝဲအိၣ်ခိးဝဲဒၣ်အပျဲၢ်လၢစုစ့ၣ်တဂၤဒီးအပျဲၢ်စုထွဲ ကဲဝဲဒၣ်ယၤ ဒီးဖါတံၢ်တၢ်တ့ၢ်ခံဂၤအံၤလီၤ. တၢ်အဃိသတးန့ၣ်ဒီး ပမ့ၢ်လဲၤဖီၣ်ဘၣ်အီၤန့ၣ် အဝဲလီၤကပၢၤဂ့ၤလီၤနီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်ဖါတံၢ်အီၤဒီးဖါတံၢ်တၢ်တ့ၢ်န့ၣ်နီၤ လဲၤဖီၣ်ဝဲဒၣ်တပှဲၤဖိအကပၤတဂၤတစဲးနီၤ, တၢ်ဒ်သိးကဲဝဲဒၣ်အပျဲၢ်စုစ့ၣ်အပျဲၢ်စုထွဲမး ဘၣ်သ့ၣ်သ့ၣ်ဒုးသုကသ့ၣ်ညါအံၤနီၤ, သုမ့ၢ်ကနၣ်ဘၣ်နီၣ်ဂံၢ်တၢန့ၣ်နီၤ ဖါတံၢ်တၢ်တ့ၢ်န့ၣ်မတဂၤ ဖါတံၢ်အီၤန့ၣ်မတဂၤ ဖဲအဝဲသ့ၣ်ခံဂၤန့ၣ် လဲၤဖီၣ်ဝဲဒၣ် အဝဲဒၣ်နဲၣ်အစုစ့ၣ်တကပၤ စုထွဲတကပၤတဂၤဘျီန့ၣ်နီၤ နဲၣ်န့ၣ်လီၤကပၢၤဘျီဒ်န့ၣ်နီၤ ကၠီၤထီၣ်ဝဲဒၣ်ခံဂၤဒဲးတဘျီဃီဘျီန့ၣ်နီၤ ဟးက့ၤပာ်ဝဲဒၣ်လၢဖၠၣ်ပူၤန့ၣ်လီၤနီၤ. ပကတဲမးလၢအချံဒီးလၢခံဘျီန့ၣ်နီၤ ပှၤမၤဘူၣ်မၤဘါထီၣ်လံ ဘၣ်န့ၣ် ပှၤတ့ထီၣ်န့ၣ်ဒီး တလါသ့ၣ်မနၤ ကၠးကၠးနးနးနး ကပြုၢ်ကပြီၤ ပှၤမၤဘူၣ်ဝဲဒၣ်နွံနံၤဒီးနွံနၤဘျီန့ၣ်နီၤ လၢခံတနံၤဘျီန့ၣ် ပှၤကလဲၤကုၢ်ထီၣ်ဝဲဒၣ်အသုန့ၣ်လီၤ. ပှၤကလဲၤကုၢ်ထီၣ်ဝဲဒၣ်နဲၣ်န့ၣ်လီၤ. နဲၣ်အကၠိၣ်လၢအိၣ်တီလၢဟီၣ်ခိၣ်ဖျၢၣ်န့ၣ် ပှၤကလဲၤကုၢ်ထီၣ်န့ၣ်လီၤနီၤ. တၢ်တနံၤန့ၣ်အီၤဒုဒီး ပကတဲကဒါလၢအဝဲဒၣ်နဲၣ် လၢတပှဲၤဖိလၢနဲၣ် လၢတပှဲၤဖိလၢနဲၣ်အီၤဒုန့ၣ်နီၤ ဖုသးပှၢ်ဖါတံၢ်ဒးဘီန့ၣ် က့ၤဆှၢအီၤတုၤလၢအဝဲဒၣ်ပယိၤကီၢ်အခီၣ်ထံးလံနီၤ. ဖဲန့ၣ်ခါန့ၣ်မးဒီး ဖါတံၢ်အီၤန့ၣ်တဲဝဲဒၣ် ကဲနၤ အဝဲဒၣ်ဖုလံၤဧၢ တပှဲၤဖိဧၢ နဲၣ်ဖိဧၢနီၤ အဝဲဒၣ်ဖုလဲၤဆှၢနၤတန့ၢ်လၢၤဘၣ် ဖုဘၣ်အိၣ်ပတုာ်ဖဲဖဲလီၤ. တမံၤဂ့ၤတမံၤဂ့ၤဒီး ဖုဒုဖုသးခုဒိၣ်မးလီၤ. လၢဖုမၤစၢၤဘၣ်နၤလၢညါတပၣ်န့ၣ်မး ဖုသးခုဒိၣ်မးလီၤ. အဃိသတးန့ၣ် ဖုကဟဲဆှၢနၤတုၤဖဲလီၤနီၤ. ဖဲန့ၣ်ခါန့ၣ်မးဒီး နဲၣ်န့ၣ်အၢၣ်လီၤဂ့ၤလံ ဖုဧၢ, တဘၣ်တၢ်နီတမံၤဘၣ် ယကစၢ်ကလဲၤဂ့ၤဝဲယၤ. တၢ်မုာ်ခီဒီးနလဲၤဒီးတမံၤဂ့ၤတမံၤဂ့ၤ ပသံးလၢအဝဲဒၣ်နလဲၤဆံးလၢယၤလၢညါပလဲၤလၢထံလာ်လၢပယိၤကီၢ်တကပၤန့ၣ် နနီၣ်ဘၣ်ဒံးမ့ၢ်ဧါ. ပသံးလၢနမိၢ်ဟ့ၣ်လီၤနၤတဘိန့ၣ် ဖဲန့ၣ်ခါန့ၣ် အတဘၣ်ယစုဘၣ်အဃိသတး ယဖျီၣ်ဃာ်လၢယနီၣ်က့လိၤန့ၣ်မး. ခဲခါအံၤ ပသံးတဘိန့ၣ် အဘၣ်ဂ့ၤနစုလံ, ဖျီၣ်ထီၣ်ဂ့ၤလၢနစုလိၤတဘျီဃီ နနၢ်ဟူဧါ. ဖဲန့ၣ်ခါန့ၣ်နီၤ အဝဲအၢၣ်လီၤဖုသးပှၢ်ဘျီဒီး ဖုသးပှၢ်လီၤမၢ်သဒၣ်န့ၣ်လီၤနီၤ. ဖဲန့ၣ်ခါဒုနီၤ အဝဲကဝၢ်လီၤလၢပယိၤကီၢ်ပူၤအဂီၢ်န့ၣ်နီၤ အိၣ်ဒီးလ့ဘ့ၣ်ပှၢ် ဒီးပဲတြီအိၣ်ဒီးကရဲၤဖဲန့ၣ်တဘ့ၣ်ဧါ. တၢ်ဃိသတးန့ၣ်ဒီး အဝဲဟးဃုကွၢ်တၢ်ယၢ်ကီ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 ဘျီန့ၣ်နီၤ လီၢ်ကဘၣ်ထီထီၣ်ဒီးလၢၢ်ဂီၤလၢ ကလဲၤယူၤလၢထံလာ်တဖျၢၣ်န့ၣ်ဧါသၢ. အဝဲထုးထီၣ်ဝဲဒၣ်လၢၢ်ဂီၤလၢအတလ့ၢ်ဃီၤဝဲဒၣ်လၢအယီၢ်ဒ့လိၤ ပၣ်ဃုာ်ဒီးခါပၢ်ကၠိကဆိးန့ၣ်နီၤ ထုးထီၣ်ဝဲဒၣ်လၢၢ်တဖျၢၣ်န့ၣ်ဃီန့ၣ်နီၤ ပှၤမၤသးဒ်သိးတၢ်ကပြုၢ်ဘၣ်ကြဲးတဘ့ၣ်ဘျီန့ၣ်နီၤ ကြဲးတဘ့ၣ်န့ၣ်အိးထီၣ်သးသၢခွါန့ၣ် တုၤလၢကျဲတဘ့ၣ်န့ၣ်အိးထီၣ်သးဘျီန့ၣ်နီၤ ဖဲန့ၣ်ခါန့ၣ်နီၤ ဖျါထီၣ်ဝဲဒၣ်ကျဲတဘိကျိကလး ဘၣ်လဲၤညါလီၤဃာ်လၢဘၣ်လဲၤလၢတၢ်အၢၣ်ကျါ ဘၣ်ဆၣ်န့ၣ် ကျဲဒုးကျဲတဘိပျီပျီမီမီလီၤ တၢ်မၤစိၤမၤတံာ်တာ်တအိၣ်နီတမံၤဘၣ်. ဖဲန့ၣ်ခါန့ၣ် အဝဲလဲၤလံနီၤ ပိာ်ထီၣ်ဝဲဒၣ်ကျဲတဘိန့ၣ်လံ လဲၤလဲၤလဲၤတခီခီ ကွၢ်လီၤလီၢ်ခံတခီခီ လဲၤတခီခီ ကွၢ်လီၤလီၢ်ခံတခီခီ လဲၤတခီခီ ကွၢ်လီၤလီၢ်ခံတခီခီ ကွၢ်လီၤကွၢ်လီၤကွၢ်လီၤဘျီန့ၣ်နီၤ လၢၢ်ဘ့ၣ်ပှၢ်တဘ့ၣ်န့ၣ် ထံးတံၢ်အသးကရံ ဘျီဒီးအဝဲတကွၢ်လီၤလီၢ်ခံဝဲဒီးလဲၤဝဲဒၣ်လၢမဲာ်ညါနီၤနီၤ ပှၢ်နၤဖဲအဝဲလဲၤဝဲဒၣ်န့ၣ်နီၤ ဘူးထီၣ်ဒီးပယိၤဒီးအနူၢ် ဘူးထီၣ်ဒီးပယိၤဒီးအဝ့ၢ်ဘျီန့ၣ်နီၤ ပှၢ်တၢ်သီၣ်ညါ ဝူဝူဝါဝါ ဝူဝူဝါဝါ ကျိကျိကျါကျါ ကျိကျိကျါကျါ ဝူဝူဝါဝါ ဝူဝူဝါဝါန့ၣ် လၢတၢ်ဖးဖီန့ၣ် ဖဲန့ၣ်ခါဒီး ဆိကမိၣ်ဝဲမနုၤဒုးသီၣ်ဒီးလဲၣ်နၤတၢ်အံၤဒုး ဖဲန့ၣ်ခါန့ၣ် အဝဲလဲၤဘူးထီၣ် ဘူးထီၣ်အတၢ်သီၣ်ဒ့ဒိၣ်ထီၣ် ဒ့ဒိၣ်ထီၣ် တလဲၤဘူးထီၣ် ဘူးထီၣ်အတၢ်သီၣ်ဒ့ဒိၣ်ထီၣ် ဒ့ဒိၣ်ထီၣ် ဖဲန့ၣ်ခါန့ၣ်နီၤ လဲၤတုၤဝဲဒၣ်လၢတၢ်လီၢ်တတီၤဘျီန့ၣ်နီၤ အိၣ်ဝဲဒၣ်လၢပယိၤအပှၤ ပှၤခိးတၢ်ခံဂၤနၤဧၢ ဖဲန့ၣ်ခါန့ၣ် အတၢ်အိၣ်ခိးဖဲန့ၣ် တဲဝဲဒၣ် နဲၣ်န့ၣ် အိၣ်ပတုာ်တထံၣ်အီၤ နကလဲၤဖဲလဲၣ်. ဖဲန့ၣ်ခါန့ၣ်မးဒီး နဲၣ်တဲဝဲဒၣ်လၢ ယဟးက့ၤလၢယမိၢ်အကီၢ် ဒီးနမိၢ်န့ၣ်အကဲမနုၤဒုလီၤ. ယမိၢ်န့ၣ် ကဲဝဲဒၣ်ပယိၤနီၢ်ပၤမုၣ်န့ၣ်လီၤ. တၢ်ဃိသတးန့ၣ်ဒီး ယဟးက့ၤလၢအအိၣ်ခဲခါလၢ ယကဟးက့ၤမၤစၢၤအီၤန့ၣ်လီၤ. ဖဲန့ၣ်ခါန့ၣ်မးဒီး ကဲ မ့ၢ်ကဲန့ၣ် ဒ်သိးနကဲဝဲဒၣ်ပယိၤနီၢ်ပၤမုၣ်အဖိခွါမ့ၢ်ဧါတမ့ၢ်ဧါန့ၣ် နနဲၣ်ပျးယၤဝဲဒၣ်တၢ်လီၤတံၢ်လီၤဆဲးတမံၤမး. ဖဲန့ၣ်ခါန့ၣ်မးဒီး အဝဲထုးထီၣ်ဝဲဒၣ် အဆ့ၣ် အဆ့ၣ်ကထုးထီၣ်လၢၢ်လၢ အဝဲစိာ်ထီၣ်ဝဲဒၣ်လၢအပာ်လီၤဃာ်လၢယွဲၢ်ဒ့လိၤတဖျၢၣ်န့ၣ်မးနီၤ အဆ့ၣ်န့ၣ် အကထုးထီၣ်လၢၢ်ဖျၢၣ်န့ၣ် ဘၣ်ဆၣ်နာ်က့တၢ်ဒ်သိးတၢ်ပှဲၤဖိလိၤအီၤဒုးအိၣ်ဝဲဒၣ်ဒီး နီၢ်က့နီၢ်ယိၤသံနီၢ်ယိၤမူဧဲ. ဖဲန့ၣ်ခါန့ၣ်ဒီး အဝဲထုးထီၣ်ဆိလၢနီၢ်ယိၤသံနီၢ်ယိၤမူတဘိဒီး ပယိၤခံ ပယိၤဖဲအတၢ်အိၣ်ခိးတၢ်တဖၣ်န့ၣ် ဝဲ ဟိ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  ဘၣ်လံဘၣ်လံဘၣ်လံ. ဖဲန့ၣ်ခါဒီး မ်နဲၣ်န့ၣ်တဲဒီး ဘၣ်ဒီးမနုၤလဲၣ်နၤ ဘၣ်ဒီးမနုၤဒုလဲၣ်န့ၣ် နပကွၢ်လၢနစုလိၤအိၣ်ဒီးနီၢ်က့တဘိန့ၣ်လိၤ ပသံးတဘိန့ၣ် ပတယာ်ဘၣ်လီၤ. တၢ်လၢပသံးတဘိန့ၣ်နီၤ ကဲဝဲဒၣ် နီၢ်ပၤမုၣ်ပာ်န့ၢ်ဝဲဒၣ်အဖိခွါတဒါလၢအတၢ်လဲၤလီၤလၢဒူလၢၢ်ခိၣ်တဂၤန့ၣ်အဂီၢ်လီၤ. ခဲခါအံၤ နဟဲက့ၤကၠီၤဝဲဒၣ်ဒီးပသံးတဘိအဃိသတးန့ၣ်နီၤ ဝဲဒၣ် သီသံၣ်သ့ၣ်တဖၣ်အံၤန့ၣ် တမ့ၢ်လၢအဒုးပကနၢၤလၢၤန့ၣ်ဘၣ်လီၤနၤ. တၢ်မုၢ်ခီဒုဒီး ယဲယတဒုးဘၣ်ဒၣ်ယဲန့ၣ်နီတဘျီ ယကဘၣ်ဒုးယဲယလဲၣ် တဘၣ်ကိၢ်တၢ်နီတမံၤဘၣ်. ပကက့ၤကိးနၤလၢနမိၢ်အိၣ်ဘျီန့ၣ် နမိၢ်တဲပျးနၤလီၤ. ဖဲန့ၣ်ခါန့ၣ်နီၤ ဝဲဒၣ်ပယိၤဖဲအအိၣ်ခိးကြဲးခံဂၤန့ၣ်နီၤ အိးထီၣ်န့ၢ်ဝဲဒၣ်နဲၣ်ဖိ တပှဲၤဖိအကြဲးဘျီန့ၣ်နီၤ နဲၣ်န့ၣ်က့ၤလီၤဝဲဒၣ်လၢအမိၢ်နူၢ်တကပၤလီၤနီၤ. က့ၤလီၤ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 ဘျီန့ၣ်ဒီး ပှၢ်တုၤလၢအမိၢ်နူၢ်ဘျီန့ၣ်နီၤ ဝဲဒၣ်အပျဲၢ်ဖိခံဂၤန့ၣ် တဲဝဲဒၣ် ကဲနၤ ဝဲဒၣ်နီၢ်ပၤမုၣ်ဧၢ, တၢ်တနံၤညါအံၤနီၤ နဖိခွါလၢလဲၤလီၤလၢဒူလၢၢ်ခိၣ်တဂၤန့ၣ် ဟဲက့ၤထီၣ်လံ. တၢ်အဃိသတးန့ၣ် ဟဲက့ၤဝဲဒၣ်ဒီးအနဲၣ်ပျးပျးဒီး တၢ်မ့ၢ်တၢ်တီတၢ်လီၤတံၢ်လီၤဆဲးအဃိသတးန့ၣ် ပတူၢ်လိာ်အီၤလၢအကဲဝဲဒၣ်နဖိခွါန့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပယိၤမုၣ်နီၢ်ပၤမုၣ်န့ၣ်တဲဝဲဒၣ် ကဲ ပှၤတဲလၢနကဲယဖိခွါန့ၣ် လီၤတံၢ်ဧါတလီၤတံၢ်ဧါ နထုးထီၣ်ပျးစါတၢ်ပနီၣ်တခါနၤ. ဖဲန့ၣ်ခါန့ၣ်နီၤ အဝဲထုးထီၣ်အနီၢ်က့တဘိန့ၣ်က့ အထုးထီၣ်ဒီးလၢၢ်တဖျၢၣ်န့ၣ်က့ တထံၣ်ဃီန့ၣ်ဒီး ပှၢ်ဝဲဒၣ်ပယိၤနီၢ်ပၤမုၣ်န့ၣ်သ့ၣ်ညါဝဲဒၣ်လၢအဖိခွါတဘျီဃီန့ၣ်လီၤ. ပှၢ်သူၣ်ခုသးခုတၢ်မးနီၤ. ဖဲန့ၣ်ခါန့ၣ် အဝဲနီလီၤဝဲဒၣ်သုးမုၢ်သံၣ်ဘိ အပယိၤလၢဘၣ်လဲၤဒုးဒီးသီသံၣ်တဖၣ်န့ၣ် ကဲနၤ နသုကိးထီၣ်လီၤနသုသးဘျီန့ၣ် လဲၤတဲဝဲဒၣ်သုးမုၢ်သံၣ်ဘိလၢလဲၤဒုးအသ့ၣ်တဖၣ်န့ၣ် တလိၣ်လဲၤထီၣ်ဒုးအါလၢၤဘၣ်နီၤ. မၤဒ်သိးနကဘၣ်ထံဂၢၢ်က့ၤအသုလီၤ. တလိၣ်ဒုးဝၢ်လီၤလၢနူၢ်က့ဘၣ် ထံသုလီၤ. တလိၣ်ဒုးဆၢအသုအါက့ဘၣ် ဂုာ်ခံကယီကယီကယီန့ၣ် လၢဘၣ်အံၤ ယဖိခွါတဒါဟးက့ၤလံကဲအံၤ တမ့ၢ်လၢအဝဲသ့ၣ်မၤယဖိခွါတဒါတနၢၤဘၣ်နီၤ. ဖဲန့ၣ်ခါန့ၣ်မးဒီး ပှၢ်ပယိၤနီၢ်ပၤမုၣ်န့ၣ်တဲဝဲဒၣ် ကဲနၤ ဝဲဒုးယဖိခွါ ယဖိခွါနဲၣ် နဲၣ်ယဖိခွါလီၤ. တမံၤဂ့ၤတမံၤဂ့ၤနၤ နဲၣ်တဲဝဲဒၣ်ဒီး ဝဲဒၣ် ဒီးဒ်သိးကဒုးတၢ်အဂီၢ်န့ၣ် ဘၣ်ဒုးကကလဲၣ်နၤ မိၢ်နီၢ်ပၤမုၣ်ဧၢ, ယဲဒၣ်ယတဒုးဘၣ်တၢ်နီတဘျီဘျီဘၣ်အဃိသတးန့ၣ်ဒီး ယမၤတဘၣ်က့ဘၣ်. ဖဲန့ၣ်ခါန့ၣ်ဒီး အမိၢ်န့ၣ်တဲဝဲဒၣ် တဘၣ်ကိၢ်တၢ်နီတမံၤဘၣ်, မိၢ်ကမၤပျးနၤနီၤ. ဖဲန့ၣ်ခါန့ၣ် ကဲ လၢၢ်ဂီၤလၢအအိၣ်လၢနလိၤတဖျၢၣ်န့ၣ်နီၤ အီၣ်ယုၢ်နုာ်လၢနကိာ်ဒွဲပူၤန့ၣ် အီၣ်ယုၢ်နုာ်လၢနဖုဖၢပူၤန့ၣ်. ဖဲန့ၣ်ခါန့ၣ်နီၤ ပှၤနဲၣ်ဖိန့ၣ်နီၤ နဲၣ်ဖးမဲာ်ဂီၤ တပှဲဖိ နဲၣ်ဖးမဲာ်ဂီၤတဂၤဃီလီၤနီၤ. အဝဲအီၣ်ထီၣ်ဝဲဒၣ်လၢၢ်တဖျၢၣ်န့ၣ်လီၤနီၤ. အီၣ်ထီၣ်လၢၢ်တဖျၢၣ်လီၤဒီး ယုၢ်လီၤဝဲဒၣ်လၢအဖုဖၢလီၤဒီး ပှၤအဝဲအိၣ်ဘၣ်ဝဲဒၣ်ဒ်သိး အဝဲအဂံၢ်ဘါဆူၣ်ထီၣ်နၤဧၢ, မ့ၢ်ဘၣ်တဲတီန့ၣ် အဂံၢ်ဘါထီၣ်ညါပှဲၤယုၢ်လၢနၤ. ဖဲန့ၣ်ခါန့ၣ်မးဒီး တစ့ဘျီန့ၣ်နီၤ အမိၢ်တဲအီၤ ကဲ ဘီၣ်လီၤအံၤပသံးလၢအအိၣ်လၢနီၢ်ယိၤသံ နီၢ်ယိၤမူလိၤတဘိန့ၣ် မ့ၢ်ဝံၤဘျီဒုန့ၣ်နီၤ အဝဲဒၣ် နဖျီၣ်ထီၣ်လၢနစုလၢ အဝဲဒၣ် အခၢၣ်သးတဘိန့ၣ်အလိၤန့ၣ်နီၤ ဖဲစုနၢဖဲ ဝဲဒၣ်ကိးလီၤဝါကိးဝဲ fuck you စုနၢတဘိန့ၣ်မးနီၤ. ဖျီၣ်ထီၣ်ဖဲန့ၣ်စုနၢတဘိန့ၣ်လိၤန့ၣ်နီၤ. ဖဲန့ၣ်ခါန့ၣ် အဝဲဘီၣ်လီၤဝဲလီၤန့ၣ်နီၤ အဝဲဖျီၣ်ထီၣ်ထံၣ်ဘၣ်ပအိၣ်နၤ. တုၤလၢအဝဲဖီၣ်ထီၣ်ဝံၤဘျီန့ၣ်နီၤ အမိၢ်တဲအီၤ နီၣ်က့ နီၣ်ယူၤသံ နီၣ်ယူၤမူတဘိန့ၣ် ဒီးပျံၤတဘိန့ၣ် လၢနစူၤလိၤန့ၣ် ဖီၣ်ဂၤမ့ၢ်ဃ့ ဖဲန့ၣ်ခါန့ၣ်နီၤ ပှၤဝဲဒၣ် တုၤလၢအဝဲဖျီၣ်ထီၣ်ပသံးဝံၤတထံၣ်ဃီန့ၣ်နီၤ အဘ့ၣ်န့ၣ် ဟဲကပြုၢ် ဟဲကပြီၤထီၣ်နၤဧၢ ယန့ၣ် မ့ၢ်ဘၣ်တဲတတီန့ၣ် တၢ်အဘီဖဲအဟဲကၤတစိၢ်န့ၣ်ဟီဒီး ပှၤတထံၣ်လၢၤဘၣ် ဟဲကပီၤန့ၢ်ယါဒ်သိးထူဒီတဖျၢၣ်န့ၣ် ကပြုၢ်ကပြီၤထီၣ်လံ ယန့ၣ်န့ၣ် ကပြုၢ်ထီၣ် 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 ကပြုၢ်ထီၣ်ဖးဒိၣ်ဘျီဒုန့ၣ်နီၤ အဝဲကဲထီၣ်ဝဲဒၣ်လၢပယိၤဖးဒိၣ်တဘိနၤဧၢ ယန့ၣ် နဲၣ်တပၢ်န့ၣ်နီၤ ကဲထီၣ်ဝဲဒၣ်လၢပယိၤဖးဒိၣ်တဘိလံနီၤ. ဘၣ်မနုၤဃိအဝဲကဲထီၣ်ပယိၤလဲၣ်န့ၣ်နီၤ ပမ့ၢ်ဘၣ်တဲန့ၣ် တၢ်ဒ်သိးအီၤန့ၣ် အကဲဝဲဒၣ် နမ့ၢ်ကနၣ်ဘၣ်လၢအကူာ်တၢအကူာ်ခံဒုသုကသ့ၣ်ညါနီၤ အဝဲဒၣ်အကဲဝဲဒၣ်ပှၤတဂၤလၢ အဝဲသံဝံၤကတၢၢ်ထီၣ် သံဝံၤကတၢၢ်ထီၣ် တစိၤဝံၤတစိၤ တဃၣ်ဝံၤတဃၣ် တစိၤဝံၤတစိၤ တဃၣ်ဝံၤတဃၣ် တစိၤဝံၤတစိၤ တဃၣ်ဝံၤတဃၣ် အဝဲသံကတၢၢ်ထီၣ်တဃၣ်တဃၣ်အဃိသတးန့ၣ် လၢအလီၢ်ခံကတၢၢ်တဃၣ်န့ၣ်နီၤ ကဲဝဲဒၣ်လၢပယိၤအဃိသတးန့ၣ်ဒီး ခဲခါအံၤန့ၣ်နီၤ တုၤလၢအဝဲအီၣ်ယုၢ်လီၤလၢၢ်လၢဖဲန့ၣ်ဝံၤ ဖျီၣ်ထီၣ်ဒီးပသံးတဘိန့ၣ်ဝံၤန့ၣ်နီၤ ကဲထီၣ်ဝဲဒၣ်ပယိၤဖးဒိၣ်တဘိန့ၣ်လီၤနီၤ. ဖဲန့ၣ်ခါဒီးအမိၢ်နာ်က့ဂ့ၤ က့ၤလိၣ်ကဲထီၣ်သးလၢပယိၤက့လီၤနီၤ. ဖဲန့ၣ်ခါဒီးကယဲၢ်ပှၤအိၣ်ဖဲန့ၣ်တဖၣ်န့ၣ်နီၤ လိၣ်ကဲထီၣ်က့ၤသးလၢပယိၤကိးဂၤဒဲးဘျီဒီး လဲၤထီၣ်ဒုးဝဲဒၣ်သီသံၣ်လံနီၤ. မ့မ့ၢ်လၢနီၣ်ယူၤသံတဘိန့ၣ် ဒီးပျံၤတဘိန့ၣ်ဟီဒုန့ၣ် အတၢ်ကဲထီၣ်က့ၤဝဲဒၣ်လၢပယိၤအနၢၤခံကျီၢ်န့ၣ်လီၤနီၤ. Sorry, sorry, မ့မ့ၢ်လၢနီၣ်ယူၤသံတဘိန့ၣ် အတၢ်ကဲထီၣ်ဝဲဒၣ်လၢပယိၤအနၢၤခံကျီၢ်, မ့မ့ၢ်လၢအဝဲဒၣ်ပျံၤတဘိန့ၣ်ဟီန့ၣ်နီၤ အတၢ်ကဲထီၣ်ကဒါဝဲဒၣ်လၢပယိၤအနၢၤဒ့ခံဆူၣ်ခံဘိန့ၣ်လီၤနီၤ. ပှၤစးထီၣ်ဖဲန့ၣ်လီၤန့ၣ်နီၤ လဲၤထီၣ်ကဒါလၢဖုသီသံၣ်အိၣ်ဒီး မ့မ့ၢ်ဧါတမ့ၢ်ဧါဒ်တယၤဘၣ်နီၤ တမ့ၢ်ယကးကိးဘၣ်ဝဲ ပှၤတဲပျဲယၤယဲယတဲယဲလီၤဝဲ တဲတီတီလီၤ. တၢ်အဃိသတးန့ၣ်နီၤ ယူၤထီၣ်လၢတၢ်ဖးဖီလီၤန့ၣ်နီၤ ဝါ လဲၤဒုးလိာ်သးလၢသီသံၣ်လံန့ၣ် ဒုးလိာ်သးလၢသီသံၣ် နၤပြိလိာ်သးလၢမ့ၣ်အူ ယၤပြိလိာ်သးလၢမ့ၣ်အူ ဖဲန့ၣ်ခါဒီး ဝဲပှၤကွၢ်ဝဲဒၣ်လၢပှၤကျါန့ၣ်နၤ ပယိၤလီၤဆီအိၣ်ဝဲဒၣ်တဘိနၤ ကပြုၢ်ကပြီၤဖးဒိၣ်လၢကတၢၢ်လၢပှၤကျါလီၤ. ပှၤအူလီၤမ့ၣ်အူထံထံထံန့ၣ်နီၤ သီသံၣ်အကလိၤဧါ တၢ်တဖၣ်န့ၣ်လီၤတဲာ်ကယၢ်ပာ်နၤဧၢ အူလီၤထံထံထံလီၤတဲာ်ကယၢ်ပာ် အူလီၤထံထံလီၤတဲာ်ကယၢ်ပာ် အူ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  ပှၤပျဲန့ၣ်နီၤ လၢအလီၢ်ခံအီၤန့ၣ်နီၤ ပယိၤလၢအဆံးဒီးအမိၢ်သ့ၣ်မနၤဟဲထီၣ်လၢတၢ်လီၢ်ခံန့ၣ်နီၤ အူစၢၤမ့ၣ်အူလဲၤလၢ် နၤအူလိာ်သးလၢမ့ၣ်အူ ယၤအူလိာ်သးလၢမ့ၣ်အူ မ့မ့ၢ်လၢအဝဲဒၣ်ပယိၤလၢအဒိၣ်လၢကတၢၢ် ကဲဝဲဒၣ်နဲၣ်တပၤန့ၣ်နီၤ ကဲဝဲဒၣ်တပှဲဖိ ဖးမဲၢ်ဂီၤ ကဲဝဲဒၣ်ပယိၤလၢအကဲဝဲဒၣ်တပှဲဖိတပၤန့ၣ်နီၤ ပှၤလဲၤလၢတၢ်မဲာ်ညါန့ၣ်နီၤ ပှၤပြိအီၤလၢမ့ၣ်အူသ့ၣ်တဘၣ်တၢ်နီတမံၤဘၣ် အဝဲပြိပြိပြိပှၤလီၤတဲာ် ပြိပြိပြိပှၤလီၤတဲာ် တၢ်အဝဲဒၣ်အတကိဆူၣ်လၢကတၢၢ်လီၤမး မ့ၢ်ဘၣ်တဲတီတီန့ၣ် တဘၣ်မနုၤဃိအတကိဆူၣ်လဲၣ်န့ၣ်နီၤ အဝဲန့ၢ်ဝဲဒၣ်ဒီးလၢၢ်ဂီၤတဖျၢၣ် ဒီးပသံးတဘိ မ့ၢ်လီၤဒီးနီၣ်ယူၤသံနီၣ်ယူၤမူ ဒီးပျံၤတဘိန့ၣ်အဃိသတးဒီး အတကိလွံၢ်မံၤပာ်ဖှိၣ်ထီၣ်သးဘျီဒီး အဆူၣ်န့ၢ်ဝဲဒၣ်တၢ်ခဲလၢာ်န့ၣ်လီၤနီၤ. ပှၤဖဲန့ၣ်ခါန့ၣ် လူၤပြိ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 ပြိဝဲဒၣ်တစဲး ဘျီန့ၣ်သီသံၣ်သ့ၣ်တဖၣ်န့ၣ် လီၤတဲာ်ဝံၤဒၣ်လၢာ်ကၠီပျီနၤ ဖဲန့ၣ်ခါန့ၣ်မးန့ၣ်ဒီး အိၣ်တီၢ်က့ၤဝဲဒၣ်လၢ သီသံၣ်အကစီၤပၤတဘ့ၣ်န့ၣ်လီၤနၤ. ဖဲန့ၣ်ခါဒီး ဝဲသီသံၣ်ကစီၤပၤတဘ့ၣ်န့ၣ် ကွၢ်ဝဲဒၣ်ဘျီဒီး ဒီးပယိၤတဘိအတၢ်ဒိၣ်မးရၤလံနၤ လၢအလီၢ်ခံဒီးပာ်ပၠးဒီးအခ့အပှၤဒီဒူၣ်ဒီး တၢ်ဒုးဘၣ်မၤကကလဲၣ်နၤ. ဖဲန့ၣ်ခါန့ၣ်ဒီး ပယိၤဖဲအကဲဝဲဒၣ်တပှဲဖိတပၤန့ၣ်နီၤ လဲၤယူၤဃီၤလၢအအိၣ်ဘျီန့ၣ်နီၤ ဝးတရံးတံၢ်ဝဲဒၣ် သီသံၣ်အခိၣ်တဘ့ၣ်န့ၣ်လီၤနီၤ. ဝးတရံးတံၢ်ဝဲဒၣ်ကကနးနးဘျီန့ၣ်နီၤ ဝးတရံးတံၢ်ဝဲဒၣ်ကကနးနးဘျီန့ၣ်နီၤ ဖဲန့ၣ်ခါန့ၣ်မးဒီး တပှဲဖိလၢအကဲထီၣ်ပယိၤအမိၢ်န့ၣ်မး ဝဲဒၣ်ပယိၤနီၢ်ပၤမုၣ်တဘိန့ၣ် စံးဝဲဒၣ် သီသံၣ် နကမၤကကလီၤအံၤ ခဲခါအံၤ နကမၤကကလဲၣ် ခဲခါအံၤန့ၣ် ခါန့ၣ်ဒုးမၤဘၣ်နီတဘျီလၢၤဝဲလဲၣ် တၢ်ပာ်ဝဲအီၤဝးလၢာ်လံဒီး အပျဲၢ်အဘီၣ်သဲးမနၤတအိၣ်လၢၤဒီး တၢ်ဃိသးန့ၣ်ဒီး လၢခံလီၤဒီး အဝဲချံးလီၤဝဲဒၣ်အခီၣ် ဘျီဒီး ဒဲဘံၣ်ဒီးစုဘျီဒီး တဲဝဲဒၣ်ပယိၤနီၢ်ပၤမုၣ်န့ၣ် ယဟ့ၣ်နၤအစုလံ ယဟ့ၣ်နၤအစုလံ ယမၤနၤတနၢၤလၢၤဘၣ်န့ၣ်လီၤ. ဖဲန့ၣ်ခါန့ၣ်ဒီး နဟ့ၣ်ယၤအစုနာ်ဂ့ၢ်ဒီး ယၤဒုးယတဒုးအိၣ်နၤလၢ အဝဲဒၣ်တၢ်လီၢ်တဖဲအံၤလၢၤဘၣ်. ယကကအၢလီၤက့ၤနၤလၢဒူလၢၢ်ခိၣ်က့လီၤ. ဖဲန့ၣ်ခါန့ၣ်နီၤ ပယိၤနီၢ်ပၤမုၣ်န့ၣ်နီၤ ထုးထီၣ်ဝဲဒၣ်အတကိဘျီန့ၣ်နီၤ ကၠီၤထီၣ်ဝဲဒၣ်သီသံၣ်ဖးဒိၣ်တဘ့ၣ်လီၤန့ၣ် ကွံာ်လီၤဝဲဒၣ်ဆူ ဟီၣ်ခိၣ်ဖျၢၣ်န့ၣ်လီၤနီၤ. တုၤလၢဖဲန့ၣ်ခါန့ၣ်နီၤ ဘၣ်ဝဲဒၣ်လၢ အဝဲဒၣ်သီသံၣ်တဘ့ၣ်န့ၣ်မး ဟဲလီၤတဲာ်န့ၣ်မးနီၤ ဘၣ်ဝဲဒၣ်လၢပှၤကကုၢ်ထီၣ်တပှဲဖိတၢ်လီၢ်တတီၤန့ၣ်က့ တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်မးဒီး ပှၤကုၢ်ထီၣ်တပှဲဖိလံနီၤ ပှၤဒွဲၣ်ထီၣ်ဒွဲၣ်ထီၣ်ဒွဲၣ်ထီၣ်လီၤဒီး မ့ၣ်အူကဲၤဒိၣ်ထီၣ်ဒိၣ်ထီၣ်ဝၣ်ပ့ၤသီၣ်ပၠးဒီဒီဒါဒါ ဒီဒီဒါဒါ ပှၤဒွဲၣ်ကဲၤပၠးဘျါအ့ၣ်သီၣ်ပၠးဒီဒီဒါဒါ ဒီဒီဒါဒါ ကဲၤဒိၣ်ထီၣ်ဒိၣ်ထီၣ်ဒိၣ်ထီၣ်တုၤလၢ သီသံၣ်တဘ့ၣ်န့ၣ် ဟဲလီၤတဲာ်န့ၣ် ဘၣ်ဝဲဒၣ်တီတီမ့ၣ်အူပူၤဖဲပှၤကုၢ်ထီၣ်ဝဲဒၣ် တပှဲဖိအကၠိၣ်အံၤလီၤဒီး လီၤတဲာ်ဒီးသီၣ်မၤသးဘၣ် လီၤဒီး ဝ့ၢ် ပှၤကညီဖိတဖၣ်ဒီးတဲဝဲအ့ၣ်ဒီး အပိၢ်သီၣ်ဒိၣ်ရၤလံတၢ်တခါအံၤ, ဖဲန့ၣ်ခါန့ၣ်မးဒီး ပှၤကုၢ်ထီၣ်ဝဲဒၣ်တပှဲၤဖိအကၠိၣ်ဝံၤဘျီဒီး ဒ်သိးလၢမူခိၣ်န့ၣ်မး ဒ်သိးလၢမူခိၣ်ဒီး ပှၤကွၢ်ထီၣ်န့ၣ်နီၤ ဒ်သိးမ့ၣ်အူခးသီၣ်မျိၤပြၤ ပြူၤပြၤ ကဲထီၣ်ထံၣ်လီၤပ့ၤထံၣ် ကဲထီၣ်ထံၣ်လီၤပ့ၤထံၣ်, ဖဲန့ၣ်ခါန့ၣ်မးဒီး ပှၤတဝီဖိဒီဒူၣ် မ့ၢ်လီၤဒီးတဝီလၢဃၣ်ဃၢၤဒ်သိးလၢ တပှဲၤဖိဟးမၤစၢၤတ့ၢ်လံအီၤသ့ၣ်တဖၣ်န့ၣ်ဒီး ကွၢ်ထီၣ်ဝဲဒၣ်အီၤ တပှဲၤဖိဒုးက့ၤထီၣ်လၢတၢ်ဖးဖီလံမုၢ်နီၤ, ဒ်သိးပမံမီၢ်အသိးန့ၣ်နီၤ ပဟဲဒီးတပှဲၤဖိတဖၣ်အံၤဘၣ်ဝဲဒၣ်လၢ အဝဲယူၤဝဲဒၣ်တပှၢ်တၢၢ်လီၤမုၢ်နီၤ, စးထီၣ်ဖဲန့ၣ်ဘျီဒီး ပှၤကုၢ်တပှဲၤဖိသ့ၣ်မနၤဝံၤလၢကၠီပျီ ဘျီန့ၣ်ဒီးအဖးဆါအီၤဒ်န့ၣ်နီၤ အမိၢ်ဒီးအပၢ်ဝၤအံၤဝဲဒၣ်လၢမၤဝဲဒၣ်ဒ်သိးလၢဘၣ်မၤတ့ၢ်ဝဲဒၣ်အသိးန့ၣ် မၤဝဲဒၣ်ဝံၤလၢကၠီပျီဘျီဒ်န့ၣ်နီၤ, လၢခံတနၤလီၤန့ၣ်နီၤ အမိၢ်ဒီးအပၢ်ခံဂၤန့ၣ်မ့ၢ်နီၤလၢ ဒီးကီၤလၤဒ့ဘျီဒီး တဲထီၣ်ဝဲဒၣ် ပဝဲဒၣ်ပဖိခွါဒီး ထီၣ်န့ၢ်ဝံၤဒီး ပၢ်အူတီၢ်သဒၣ်ပၢၤ, နာ်က့ဒီးတဘၣ်တၢ်နီတမံၤဘၣ်ယၤ တၢ်မုၢ်ပှၢ်ဧၢ, ဝဲဒၣ်ဒီးလၢခီၣ်ထံးခါဒီး ပအိၣ်ခံဂၤ ခဲခါအံၤဒီး ပက့ၤအိၣ်ကဒါခံဂၤဒီး တဘၣ်တၢ်နီတမံၤဘၣ်ယၤနီၤ, ပှၤနၤ မ့မ့ၢ်လၢတပှဲၤဖိလၢအကဲထီၣ်ပယိၤတဖၣ်န့ၣ်နီၤ က့ၤထီၣ်တုၤလၢအမိၢ်ဒီးအအိၣ်ဘျီန့ၣ်နီၤ ပှၤအဝဲသူၣ်ခုသးခုညါနၤ, အိၣ်ဘၣ်ဝဲဒၣ်ဒီးအမိၢ်ဒီးအသးခုညါဖးဒိၣ်ညါ, တၢ်ဃိသတးန့ၣ်ဒီး မ့မ့ၢ်လၢအဝဲဒၣ် မူခိၣ်တကပၤန့ၣ်နီၤ အိၣ်ဝဲဒၣ်ဒီးပယိၤအတၢ်လီၢ်တကပၤန့ၣ်ဒီး ပကတဲမၤသးအဝဲသ့ၣ်ဝ့ၢ်န့ၣ်နီၤ တၢ်ဒုးတၢ်ယၤတအိၣ်ဝဲဒၣ်လၢၤဘၣ်န့ၣ်လီၤနီၤ. တၢ်ဃိသတးန့ၣ်ဒီးလၢတၢ်တနၤန့ၣ်အီၤဒီးအမိၢ်ဒီးအပၢ်မံဘျီန့ၣ်နီၤ အဝဲဒုးမံမီၢ်ဝဲဒၣ်အမိၢ်ဒီးအပၢ်န့ၣ်လီၤ. တၢ်တနၤန့ၣ် မိၢ်သ့ၣ်ဧၢ ပၢ်သ့ၣ်ဧၢနီၤ သုတဘၣ်ကိၢ်တၢ်နီတမံၤမံၤဘၣ်နီၤ သုအိၣ်လၢဟီၣ်ခိၣ်ဖျၢၣ်န့ၣ် တချုးယဟဲက့ၤလၢအံၤဒံးဘၣ်န့ၣ်နီၤ ယမၤလုၢ်အီၣ်သုအနံၣ် 10 တီၢ်န့ၣ်နီၤ သုအီၣ်သ့အီသ့အိၣ်ဒီးပျဲၢ်ဒီးဘီၣ်ကၠၢ်ကၠၢ်နးနးလီၤ. တၢ်ဃိသတးန့ၣ်ဒီး တၢ်ခွဲးတၢ်ယာ်မ့ၢ်အိၣ်စ့ၢ်ကီးနီၤ မ့ၢ်ဘၣ်တဘူၣ်မ့ၢ်ဂ့ၤ ကၢ်မ့ၢ်ဂ့ၤဒီး ယမ့ၢ်ဟဲက့ၤလီၤဘၣ်လၢအဒူလၢၢ်ခိၣ်တဘျီဒီး ယကဟဲက့ၤဟးအိၣ်သကိးသုဒ့နီၤ. စးထီၣ်ဖဲန့ၣ်တဘျီဒ်န့ၣ်နီၤ အမိၢ်ဒီးအပၢ်ခံဂၤန့ၣ် မံဝဲဒၣ်ဒီးမုၢ်ဝါထီၣ်ဝဲဒၣ်န့ၣ်နီၤ. မုၢ်ဝါဘျီန့ၣ်နီၤ ဒီမါဝၤခံဂၤန့ၣ်လဲၤလီၤလၢကျိးဘျီဒီးတဲဝဲဒၣ် တၢ်ဖုပှၢ် မနၤဂ့ၤနမံမီၢ်တၢ်တမံၤမံၤက့ဧါ. ယမံမီၢ် ဒ်သိးပဖိခွါန့ၣ်က့ၤထီၣ်ဝဲဒၣ်လၢပယိၤကီၢ်န့ၣ် က့ၤထံၣ်ဘၣ်ဝဲဒၣ်ဒီးအမိၢ်ဒီးအပျဲၢ်အဘီၣ်ဒီး မနုၤဒီး ကကနၤအိၣ်ဝဲဒၣ်မုာ်သူၣ်ဘၣ်သူၣ်ဖှံသးညီဂ့ၤမး ဘျီဒီးအဝဲမၢလီၤပာ်ပၢၤကကနၤနၤလီၤ. ဒ်သိးမ့ၢ်ဟဲက့ၤဘၣ်စ့ၢ်ကီး တၢ်ဘူၣ်ချံမ့ၢ်လီၤဃုာ်တဘျီဒီး ကဟဲက့ၤဟးအိၣ်သကိးပၢၤဒံး တဲဝဲဒၣ်ကဲန့ၣ် နဲဒၣ်မ့ၢ်နမံမီၢ်ကလီၤတၢ်မုၢ်ပှၢ် ဒီးယၤသ့ၣ်ယမံမီၢ်ယဲန့ၣ်လဲၣ်တၢ်ဖုပှၢ်. ဒီးတမံၤတမံၤဘၣ်ကိၢ်နီတမံၤဘၣ်ယၤ ခံဂၤန့ၣ်သူၣ်ဖှံသးညီအံၤမး ပျဲလီၤဒီးအဝဲသ့ၣ်အိၣ်မုာ်ဆိးပၢၤဝဲဒၣ်ယ့ၢ်လီၤနၤ ဖဲဒူလၢၢ်ခိၣ်န့ၣ် ဝံၤလီၤဒီးလၢအဝဲဒၣ်ပယိၤကီၢ်တကပၤနာ်က့ဒီး အိၣ်မုာ်ဆိးပၢၤဝဲဒၣ်န့ၣ်ယ့ၢ်လီၤနီၤ. အဃိသတးန့ၣ်ဒီး ပယိၤကီၢ်ဒီးဟီၣ်ခိၣ်ဖျၢၣ်လၢတပှဲၤဖိဟဲလီၤအိၣ်တ့ၢ်လံတခါန့ၣ်နီၤ ခံခီယၢ်ခီန့ၣ်နီၤ အိၣ်မုာ်ဆိးပၢၤဘျီဒီးန့ၣ်န့ၣ် တပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအလီၢ်ခံကတၢၢ်တကူာ်ဒီး ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ကဲနီၤ ဝဲဒုးကတၢၢ်လံ ကတၢၢ်ဖဲလီၤ. တမ့ၢ်လၢယထုးထီၣ်တဲ တမ့ၢ်လၢယတဲပိၢ်တၢ်ဘၣ်နီၤ တမုၢ်တကိးသ့ၣ် ပှၤဒိကနၣ်တၢ်ဖိသ့ၣ်ဧၢ, တၢ်မုၢ်ခီဒီးပှၤတဲပျးယၤဒီး ယတိၢ်နီၣ်ဘၣ်တလီၤဒီး ယက့ၤတဲယ့ၢ်လီၤ. ဘၣ်တထံၣ်ဒီးအဝဲဘုးတံၢ်ဘုးတၢ် ပှၤတဲလီၤဂာ်မးလၢပှၤတဲတၢ်တထီၣ်လၢၤဘၣ်ဟီ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ ပှၤလၢတကနၣ်ဘၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 ဒံးဘၣ်ဒီး သုက့ၤကနၣ်သ့နီၤ. ကဲနီၤ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.